FS Karen History YouTube channel. ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံးနီၢ်ဂၤဒဲးနၤနီၤ, တၢ်တဟါညါဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ, အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီးကညီတၢ်ဃဲၤပူလၢအိၣ်ဒီးအဒိအတဲာ်တဖျၢၣ်နၤနီၤ, မ့ၢ်တၢ်တဖျၢၣ်ဒ်မုာ်ဂၤတမုာ်ဂၤဒ်သ့ၣ်ညါဘၣ်, ယယူဒၤခိၣ်တီလၢ ပှၤလၢတၢ်ဒိကနၣ်တအိၣ်နၤနီၤ, တၢ်တဲတဖျၢၣ်အိၣ်တၢ်တကူလီၤ, ခံကူသၢကူတအိၣ်ဘၣ်. တၢ်တဲတဖျၢၣ်ဒ်မ့ၢ်ကမုာ်ထဲလဲၣ်တမုာ်ထဲလဲၣ်န့ၣ် ပှၤကညီလၢကနၣ်ဝဲမ့ၢ်ဝံၤမးဒီးကနၣ်မ့ၢ်မုာ်န့ၣ် မ့ၢ်ဘၣ်ဃးလၢမ့ၢ်ဟ့ၣ်ဝဲဒၣ်လဲၣ်တဂၤတဖျၢၣ်တဂၤတဖျၢၣ်သ့သ့လီၤ. ကနၣ်မ့ၢ်တမုာ်ဘၣ်ဒီးတဘၣ်လိၣ်ဟ့ၣ်ဘၣ်နၤနီၤ. အဃိန့ၣ် တမံၤမံၤတမံၤမံၤန့ၣ် ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနီၤ, လၢသဝီတဖျၢၣ်န့ၣ်ပူၤန့ၣ် အိၣ်ကဒီးဒီးတၢ်ပိာ်ခွါကဒီးတဂၤနၤဧၢ. တၢ်ပိာ်ခွါတဂၤန့ၣ် ဘၣ်တၢ်ကိးဒၣ်မံၤလၢ ကၠီဒူဒူ, ကၠီဒူဒူနၤ. တၢ်လၢကၠီဒူဒူန့ၣ် ကဲဒၣ်ပှၤကညီလၢပှၤသူၣ်ဆးသးဆး ပှၤသူၣ်ဂ့ၤသးဝါ, တကးဒံးဘၣ်န့ၣ် ကဲဒၣ်ပှၤကညီလၢပှၤဖံးတၢ်ဆူၣ်မၤနၢ်ဆူၣ်နၤဧၢ, ကျိၣ်ဖိစ့ဖိမ့ၢ်န့ၢ်န့ၣ် ဒ်သိးအမိၢ်အပၢ်ဟီၣ်ခိၣ်လီၢ်သ့ၣ်မတၤန့ၣ် ပှၤကစၢ်ကဟုကယာ်ဖံးတၢ်မၤတၢ်လၢတုၤလီၤတီၤလီၤလီၤ. မ့ၢ်န့ၢ်ကျိၣ်န့ၢ်စ့န့ၣ် ကျိၣ်ဖိစ့ဖိတနီၤနီၤန့ၣ် အဝဲသူၣ်အိၣ်သးအိၣ်ဒၣ်န့ၣ် မၤဘူၣ်မၤဘါလၢသီခါဖၠၣ်ဒီးအိၣ်က့ၤ, ဟးမၤစၢၤဝဲဒၣ်ဘၣ်ဃးလၢ ပှၤမၤတသ့အီၣ်တသ့ ပှၤနီၢ်ဖှီၣ်နီၢ်ယာ် ပှၤဃ့ဒၣ်လၢကျဲကပၤန့ၣ် တသ့ဖဲသ့ၣ်န့ၣ် ကစၢ်ဂုာ်ကျဲးစၢးမၤစၢၤလဲၣ်လီၤ. ပှၤဖံးတၢ်မၤတၢ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် တၢ်တဲဘၣ်တဘျီန့ၣ် လၢသဝီနၢ်ပၤထံးန့ၣ် သဝီလၢကၢ်ဃၢၤတဖျၢၣ်န့ၣ် တၢ်ပိာ်မုၣ်အိၣ်ကဒီးဖဲန့ၣ်တဂၤက့ၤ. တၢ်ပိာ်မုၣ်တဂၤန့ၣ် ဒ်ပှၤတကိးဝဲဒၣ်အမံၤသၣ်ဘၣ်. တၢ်မၤတၢ်ပိာ်မုၣ်န့ၣ် အဒူအတဝီဒီး ကၠီဒူဒူအတဝီဒီး မ့ၢ်ဘၣ်လဲၤဒၢးလၢလဲၣ်ဒီး တယံာ်ထဲန့ၣ်တဘၣ်, ကဘၣ်တၢ်ပ့ၤနံး 30 န့ၣ် ဆူၣ်ဆူၣ်ကတၢၢ်လီၤ. အဃိန့ၣ်ဒီး လဲၤထံၣ်လိာ်သးလၢတၢ်ပိာ်မုၣ်ဖဲန့ၣ်တဂၤန့ၣ် ပှၤမဲာ်တူၢ်ထူၣ်လိာ်သးပာ်တၢ်အဲၣ်တီန့ၣ် ပှၤတယံာ်ဘၣ်ဒီးထီၣ်ပှၢ်ဝဲဒၣ်နၤ. ပှၤတဘျီတုၤလၢထီၣ်ပှၢ်လၢကၠီဒူဒူန့ၣ် လဲၤအိၣ်က့ၤဝဲဒၣ်ဒီးအမါန့ၣ် လၢအမါဟံၣ်အမါဃီန့ၣ်, လဲၤအိၣ်ဒၣ်ဖဲအမါဟံၣ်မါဃီန့ၣ် ပှၤကစၢ်န့ၣ် ဖံးတၢ်မၤတၢ်ဂုာ်ကျဲးစၢးနီၢ်ဒီမါဝၤခံဂၤန့ၣ် အမါန့ၣ်သ့ၣ်တၢ်တဲဖံးတၢ်မၤတၢ်ဆိၣ်တၢ်မး ပှၤဖံးတၢ်မၤတၢ်န့ၣ် ကျိၣ်ဖိစ့ဖိန့ၣ်န့ၣ် ဒီမါဝၤခံဂၤန့ၣ် စူးကျိၣ်စူးစ့ဒ်ဖးသယၤနၤ. ဖဲတၢ်ခံနံၣ်သၢနံၣ်အတီၢ်ပူၤန့ၣ် နီၢ်ဒီမါဝၤခံဂၤန့ၣ် ကျိၣ်အိၣ်စ့အိၣ်ထီၣ်က့ၤ ဒီးဟီၣ်ခိၣ်လီၢ်မနၤလီၢ်ဒီဒူၣ်ဒီထၢနၤဧၢ, အတခီကျိးဒီးအိၣ်က့ၤ, တကွံကျိးဒီးအိၣ်က့ၤ, ပနွဲၣ်ကျိးဒီးအိၣ်က့ၤ, တၢ်ဒိတၢ်လၣ်ကျိးဒီးအိၣ်က့ၤ, တၢ်သူတၢ်သၣ်လၢအဂုၤအဂၤမ့ၢ်သၣ်ကပၢၤသၣ်မနၤသၣ် ပှၤအိၣ်ညါကလုာ်ကလုာ်ကလုာ်နၤဧၢ. တၢ်တဲနၤအဝဲသ့ၣ်နီၢ်ဒီမါဝၤခံဂၤန့ၣ် အသးနံၣ်န့ၣ် ခ့န့ၣ် ကအိၣ်ဒၣ်နံၣ် 20, 20 ဘျဲၣ်ဘျဲၣ်လီၤ. တဘျီညါန့ၣ် ဖဲသဝီတဖျၢၣ်န့ၣ်ပူၤဒုး ပှၤသထ့ဖးဒိၣ်လီၤကတၢၢ်လီၤနၤ ဒီမါဝၤခံဂၤန့ၣ်, ပှၤဒူဖိတဝီဖိဒုးပတြၢၤမးယဲနၤ. မ့မ့ၢ်လၢပှၤနီၢ်ဒီမါဝၤခံဂၤဒီး ခုဂၤတခုန့ၣ် ဖံးတၢ်မၤတၢ်တပှၢ်တၢၢ်ဂုာ်ကျဲးစၢးသပှၢ်ကတၢၢ်န့ၣ် မ့ၢ်ဘၣ်ဃးလၢစံးဘှါယဲၢ်ဂ့ၢ်ကျိၤဒီး အဝၤန့ၣ်နၢ်ပၢၢ်ဝဲက့ၤလီၤ ကၠီဒူဒူန့ၣ်. အဃိန့ၣ် အဝဲကဲဒိၣ်ကဲထီကဲတၢ်သထ့န့ၣ်လၢညါဘီၣ်ခါလံၤလံၤလီၤ. တနီၤနီၤန့ၣ် ပှၤကဲဒိၣ်ကဲထီ ပှၤကဲတၢ်သထ့န့ၣ် လၢပှၤညါအိၣ်ထီၣ် 40, 40 ဘျဲၣ်ဘျဲၣ်မး ပှၤမၤသ့အီၣ်သ့ထီၣ်က့ၤတနီၤ. မ့မ့ၢ်လၢနီၢ်ဒီမါဝၤခံဂၤဒီး လၢညါဘီၣ်ခါလံၤလံၤန့ၣ် ကဲဒိၣ်ကဲထီထီၣ်လံ. အဝဲအိၣ်ဒီးဝဲဖံးအီၣ်မၤအီၣ်ဒီးတၢ်ဖဲန့ၣ် တနံၤဘၣ်တနံၤ တသီဘၣ်တသီနၤ, ထီၣ်ဘးဒီးဖဲန့ၣ် တနံၣ်ဧါခံနံၣ်ဧါန့ၣ် ပှၤကညီပှၤဒူဖိတဝီဖိန့ၣ် တဲဃူထီၣ်သါလီၤမးက့လီၤ. မ့မ့ၢ်လၢသထ့မုၣ်ပှၢ်ဒီးသထ့ဖုပှၢ်ခံဂၤဒီး ပှၤကျိၣ်ဖိစ့ဖိဒီး မ့ၢ်အီၣ်ဝဲလၢတၢ်အိၣ်မူပူၤတစိၤလိာ်သးဒီး အီၣ်ဝဲတလၢာ်ဘၣ်. တၢ်မုၢ်နၤ အဝဲသ့ၣ်ခံဂၤန့ၣ် အစၢၤအသွဲၣ်တအိၣ်ဘၣ်, အဒံၣ်အဖိတအိၣ်ဝဲဒၣ်နီတဂၤဂၤဘၣ်နၤ. စးထီၣ်မ့ၢ်လၢထီၣ်ပှၢ်တၢ်တၢ်နံၣ်ပှဲၤအံၤအလါပှဲၤန့ၣ် အဖိတအိၣ်ဝဲဒၣ်နီတဂၤဘၣ်. တဘျီန့ၣ်ဒ်န့ၣ် ဘၣ်တနံၤန့ၣ် ပှၢ်မါန့ၣ်သူၣ်ဆံးသးဆံးယဲၢ်ဆံးနီၤ တဲသကိးတၢ်ဒီးအဝၤန့ၣ်, ပှၢ်နၤ တမ့ၢ်ဘၣ် တၢ်တဲအီၤပိာ်ဖုပှၢ်, အအံၤဒီးပခံဂၤဒ်ပထီၣ်ပှၢ်တၢ်ဒီးဖးယံာ်လံ, တဘျုးနံၣ်တဘျုးလါဒ်ပဒံၣ်တအိၣ်ပဖိတအိၣ်နီတဂၤ ပကဘၣ်မၤကဲလဲၣ်နတၢ်အံၤ. ယဘၣ်သးအုးလၢပဒံၣ်တအိၣ်ပဖိတအိၣ် မ့ၢ်ပၢၢ်တုၤလၢပမ့ၢ်သူၣ်က့သးပှၢ်ဒီး မ့ၢ်မတဂၤကအံးထွဲကွၢ်ထွဲက့ၤပှၤတဂၤလဲၣ်တၢ်အံၤ. တဘျီန့ၣ် အဝၤကွၢ်လီၤဒီး မၤဘၣ်တၢ်တဲအီၤပိာ်မုၣ်ပှၢ်, ကဲမ့ၢ်ကဲန့ၣ်ဒီး ပကဘၣ်လဲၤဃုသရၣ်လၢအအိၣ်ဒီးကသံၣ်ကပၢ်ဒ်သိးလၢ ပှၤဖိအိၣ်ဖျဲၣ်ညီ ပှၤဖိပှၤဒၢညီသ့ၣ်တဖၣ်န့ၣ်မး. နလဲၤမၤလၢသရူးသရၣ်သ့ၣ်တဖၣ်န့ၣ်ဒီး ပိာ်ဖုပှၢ်, ပလဲၤဃုဒ်သရၣ်ဒီးအဂၤတဖၣ်ဂၤဂၤဖၣ်တဂၤလံ, တကဲထီၣ်ပှၤထီၣ်နီတဂၤဘၣ်, ဂုာ်ကျဲးစၢးလၢလိာ် ဒီးသးဒၢတန့ၢ်ဘၣ်. သရၣ်နကမၤမနုၤလဲၣ် တၢ်တဲအီၤ. အဝၤဆိကမိၣ်ဒ်မ့ၢ်ဒီးမ့ၢ်ယၤ ကဲမ့ၢ်န့ၣ်ဒီး လၢသဝီဃၢၤန့ၣ် အိၣ်ဒီးဖုချၢၣ်ဖဲန့ၣ်တခိၣ်, ဒ်သိးဒီးမုၢ်ဂၤဖဲန့ၣ်တဂၤန့ၣ် တဲဝဲဒၣ် သးလဲၤထီၣ်ဃ့န့ၢ်ဝဲဒၣ်အဖိမုၣ်န့ၣ် ဘၣ်ဃးလၢအဖိန့ၣ် တယံာ်ဘၣ်တၢ်အိၣ်ဖျဲၣ်လီၤမၢ်. အမါတၢ်မၤလၢတၢ်လုၢ်ထီၣ်တၢ်ပာ်ထီၣ်တၢ်ယဲန့ၣ် မ့ၢ်နကန့ၢ်နဖိလၢတၢ်ဂ့ၤတၢ်ဝါ တၢ်အၢတၢ်သီ တၢ်ဝံတၢ်နါ တမ့ၢ်နကသ့ၣ်ညါ တၢ်တဲအီၤပှၤဖုပှၢ် အဝဲကနၣ်ဒီးဃဲ ဒီးမ့ၢ်ဒ်မ့ၢ်ပကဘၣ်မၤယဲလီၤ ခံမံၤတမံၤအရ့တဒိၣ်ဒံးဘၣ် ပညါဘီတက့ၢ်လီၤဒီး ညါဘီနာ်က့သ့ၣ်တၢ် ပှၤထီၣ်ပှၢ်တပူၤဃီလၢပှၤဒီး ပှၤဖိအိၣ်လၢလံဝဲဒၣ် ပဖိတအိၣ်မကမၤယဲလဲၣ်တဲဝဲ တဘျီန့ၣ် အဝဲနာ်က့တဲက့ၤတၢ်တအီၣ်တဘၣ်ယဲမးနၤ, အဝဲန့ၣ်ကဲထီၣ်ပှၤကညီတဂၤလၢပှၤတဲအါတၢ်တမုာ်ယဲဘၣ်, ဘၣ်ဖဲအဝဲသ့ၣ်သ့ၣ်တဲသကိးတၢ်ဖၢမုၢ်န့ၣ် ပှၤဟဲကိးတၢ်လံကီၢ်ထံးတၢ်, မုၢ်ဂၤ, မုၢ်ဂၤဧၢ, နအိၣ်လၢဟံၣ်ဧါမုၢ်ဂၤ. တဘျီန့ၣ် အမါန့ၣ်နၢ်ဟူ အိၣ်အိၣ် တဲဝဲဒၣ် မတၤလီၤ. တဘျီန့ၣ် အဝဲလဲၤထီၣ်ဝဲဟံၣ်မဲာ်ညါန့ၣ် လဲၤထီၣ်ဝဲဟံၣ်မဲာ်ညါထံၣ်ဝဲနီၢ်ဒိၣ်ခိၣ်န့ၣ် နီၢ်ဒိၣ်ခိၣ်န့ၣ်ကဲဝဲဒၣ် ကၠီဒိဒုအမါအဖိဒိၣ်မုၣ်မးနီၤ, အဖိဒိၣ်မုၣ်ကဲဒၣ်အဖိခွါန့ၣ် အဖိမုၣ်မး ခဲနံၣ်ခါသးနံၣ်ကအိၣ်ဒၣ်နံၣ် 10 ဧါ 11 နံၣ်ဧါဖဲန့ၣ်, ဒီးဖဲလီၤတၢ်တဲအီၤနီၢ်ဒိၣ်ခိၣ်, ဘၣ်လီၤမုၢ်ဂၤ မုၢ်ဂၤတဲဘၣ်မံၤမံၤဧါ ဘၣ်ဒုးလီၤတိၢ်လီၤဆီတအိၣ်ဘၣ် မုၢ်ဂၤ, အအံၤဒီးကလဲၤဃုအီၣ်ဘီၣ်ဖိမနုၤဖိန့ၣ် ပညၣ်ပဲၤဝါဖိတဘ့ၣ်ခံဘ့ၣ် ယဲယဲ ကဟဲကၠီၤဒုးအီၣ်နၤမး တၢ်တဲအီၤ နဘၣ်သးအီၣ်ယၤ, အါ တၢ်ဘျုးတၢ်ဘျုးတၢ်ဒုးအဖိဒိၣ်, တဘျီန့ၣ် အဝဲကွၢ်ဃီၤဝဲဒၣ်အဝၤမဲာ်န့ၣ်နၤ, တမ့ၢ်ဘၣ်တၢ်တဲအီၤပှၤဖုပှၢ်, ပဒံၣ်ပဖိတအိၣ်ဘၣ်နီတဂၤ ဘၣ်ဆၣ်သနာ်က့ဒုးဆိကမိၣ်ဘၣ်နီတမံၤဘၣ်, ဒီးယဖိဒိၣ်မုၣ်အိၣ်တဂၤယဲလဲၣ်ဒုး, ဘၣ်ပှဲၤဘၣ်ဒီးကဂ့ၤဃာ်ဃ့နၤဧၢ ဟဲထီၣ်ဟဲထီၣ်ဟဲထီၣ်ကၠီၤလဲၣ် တၢ်တဲအီၤမုၢ်ဂၤတဲ, တဘျီန့ၣ် အဖိဒိၣ်မုၣ်နီၢ်ဒိၣ်ခိၣ်န့ၣ် လဲၤထီၣ်ဝဲဟံၣ်ပူၤန့ၣ် ဟ့ၣ်လီၤဝဲအမုၢ်ဂၤ ပကတဲမးလၢညၣ်ဖိဒီးဘီၣ်ဖိဝံၤလီၤဒီး အမုၢ်ဂၤန့ၣ် ပျဲအီၤလၢကိၣ်ပှ့ၤမနုၤပှ့ၤနၤဧၢ, ပှၢ်တုၤလၢအဖိဒိၣ်မုၣ်က့ၤတလဲၤလီၤဒီး အဝဲဆ့ၣ်နီၤတၢၣ်ပီၣ်တၢၣ်ပီဒီးအဝၤနၤဧၢ, တမ့ၢ်ဘၣ်တၢ်တဲအီၤပှၤဖုပှၢ်, တၢ်မ့ၢ်ယက့ၤဆိကမိၣ်ဒၣ်ဃဲဃဲဃဲ ပဒံၣ်တအိၣ်ပဖိတအိၣ်ဒီး ဆိကမိၣ်ဒီးတၢ်ဂ့ၢ်ကီတအိၣ်လၢၤဘၣ် သးဖိဒိၣ်မုၣ်အိၣ်ဒံးဒီတဂၤညါ, ယဆိကမိၣ်ဒီးဘၣ်တုၤလၢပမ့ၢ်သူၣ်က့သးပှၢ်ဒီး ဘၣ်ဒီးကအံးထွဲကွၢ်ထွဲဒါပှၤတၢ် တဘျီန့ၣ် အဝၤန့ၣ်ကနၣ်ဃီၤဃဲ တတဲပိာ်တဲအါဝဲဒၣ်ဘၣ်နၤဧၢနၤ, တဘျီန့ၣ် အိၣ်ဒီးဝဲဖံးအီၣ်တၢ်မၤအီၣ်တၢ်တနံၤဘၣ်တနံၤ တသီဘၣ်တသီ တလါဘၣ်တလါနၤ, ပှၢ်မ့ၢ်ဘၣ်ဃးလၢအဖိဒိၣ်မုၣ်န့ၣ် တၢ်ဟဲလၢအဟံၣ်န့ၣ် ကိးမုၢ်နံၤ မ့ၢ်တၢ်ဟဲမၤစၢၤ မ့ၢ်တၢ်ခွဲလီၤဟံၣ်ဧါ တၢ်ထိလီၤဟံၣ်ဧါ တၢ်မၤမနုၤလဲၣ်သ့ၣ်ညါဘၣ်, ဂုာ်ကျဲးစၢးဟဲမၤစၢၤတၢ်အမုၢ်ဂၤဒီးဖါတံၢ်လဲၤလိၤ, ဂုာ်ကျဲးစၢးဟဲမၤစၢၤနာ်က့ တမ့ၢ်လၢဟဲကလီဝဲဒၣ်ဘၣ် မၤစၢၤတၢ်အမုၢ်ဂၤဒီးဖါတံၢ်မ့ၢ်ဝံၤန့ၣ် ဃ့ဝဲဒၣ်ဘၣ်ဃးလၢအဘူးအလဲပှဲၤန့ၣ်ပှဲၤန့ၣ်ပှဲၤန့ၣ်, မ့ၢ်ဘၣ်ဃးလၢအမုၢ်ဂၤဒီး ပှၢ်အဲၣ်ဝဲဒၣ်အဖိဒိၣ်မုၣ်ဂ့ၤမး ကွၢ်ဒီးအဖိမုၣ်န့ၣ် အဖိဒိၣ်မုၣ်န့ၣ် အတၢ်ခုအတၢ်ဆါဂ့ၤမးနၤဧၢ, ဟ့ၣ်လီၤဝဲကျိၣ် ဟ့ၣ်လီၤဝဲစ့, ပှၢ် တဘျီန့ၣ် မ့ၢ်ဟ့ၣ်လီၤဝဲကျိၣ်စ့တဘျီလၢ်လၢ်န့ၣ် တဲဝဲဒၣ်အဖိဒိၣ်မုၣ်န့ၣ် ကဲတၢ်တဲအီၤဖိဒိၣ်မုၣ်, အအံၤဒုးမုၢ်ဂၤဒုးပာ်နၤဒ်သိးသးကစၢ်ဖိမုၣ်တဂၤလီၤ. မ့ၢ်ဘၣ်ဃးလၢနဟံၣ်ဖိဃီဖိနာ်က့သ့ၣ် မုၢ်ဂၤန့ၣ်ဟ့ၣ်လီၤကျိၣ်ဟ့ၣ်လီၤစ့မူးမူးနီၢ်နီၢ်လီၤ. အဃိန့ၣ် မ့ၢ်ဘၣ်ဃးလၢမုၢ်ဂၤအဘျုးအဖှိၣ်ဒီး နတဘၣ်လိၣ်သးပ့ၤနီၣ်တဂ့ၤအီၤမုၢ်ဒဲး, မုၢ်ဂၤဒဲး, မ့ၢ်ပၢၢ်တုၤလၢမုၢ်ဂၤမ့ၢ်သးပှၢ်ထီၣ်ဒီး နအံးထွဲကွၢ်ထွဲက့ၤမုၢ်ဂၤနၢ်ဟူဧါ. မုၢ်ဂၤနတဘၣ်လိၣ်ကိၢ်တဂ့ၤ, မုၢ်ဂၤနမ့ၢ်သူၣ်က့သးပှၢ်န့ၣ် နဒံၣ်နဖိမ့ၢ်တအိၣ်ဘၣ်န့ၣ် ပှၤကွၢ်ထွဲနၤမ့ၢ်တအိၣ်ဘၣ်န့ၣ် လၢသး သးကအံးထွဲကွၢ်ထွဲနၤဒၣ်ဝဲ တၢ်တဲအီၤမုၢ်ဂၤ, တၢ်မ့ၢ်နဘၣ်ပျဲယၤကိၢ်ပှ့ၤမးမးလီၤ တၢ်တဲအီၤ. ကိၢ်ပှ့ၤကိၢ်ပှၤန့ၣ် တဘၣ်တၢ်နီတမံၤဘၣ်. ပှၢ်မ့မ့ၢ်လၢအဝၤန့ၣ် ကွၢ်ဃီၤတၢ်ဃဲ နဆိကမိၣ်ထီၣ်ဝဲတၢ်လၢသးဝဲ, တၢ်ဒ်မံၤကပ့ၤဒီးယၤနၤ. ပှၢ်နၤတဘျီန့ၣ် မ့ၢ်ဘၣ်ဃးလၢအမါန့ၣ် ကွၢ်ဃီၤဝဲဖိဒိၣ်မုၣ်နီၢ်ဒိၣ်ခိၣ်န့ၣ် နံၤကမူၣ်ညါပှဲၤဒီးတၢ်သူၣ်ဖှံသးဖှံနၤဧၢ. တဘျီန့ၣ် အဝဲအိၣ်ဒီးဝဲတနံၤဘၣ်တနံၤ တသီဘၣ်တသီ ထီၣ်ဘးဒီးဖဲန့ၣ် 3 နံၣ် 4 နံၣ်န့ၣ် အဖိန့ၣ်တအိၣ်ဝဲဒၣ်နီတဂၤဘၣ်နၤဧၢ, ညါပှၢ်ထီၣ်ကယီကယီလံနၤ. ပှၢ်မ့ၢ်ဘၣ်ဃးလၢအဝၤဒ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်ကမၤယဲလဲၣ်နၤဧၢ, ဒံၣ်ဖိတအိၣ်နီတဂၤဒီး တၢ်အံၤထီၣ်ပှၢ်တၢ်ဒုးဖးယံာ်လံ ကစၢ်ဒုးဂုာ်ကျဲးစၢးလဲၤလိာ် ဃုပှ့ၤန့ၢ်အမါန့ၣ် ကသံၣ်ဘ့ဒီးသ့ၣ်ဂံၢ်ဝၣ်ကၠၢ်ဒ်သိးအမါန့ၣ်ကဒၢညီအဂီၢ်န့ၣ် ဂုာ်ကျဲးစၢးဃုလဲၤလိာ် ဘၣ်ဆၣ်သနာ်က့န့ၣ် မၤဝဲတန့ၢ်ဘၣ်နၤဧၢ, အမါန့ၣ်အတၢ်တဒၢဘၣ်ဒီးတဒၢဘၣ်လီၤ. မ့ၢ်လိၣ်လၢအမါ မ့ၢ်လိၣ်လၢအဝၤဒီး ကအိၣ်တကၠိကၠိအဘၣ်ဒီးတဲအဖိစၢ်န့ၣ်, မ့မ့ၢ်ဘၣ်ဃးလၢအဖိဒိၣ်မုၣ်နီၢ်ဒိၣ်ခိၣ်န့ၣ် အတၢ်ပှဲၤဒၣ် 15 နံၣ်ဒီး အတၢ်အဝၤအိၣ်နၤ, အဖိဒိၣ်မုၣ်န့ၣ် ကဲဒၣ်ပှၤကညီလၢပှၤဆဲးချဲနၤဧၢ, ပှၤတဲတၢ်သ့ ပှၤဘျ့ကဒံဘျ့ကဒါတၢ်တသ့က့ၤ, ဒီးလဲၤန့ၢ်ကဒီးအဝၤတဂၤန့ၣ် ကဲဒၣ်ပှၤကညီလၢပှၤတပျၢ်ကျဲဘၣ်, ကဲဒၣ်ပှၤကညီလၢပှၤအီၣ်တၢ်မူၤတၢ်ဘှီးလၢသ့ၣ်ဖိမ့ၤဖိန့ၣ်, တမ့ၢ်ထဲဖဲန့ၣ်သ့ၣ်ဖိမ့ၤဖိ မ့ၢ်ဘၣ်ဃးလၢတၢ်တၤကျိၣ်တၤစ့န့ၣ် ပှၤဆှဲဒၣ်ဖးညါတလိၣ်တဲဘၣ်နၤဧၢ, မ့ၢ်ဘၣ်ဃးလၢအဖိဒိၣ်မုၣ်ဒီးတဖံးတမၤဘၣ်. အဃိန့ၣ် တၢ်တဲဝဲဒၣ်ဝဲအိၣ်ဒၣ်ဖဲန့ၣ်တနံၤဘၣ်တနံၤ တသီဘၣ်တသီ, ဘၣ်တနံၤန့ၣ် တၢ်တဲဝဲဒၣ်အမါန့ၣ် ကလဲၤလီၤပှ့ၤဒီးလၢကျးပူၤနၤဧၢ, လၢတၢ်ဆါတၢ်ပှ့ၤလီၤလီၤန့ၣ်, တဘျီဒီးမုၢ်ဂၤအိၣ်ဒီးဖဲန့ၣ်ခံဂၤက့ၤ, မုၢ်ဂၤခံဂၤန့ၣ် ကွၢ်လီၤဖိဒိၣ်မုၣ်အတၢ်ဟဲလီၤပှ့ၤတၢ်မး, တၢ်ထီၣ်ပှၢ်တၢ်ဖးယံာ်လံ အဒံၣ်တအိၣ်အဖိတအိၣ်, ကဲဒီးဟ့ၣ်ကူၣ်ဟ့ၣ်ဖးဝဲဒၣ်နီတစဲးဖိတမှဲးဖိက့ၤန့ၣ်ဧါဒီး, ကိးဝဲဖိဒိၣ်မုၣ်, ဖိဒိၣ်မုၣ်, လဲၤဘျးဖိ လဲၤဘျးဖိမုၢ်ဂၤဒဲး. ပှၤတဘျီန့ၣ် ကၠီဒိဒူအမါန့ၣ် အဝဲလဲၤ, လဲၤလဲၤလဲၤဝဲတုၤဘျီဒုး ဘၣ်လီၤတၢ်တဲအီၤမုၢ်ဂၤ ဘၣ်မ့ၢ်မံၤအီၤ, ပှၢ်နၤတမ့ၢ်ဘၣ် တၢ်တဲအီၤဖိဒိၣ်မုၣ် တၢ်ဒ်နထီၣ်ပှၢ်တၢ်လၢနဝၤဒီးဖးယံာ်လံဒီး နဒံၣ်တအိၣ်နဖိတအိၣ်တၢ်မၤကဲလဲၣ်. ခံမံၤတမံၤန့ၣ် တၢ်လၢပကဲထီၣ်ပှၤပိာ်မုၣ်ပိာ်မၢၤန့ၣ် မုၢ်ဂၤဒဲး ပဖံးတၢ်မၤတၢ်မ့ၢ်ဆူၣ်န့ၣ် ပဒၢဘၣ်ကီယုၢ်လီၤ. အဃိန့ၣ်ဒီး နပတုာ်မၤက့ၤတၢ်ဖံးတၢ်မၤလၢအနးနးကျၢၤကျၢၤလၢအဆူၣ်သ့ၣ်တဖၣ်မး မၤလီၤစှၤက့ၤနီတစဲးဖိ. တဘျီန့ၣ်န့ၣ် လၢမုၢ်ဂၤလၢအကပၤရၤတၢ်တဲအီၤ အၢဒီးဖိဒိၣ်မုၣ် နမုၢ်ဂၤတဂၤတဲတၢ်ဘၣ်ယဲၢ်, ဘၣ်မနုၤဃိ နမ့ၢ်ဒၣ်ပှၤကညီလၢပှၤမၤသ့အီၣ်သ့လံ ပှၤအိၣ်ဒီးကျိၣ်အိၣ်ဒီးစ့ နတဘၣ်လိၣ်ဖံး နတဘၣ်လိၣ်မၤတၢ်နးနးကျၢၤကျၢၤထဲန့ၣ်တလၢၤဘၣ်. နငါလီၤပှၤဖံးတၢ်မၤတၢ်ဖိန့ၣ် ပှၤမၤန့ၢ်လၢနလီၢ်ခဲလၢာ်လီၤ တၢ်တဲအီၤ. အဃိန့ၣ် နမ့ၢ်မၤနီၣ်တၢ်တီတီဖိယဲၢ်န့ၣ် ဘၣ်သ့ၣ်သ့ၣ်နဖိအိၣ်ဘၣ်ဖုးကညီမုၢ်ဂၤဒဲး. ပှၤအဝဲကနၣ်ဃီန့ၣ် ပှၤဟ့ၣ်ကူၣ်ဟ့ၣ်ဖးန့ၣ် ကနၣ်ဝဲတဘၣ်မးနၤ. မုၢ်ဂၤ, ဘၣ်ဃးလၢဘၣ်ဟးမၢပှၤညီ ဘၣ်ဟးငါပှၤညီန့ၣ် ငါတမုာ်ဘၣ်. မၤလၢကစၢ်ဂီၢ် မၤလၢကစၢ်ဂံၢ်ဘါန့ၣ် မုာ်ဒိၣ်တၢ်ဟီဒံး, လီၤတံၢ်လီၤဆဲးဒိၣ်ဒံး, တဘၣ်လိၣ်ငါလၢာ်ကျိၣ်ငါလၢာ်စ့ဘၣ်. ခံမံၤတမံၤဒီး သးဖိဒိၣ်မုၣ်ဒီးအိၣ်ဒီးက့, ယဒ်ယဖိမ့ၢ်တအိၣ်ဘၣ်ဆိဝဲ, ပၢၢ်တုၤလၢယမ့ၢ်သူၣ်က့သးပှၢ်ဒီး ယဖိဒိၣ်မုၣ်န့ၣ် ကကွၢ်ထွဲယၤတၢ်တၢ်လီၤ. သုတဘၣ်လိၣ်သိၣ် သုတဘၣ်လိၣ်သီယၤတဂ့ၤ. မုၢ်ဂၤလၢန့ၣ်ဂၤဘၣ်ဒီး တၢ်ခိၣ်နၢ်ကသ့ၣ်ဖးကျီညါယုာ်လီၤနၤ, တုၤလၢဟ့ၣ်ကူၣ်ဟ့ၣ်ဖးညီပှၤမ့ၢ်တကနၣ်ဘၣ် အဝဲကိၣ်လိာ်ယဲနၤ. မုၢ်လၢ်တၢ်လၢနဖိဒိၣ်မုၣ်အဖီခိၣ်န့ၣ် နဆိကမိၣ်နဖိဒိၣ်မုၣ်န့ၣ် အပျၢ်ကျဲန့ၣ်ဧါ, နကွၢ်မး, န့ၢ်ထီၣ်ဝဲလၢအခိၣ်သၣ်ဃံန့ၢ်သးတဖံးသၣ်အခါန့ၣ် အိၣ်ဒၣ် 15 နံၣ်, ကွၢ်ဒ်ပှၤမ့ၢ်ပျၢ်ကျဲပှၤကအဲၣ်ဝၤဆိဆိဧါ. အအဲၣ်ဒိးဝၤန့ၣ် မ့မ့ၢ်လၢအဂ့ၤအဝါတဘၣ်တၢ်နီတမံၤဘၣ်, လဲၤအဲၣ်ကဒီးအဝၤတဂၤန့ၣ် ဘၣ်ဃးလၢပှၤတၤကျိၣ်တၤစ့, မုၢ်လၢ်တၢ်လၢအဖီခိၣ်န့ၣ် နမ့ၢ်တအိၣ်လီၤပှီၢ်ဘၣ်တၢ်သူၣ်ပှၢ်ဘၣ်ပှီၢ်သးဘၣ်ဖှီၣ်ဒီးတဲလၢယတဂ့ၤဘၣ်. ပှၤအဝဲကလၤတၢ်ယဘျီဒီး ပှၤလၢနကၠီဒိဒိအမါနၢ်ကသ့ၣ်ဒီး ကဲဒၣ်ပှၤမုၢ်ပှၢ်ဒီးလၢဆဲးချဲဆဲးချဲယဲဒီး, မုၢ်ဂၤ, သုတၢ်ဂ့ၢ်တၢ်ကျိၤန့ၣ် သုမၤလၢသုတၢ်ဖံးတၢ်မၤန့ၣ် သုတဘၣ်လိၣ်သူၣ်ကိၢ်သးဂီၤတၢ်လၢယဂီၢ်တဂ့ၤ. ယကစၢ်တၢ်ဖံးတၢ်မၤလၢယကစၢ်တၢ်အိၣ်မူန့ၣ် ယကစၢ်ဘှီဘၣ် ယကစၢ်ကွၢ်ကျဲၤသ့လီၤ. သုတဘၣ်လိၣ်သူၣ်ကိၢ်သးဂီၤလၢယဂီၢ်တဂ့ၤ. သုဝဲသုမၤတသ့အီၣ်တသ့ သုအိၣ်လၢသုကစၢ်ကျိာ်န့ၣ် တဘၣ်လိၣ်ဟဲမၤကိၢ်မၤဂီၤယပှၤဟံၣ်ဖိဃီဖိတဂ့ၤ. ယဖိဒိၣ်မုၣ်န့ၣ် ယကစၢ်န့ၣ် ယထ့န့ၢ်လီၤ နဟါ. တဲကတၢၢ်န့ၣ် ဖါပျဲၢ်တကၢးထီၣ်ခံဒီးဖါပျဲၢ်က့ၤ ပှၤမုၢ်ဂၤန့ၣ်ခံဂၤန့ၣ် ကွၢ်ထွဲအခံန့ၣ်ဂံၤဂုၤမးခိၣ်ယဲနၤ တၢ်မ့ၢ်တတဲအါတဲစှၤလၢၤဘၣ်. တဘျီန့ၣ် ကစၢ်ဟဲက့ၤတုၤဝဲလၢအဟံၣ်အဃိလီၤန့ၣ် ဟဲက့ၤတုၤဒီးဖဲအကစၢ်ဟံၣ်ကစၢ်ဃီပၢၢ်တုၤလၢမုၢ်ဘၣ်လီၤဘျီဒီး ပှၤ အဝဲနီၢ်ဒီမိၢ်ဝၤခံဂၤန့ၣ် ဖီၣ်ထီၣ်စရီန့ၣ် ကဘၣ်ဆဲးကွၢ်က့ၤဝဲ တၢ်ဖိတၢ်လံၤန့ၣ် တနွံဧါတသီဧါ ထွဲထီၣ်စံးအါလဲၣ်, ကျိဖိစ့ဖိန့ၣ် နုာ်ဝဲစံးအါလဲၣ်, ကဘၣ်ဒွးကဘၣ်ကွၢ်ဝဲဒၣ်မူဘူးနီၢ်နီၢ်လီၤနၤ. အဃိန့ၣ် ခဲန့ၣ် ကဘၣ်ဖဲ 4 နၣ်ရံၣ်ဘျဲၣ် 5 နၣ်ရံၣ်န့ၣ် ဘၣ်လၢအဖိဒိၣ်မုၣ်နီၢ်ဒိၣ်ခိၣ်န့ၣ် အတၢ်ဟဲနၤ, ဟဲကၠီဒၣ်မုၢ်ဂၤဒီးဝၣ်ဘျီဖဲန့ၣ်ဒီး အိၣ်ယဲၢ် ဒီးတၢ်အီၣ်တၢ်အီဖဲန့ၣ် တစဲးဖိတမှဲးဖိ အဟဲကဲလီၤပၠးမဲာ်သၣ်နၤ, ကဲဒၣ်ပှၤကညီဒီးပှၤထုးမၤယၤသ့ ပှၤတယိၣ်စီၤသ့နၤ. ဟဲတုၤဝဲမုၢ်ဂၤဟံၣ်လီၤဒုး အမုၢ်ဂၤကွၢ်တၢ်ဖိဒိၣ်မုၣ်န့ၣ် မဲာ်သၣ်လီၤမဲာ်နၤ မွဲနၤ. ကဲဖဲလဲၣ်တၢ်တဲအီၤ ဖိဒိၣ်မုၣ်နီၢ်ဒိၣ်ခိၣ် မုၢ်ဂၤတဲ တၢ်နတဟဲလၢမုၢ်ဂၤဟံၣ်ဘၣ် အိၣ်တသီခံသီလံဒီး မ့ၢ်နလဲၤနက့ၤဒီးဖဲလဲၣ် ဒီးတၢ်ကိၢ်တၢ်ဂီၤယဲၢ်ဒီး ကကုဒီးတၢ်ကိၢ်တၢ်ဂီၤကထီၣ်ဒီးနကလီၤဃံဒီးလၢကျဲမုၢ်ခိၣ်မနၤခိၣ်, ဘၣ်လီၤနဟဲဒီးနစဲးလီၤမဲာ်သူ နစဲးလီၤမဲာ်သၣ်န့ၣ် တၢ်တဲမုၢ်ဂၤဧၢ တၢ်ခံသီသၢသီအံၤ တချုးယတဒါဒိၣ်ဒိၣ်ဘၣ်, ယဒီးယလဲၤကွၢ်တၢ်လၢနတခီကျီ ယလဲၤဖံးလဲၤမၤမး, အဃိန့ၣ် ယဟဲက့ၤနီၤကးဟဲအိၣ်သကိးနၤတချုးလီၤယဲၢ်ဘၣ်. ခံမံၤတမံၤန့ၣ် အအံၤန့ၣ် ယဟဲကၠီနၤဒီးဝၣ်ဘျီ ဒီးတၢ်အီၣ်တၢ်အီဖဲတစဲးဖိတမှဲးဖိတၢ်တဲအီၤ. အီ ကဲန့ၣ်ဟီ တၢ်ဘျုးတၢ်ဘျုးမုၢ်ဂၤဒဲး, ပှၤမ့တမ့ၢ်လၢနဃိဒီး ဘၣ်ဒီးမုၢ်ဂၤနသ့ၣ်အိၣ်တမုာ်ယဘၣ်နၤ, ဒီးလၢနမဲာ်လီၤမှဲၤနၢ်လီၤမှဲၤဒီးဘၣ်နၤလီၤမုၢ်ဂၤဒဲး. မဲာ်လီၤမှဲၤနၢ်လီၤမှဲၤန့ၣ် သူၣ်တမုာ်သးတမုာ်ဘၣ် တၢ်တဲအီၤမုၢ်ဂၤ, ဟါ, ဒီးနသူၣ်တမုာ်နသးတမုာ်ဒီးဘၣ်ဒီးက့မနုၤလဲၣ်. သ့ၣ်ညါဘၣ် ဒွဲသးဝၤတဂၤ တၢ်အိၣ်တဆူၣ်အိၣ်တချ့ဘၣ်, ကိးခဲခဲခီခီ ဒီးကျိၣ်တအိၣ်စ့တအိၣ်, အအံၤဒီးကဘၣ်လဲၤကူစါယါဘျါလၢကသံၣ်သရၣ်အိၣ်နာ်က့ ကျိၣ်တအိၣ်စ့တအိၣ်ဘၣ် မုၢ်ဂၤ လၢအံၤနာ်က့သ့ၣ် ခိၣ်နူာ်ဃ့မၤတဘၣ်လၢၤဘၣ်နၤ. တဘျီန့ၣ် အမုၢ်ဂၤတချုးတဲဒီး မ့ၢ်အဖါတံၢ်န့ၣ် ကနၣ်ဝဲဒၣ်ဆါထီၣ်နၢ်ယဲနၤ. တၢ်ဆိးက့ဆါဘှီအသး, သုဆိကမိၣ်လၢသုဂ့ၢ်သုကျိၤန့ၣ် ယတသ့ၣ်ညါဘၣ်ယၤန့ၣ်ဟါ. လၢမဟါခံသီသၢသီန့ၣ် ယထံၣ်က့ၤ နၤလၢနဝၤန့ၣ် လဲၤလၢတၢ်တၤကျိၣ်တၤစ့လီၢ်န့ၣ် လဲၤတၤကျိၣ်လဲၤတၤစ့န့ၣ် ကျိၣ်တအိၣ်စ့တအိၣ်လီၢ်န့ၣ် အီၣ်ဖၠးဒီးသ့ၣ်ဖိမူ ဘျီတုၤလၢမံလီၤန့ၣ် မံလဲၤကျဲနၢ်ပာ်ထံ မနၤနၢ်ပာ်ထံ ဒီးပစိၤအ့ၣ်ဒီးတၢ်ဃၣ်ဖျး ပၢၢ်တုၤလၢမုၢ်ဝါထီၣ်ဒီးပစိၤထံကလီၤဒီးကဆိးက့ဆါဘှီသး, ဆိကမိၣ်သုဂ့ၢ်သုကျိၤန့ၣ် တသ့ၣ်ညါဘၣ်ယၤန့ၣ်ဟါ. ဝါ အဝဲတဲန့ၣ်လီၤဒီး အဖိဒိၣ်မုၣ်နီၢ်ဒိၣ်ခိၣ်န့ၣ် တဲတဘၣ်တပူၤနီတကၠိကၠိလီၤဒီး ပှၤမ့ၢ်ဘၣ်ဃးလၢမုၢ်ဂၤလၢဆဲးချဲဆဲးချဲအိၣ်ဃူဒၣ်ဖိဒိၣ်မုၣ်နီၤ, တၢ်တဲအီၤပှၤဖုဖှါ, တၢ်ဝဲန့ၣ် ယဖိဒိၣ်မုၣ်ဒွဲ တဘၣ်ဆဲးဃါလၢနၤဘၣ်, ယဖိဒိၣ်မုၣ်န့ၣ် ယကစၢ်န့ၣ် ယကစၢ်ထဲသ့သ့လီၤ, တဘၣ်လိၣ်သိၣ် တဘၣ်လိၣ်သီန့ၣ် ယန့ၣ်တဂ့ၤ, နအိၣ်လၢနီၢ်လီၤနကျဲန့ၣ်နဟါ, နဖုဖှါတပဲန့ၣ် ယဖိဒိၣ်မုၣ်န့ၣ် ယကစၢ်န့ၣ် ယကမၤစၢၤဒၣ်ကျိၣ်ဖိစ့ဖိန့ၣ်, အိၣ်တဂၤလၢၤဒီး လၢပဟံၣ်ပူၤပဃီပူၤပဒံၣ်ပဖိတအိၣ်ဒီး ကျိၣ်ဖိစ့ဖိတမ့ၢ်လၢပအီၣ်ကလၢၤပအီၣ်ကစီၤဘၣ်. အိၣ်ဃိဒိၣ်ဃဲးခဲလံနဖုပှၢ်တဘိန့ၣ်တဲဝဲ ပှၢ်တဘီန့ၣ် အဝၤန့ၣ်အိၣ်ဃိဒိၣ်ဃဲး အဝၤန့ၣ်ဂံၢ်ဂုၤမၤခိၣ်နၤ ဘၣ်မနုၤဃိလဲၣ် မ့ၢ်သိၣ်မ့ၢ်သီဝဲအမါတဘျီဘျီ မ့ၢ်ဟ့ၣ်ပလီၢ်ဝဲအမါတဘျီဘျီန့ၣ် အမါန့ၣ်တကနၣ်နီတဘျီဘျီဘၣ်. မ့ၢ်တဲတဘျီဘျီဒီး ဘၣ်အ့ၣ်လိာ်သးဒီးအမါတဘျီဘျီ, မ့ၢ်တဲလိာ်သးတဘျီဘျီဒီး ဘၣ်အ့ၣ်လိာ်သးဒီးအမါတဘျီဘျီနၤဧၢ. တဘျီန့ၣ်ကွၢ်ဃီၤအဖိဒိၣ်မုၣ်မဲာ်သးန့ၣ် ကဲတၢ်တဲအဖိဒိၣ်မုၣ်, တလိၣ်သူၣ်ကိၢ်သးဂီၤရ့ၣ်မုၢ်ဧါတဲ, အအံၤကျိၣ်ဖိစ့ဖိအံၤန့ၣ် က့ၤကူစါယါဘျါနဝၤန့ၣ် နတဘၣ်လိၣ်ကနၣ်ဃုာ်နဖါတံၢ်ရ့ၣ်, ကဲထီၣ်ပှၤကညီတၢ်လၢပှၤတၢ်သူၣ်ကညီၤသးကညီၤတအိၣ်ဘၣ်, တၢ်အဲၣ်တၢ်ကွံတအိၣ်ဘၣ်, ထံၣ်ပှၤကညီဘၣ်ကီဘၣ်ခဲဒီးမၤစၢၤဒီး အံၤနဖိဒိၣ်မုၣ်ဒီး နကစၢ်လ့တက့ၢ်ဒီး ယကစၢ်ဖိဒိၣ်မုၣ်ဒီး ဘၣ်လီၤဘၣ်တဲမးဘၣ်ဘၣ်န့ၣ် အံၤဖိဒိၣ်မုၣ်ကနၣ်ဃုာ်ရ့ၣ်နဖါတံၢ်န့ၣ်, ဟ့ၣ်လိာ်ဝဲကျိၣ် ဟ့ၣ်လိာ်ဝဲစ့လၢအဖိဒိၣ်မုၣ်န့ၣ် အတၢ်က့ၤဝဲနၤ, တုၤလၢက့ၤလီၤဒီး ကွၢ်ဃီၤဒၣ်အဝၤမဲာ်သၣ်န့ၣ်, ကွၢ်ဃီၤမဲာ်သၣ်န့ၣ် အဝဲဟံးန့ၢ်ဝဲအဖိဒိၣ်မုၣ်ဝၣ်ဘျီန့ၣ် အီၣ်ထီၣ်ဝဲညွဲညွဲ ပှၤဝၣ်ဘျီဃးဖးဝံၤညါနၤ, တမ့ၢ်ဘၣ်တၢ်တဲအီၤပှၤဖုပှၢ် ခံမံၤတမံၤန့ၣ် ယက့ၤဆိကမိၣ်ကဒါဃဲဃဲဃဲ ပထီၣ်ပှၢ်တၢ်ဖးယံာ်လံဒီး ပဒံၣ်တအိၣ်ပဖိတအိၣ်ဘၣ်. ဘၣ်ဆၣ်သနာ်က့န့ၣ် ယပာ်လီၤယသးလၢပၢၢ်တုၤလၢ ခၢကုပမ့ၢ်ညၣ်ပှၢ်ထီၣ်ကဒီးတစဲးဖိန့ၣ်ယဟီၣ်ခိၣ်လီၢ်သ့ၣ်မတၤ ဒီးနမိၢ်နပၢ်ဟီၣ်ခိၣ်လီၢ်သ့ၣ်မတၤန့ၣ် သးကဟ့ၣ်သးလီၤက့ၤသးဖိဒိၣ်မုၣ်ခဲလၢာ်လီၤ. ဒ်သိးအဝဲကဖံးအီၣ်ဒၣ်မၤတၢ်ခီတဃာ်ကအိၣ်ဒီးကအံးထွဲကွၢ်ထွဲဘၣ်လၢ ပမ့ၢ်သူၣ်က့သးပှၢ်ခါမး တၢ်တဲအီၤ. ပှၢ်တဘျီန့ၣ် အဝၤန့ၣ် တဆဲးထီၣ်နၢ်ကုယဲနီၤဧၢ. တၢ်တဲအီၤပိာ်မုၣ်ပှၢ် နမၤယဲန့ၣ်ဘၣ်ဝဲလဲၣ်. ယမိၢ်ယပၢ်ယဟီၣ်ခိၣ်လီၢ်န့ၣ် ဟီၣ်ခိၣ်လီၢ်လီၤ တဘၣ်လိၣ်မၤစိၤမၤစဲးယတၢ်တဂ့ၤ. နဖိဒိၣ်မုၣ်နာ်က့သ့ၣ် ဆိကမိၣ်နနာ်အီၤကသ့ဧါ အတၢ်ဟူးတၢ်ဂဲၤဒီးအဝၤန့ၣ် ခံမံၤတမံၤနကဘၣ်ပာ်မဲာ်သၣ်မ့ၢ်ထံ ပှၤဂ့ၢ်ပှၤကျိၤနကဘၣ်ဆိကမိၣ်ယဲၢ်သ့ နဖိဒိၣ်မုၣ်နကစၢ်နာ်က့သ့ၣ် တမ့ၢ်နနာ်အီၤသ့ခဲလၢာ်ဘၣ်. ယမ့ၢ်တဲနၤန့ၣ် နကနၣ်အီၤ တၢ်တဲအီၤပှၤဖုပှၢ်, နမၤလၢယတၢ်ခိၣ်တရံးထံတရံးထံတဂ့ၤ. ခံမံၤတမံၤအီၤဒ်န့ၣ် ပဟ့ၣ်ပဖိဒိၣ်မုၣ်ကျိၣ်စ့န့ၣ် ဒ်သိးဒီးခါဆူမဲာ်ညါကမၤဘျုးမၤဖှိၣ်က့ၤဝဲ တၢ်လၢတၢ်မၤဘျုးမၤဖှိၣ်န့ၣ် တၢ်တဲအီၤပိာ်မုၣ်ပှၢ်, တမ့ၢ်လၢဟဲဒီးနကဘၣ်ပှ့ၤလၢကျိၣ်လၢစ့န့ၢ်ယဲန့ၣ်တမ့ၢ်ဘၣ်. ပှၤကညီလၢမ့ၢ်သ့ၣ်ညါနဘျုးနဖှိၣ်, မ့ၢ်အဲၣ်ဒိးမၤစၢၤနၤန့ၣ် သူၣ်မ့ၢ်အိၣ်သးမ့ၢ်အိၣ်နၤန့ၣ် ဟဲထီၣ်လၢသူၣ်ကံၢ်ဒီးသးလဲၤလီၤ. တဘၣ်လိၣ်လၢနကဘၣ်ပှ့ၤလၢကျိၣ်လၢစ့ဘၣ်. နတဲအါတဲကၢတဂ့ၤ, ခံမံၤတမံၤတမ့ၢ်လၢပဒံၣ်ပဖိကအိၣ်လၢၤဘၣ်. ခါခါန့ၣ် ပသးနံၣ်အိၣ်ဝဲဒၣ်နံၣ် 38 38လံတၢ်တဲအီၤ. အဝၤတဲအီၤ 38 38နာ်က့သ့ၣ်ဒီး လၢသးတဝီန့ၣ် သးဒိၣ်ဖုန့ၣ်အမါန့ၣ် အတၢ်ဒၢထီၣ်ဖဲမဟါတနံၤလီၤတၢ်တဲအီၤ. ခါခါန့ၣ် အဖိအိၣ်လံ. အဃိန့ၣ် နၤလၢယၤခံ ပမ့ၢ်ဂုာ်ကျဲးစၢးနာ်က့သ့ၣ် ပဖိကဘၣ်အိၣ် ပကမၤဒီးကသံၣ်ကသီနီတစဲးဖိတမှဲဖိမး ကသံၣ်ဘ့ဒီကသံၣ်ဝၣ်ကဲ ကသံၣ်ကမူၣ်မနၤကမူၣ်န့ၣ် တဝဲတဘၣ်လိၣ်ကနၣ်ဃုာ်လၢ ဂုာ်ကျဲးစၢးဖျဲၣ် ဂုာ်ကျဲးစၢး ဒ်တအိၣ်ဖိတအိၣ်ဘၣ်တဝဲ. ကဲကဲ တမံၤမံၤမ့ၢ်မ့ၢ် တဲအါတဲကၢရ့ က့ၤလၢသုလီၢ်သု သုနကစၢ်လီၢ်နကစၢ်ကျဲန့ၣ်တဝဲ. ပှၤအ့ကၠိအ့န့ဝဲဒၣ်အဝၤန့ၣ် ပှၤအဝၤန့ၣ်ဂံၢ်ဂုာ်မၤခိၣ်နၤ. တဘျီန့ၣ်အဝဲအိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤ ဘၣ်တနံၤန့ၣ် တၢ်တဝဲကၠီဒုဒုန့ၣ် ဆ့ၣ်နီၤအိၣ်ဘှံးအိၣ်သါဝဲဒၣ်လၢအဟံၣ်မဲာ်ညါနၤ မ့ၢ်ဘၣ်ဃးလၢအဖိဒိၣ်မုၣ်န့ၣ် အိၣ်ကဒီးတဂၤကဲနၤ ကၠီဒုဒုန့ၣ် အဖိဒိၣ်မုၣ်န့ၣ် ဘၣ်တၢ်ကိးမံၤလၢဖီနၢမူဖီနၢမူ တၢ်မၤနၤအဝၤအိၣ်လံ. တၢ်န့ၣ်ဘၣ်ဒီးကလဲၤကက့ၤတကၠိၣ်က့ ဟဲဘၣ်ကျဲဖဲအဖါတံၢ်တဝီန့ၣ်လီၤ. ဘျီန့ၣ်ဖီနၢမူဒီးအဝၤန့ၣ် တဲလိာ်သးဘၣ်နၢ်ဘၣ်နၢ်ကျဲအိၣ်သကိးဖါတံၢ်နီတဘျီဖိဝဲ ဆိကမိၣ်ဝဲဒၣ် တဘျီန့ၣ်လဲၤဝဲဒၣ်န့ၣ် လဲၤလဲၤတုၤဖဲဟံၣ်ဃီထံလီၤကိးဝဲဖါတံၢ် ဝဲတံၢ် မုၢ်ဂၤလီၤ ယၤလဲၣ်ဖီနၢမူဝဲ တၢ်တဲအီၤဖါတံၢ် အီနၤလၢ ဟဲထီၣ်ဟဲထီၣ်ဖိဒိၣ်မုၣ်ဟဲထီၣ်ဘၣ်ပိာ်နၤ ပှၤတထံၣ်လီၤနၤဘၣ်အိၣ်တတီၤဖိလံဒီး တဘျီလဲၤထီၣ်ဝဲနီၢ်ဒီမုၢ်ဝၤခံဂၤန့ၣ် ဝဲဖါတံၢ်ဝဲဒၣ်ကၠီဒုဒုန့ၣ် ထံၣ်ထီၣ်ဝဲဖိဒိၣ်မုၣ်န့ၣ် ပၢပၢပၢတၢ်တဲအီၤဖိဒိၣ်မုၣ် တထံၣ်လီၤနၤဘၣ်တတီၤဖိဒီး တၢ်ဒိၣ်ပိာ်မုၣ်ဂ့ၤထီၣ်ဝါထီၣ်တၢ်လဲၣ် ဒီးနကွၢ်လၢနဝၤထံၣ်ဒိၣ်ပိာ်ခွါဂ့ၤပသ့ထၢမတၤခံဂၤလၢာ်လီၤမတၤဟါ တၢ်တဲအီၤဖါတံၢ်ပၢတြၢၤကဲန့ၣ်တဂ့ၤဒီး လဲၤပဆါလီၤသူဆါလီၤသးတဘၣ်ယဲၢ်ဘၣ် တၢ်တဲအီၤ ဒီးတၢ်သုကလဲၤကက့ၤဘျီတံၢ်တဲ ဆိကမိၣ်သးပတၢ်လဲၤတၢ်က့ၤအိၣ်လၢယံာ်တစဲးဖိမး ယဟဲဘၣ်လၢနတၢ်လီၢ်တၢ်ကျဲဒီး ဟဲကၠီၤနၤလၢတၢ်အီၣ်တၢ်အီနီတစဲးဖိတမှဲးဖိဒီး ကိးကၠီထီၣ်အမါန့ၣ် ပိာ်မုၣ်ပှၢ် ယဟဲထီၣ်ကၠီၤန့ၢ်ယဖိဒိၣ်မုၣ် ယအထံနီၣ်တခွးဖိခံခွးဖိဒ် ဟဲဒီးအဝၤ ဟဲအိၣ်ဘှံးအိၣ်သါကဘၣ်လဲၤတၢ်က့ၤတၢ်ဒံး မ့ၢ်ဘၣ်ဃီအမါန့ၣ် အိၣ်လၢဟံၣ်လီၢ်ခံန့ၣ် တဲသကိးဒီးဖိဒိၣ်မုၣ်နီၢ်ဒိၣ်ခိၣ်န့ၣ် တဲမတၤဒုးတၢ်ဂ့ၢ်တၢ်ကျိၤသ့ၣ်ညါဘၣ် ဟဲထီၣ်ကၠီၤဝဲထံဖိနိဖိနၤ တုၤလၢဟဲထီၣ်ကၠီၤဝဲထံဖိနိဖိထံၣ်ဒီးပှၤဖိဒိၣ်မုၣ်န့ၣ် ဖီၣ်လီၤတၢ်တဲအီၤဖိဒိၣ်မုၣ် နလီၤမၢ်ပ့ၤဒီးမုၢ်ဂၤဒဲး တၢ်ခံနံၣ်သၢနံၣ်တထံၣ်ဒီးနဟဲက့ၤပၢၢ်ထီၣ်တဘၣ် နတၢ်အံၤပၢၢ်တုၤလၢနမုၢ်အဖါတံၢ်မ့ၢ်ဆိးက့ဆါဘီမးတပ့ၢ်လီၤမး နကဟဲပၢၢ်ထီၣ်လီၤသၢတၢ်န့ၣ်ဟါ တဘျီန့ၣ်အဝၤန့ၣ် ကွၢ်ထီၣ်မဲာ်တၢ်တဲအီၤပိာ်မုၣ်ပှၢ် နတဲနတၢ်ကတိၤန့ၣ်ဆူၣ်တစဲးဖိအသးနၤတၢ်တဲအီၤ ဆူၣ်ဝဲလဲၣ် ပတဲတၢ်မ့ၢ်တၢ်တီဒီး တဟဲအိၣ်သကိးနၤနီတဘျီဘျီ နဖိဒိၣ်မုၣ်ဒီးနကစၢ်ဒီး ကက့မးဆၢဆၢမးဟဲအိၣ်သကိးနၤတဘျီ တုၤလၢဘၣ်ဒီးပမ့ၢ်ဆိးက့ဆါဘီပမၤတပ့ၢ်မနၤတပ့ၢ်လီၤဘၣ် ပမ့ၢ်သံနာ်က့သံထံၣ်ထွဲပိာ်ထွဲပခံပၠးလဲၣ် မ့မ့ၢ်လၢဖီနၢမူဒီးဝဲန့ၣ် ကနၣ်ဃီၤဃဲ အိၣ်လၢသး တၢ်လၢသးဖါတံၢ်ဃိလီၤ သးအိၣ်သကိး မ့ၢ်သးပာ်တံၢ်မ့ၢ်တအိၣ်ဘၣ်ဒီး သးတအိၣ်သကိးနၤဘၣ်, ဆိဝဲတၢ်မုာ်တတဲအါတဲဆဲးဘၣ်, အီၣ်ဝဲထံဖိနိဖိဝံၤလီၤဒီး မ့ၢ်ဘၣ်ဃးလၢအမုၢ်ဂၤန့ၣ် က့ၤမံနီၤဖဲတၢ်နၢ်ထံးဖဲန့ၣ် အဖိဒိၣ်မုၣ်နီၢ်ဒိၣ်ခိၣ်န့ၣ် စံၣ်ဝဲစံၣ်အီၤခီၣ်စဲးကြဲးစဲးကြဲးစဲးကြဲးဖဲန့ၣ်နၤဧၢ တဘျီန့ၣ် တၢ်တဲဒၣ်ပှၤ အဝဲတဲအီၣ်ပၠးပှၤဖိဒိၣ်မုၣ်ဒီးပှၤဖိဒိၣ်ခွါဂ့ၢ်န့ၣ် တဲန့ၢ်က့ၤတမ့ၢ်တဲလၢသီၣ်ဆံးဆံးဘိယွၤ တဲလၢပှၤကစၢ်နၢ်ဟူအံၤလီၤ. မၤဒီးဖိဒိၣ်မုၣ်ဒီးဖိဒိၣ်ခွါသ့တရၢအံၤ တမ့ၢ်လၢမၢအီၣ်ဝဲသ့ဧါ, ကသ့ၣ်ညါတၢ်ဘျုးတၢ်ဖှိၣ်ဧါ. ဟဲလၢအဖါတံၢ်အိၣ်နာ်က့သ့ၣ်ဂ့ၤန့ၣ် သ့ၣ်ညါလၢဖါတံၢ်န့ၣ် တၢ်ထူးတၢ်တီၤအိၣ်ကျိၣ်အိၣ်စ့အိၣ်ဃိန့ၣ်ဒီး ကဟဲဆီကလဲၤဝဲပှၤကျိၣ်ပှၤစ့လီၤ. မ့မ့ၢ်ယၤဒ်ယဟ့ၣ်တကဲနီတဘးဘၣ်ဘၣ်. မ့မ့ၢ်ဒ်သိးယဖိဒိၣ်မုၣ်နီၢ်ဒိၣ်ခိၣ်ဒီး အိၣ်လၢပစုထံးခီၣ်ထံးမၤစၢၤဝဲတစဲးဖိတမှဲးဖိ ပမ့ၢ်ဘၣ်သးဟ့ၣ်အီၤဒီး ပဟ့ၣ်အါအါဂီၢ်နာ်က့သ့ၣ်ဂ့ၤဒီး ယတတဲအါဘၣ်တဲဝဲ. အဝဲတဲဝဲန့ၣ် မ့မ့ၢ်လၢပှၤဖိဒိၣ်မုၣ်လီၤဆးလီၤသးတဘၣ်လီၤနၤ. အကွၢ်ဒီးဖါတံၢ်မဲာ်ကဲ တၢ်တဲအီၤဖါတံၢ် အံၤဒ်တချုးတဒၣ်လၢၤဘၣ် ကဘၣ်လဲၤတၢ်ကဒီးလီၤနီၤ တၢ်တဲအီၤ တိၤသးလၢခံဘျီ တဲကတီၢ်န့ၣ် အဖိဒိၣ်မုၣ်အစံၣ်လီၤဒီး အဖိဒိၣ်မုၣ်က့ၤဝဲဒၣ်အဝၤန့ၣ် က့ၤဂုာ်ခိၣ်နၤ. ပှၤမ့ၢ်ဘၣ်ဃးလၢအဝၤဒီးကနၣ်ဃီၤဝဲဒၣ်ကွၢ်ဃီၤမၤမ့ၢ်တၢ်တဲအီၤပှၤမုၣ်ပှၢ် ပှၤတၢ်ပိာ်တၢ်တဲသ့ၣ်မတၤလၢဖိဒိၣ်ကၢ်လံၤမဲာ်ညါသ့ၣ်မတၤဒီး ပာ်န့ၢ်ဝဲပမဲာ်သၣ်ယုၢ်သၢဒီး တၢ်တဲဒီးကွၢ်တဲကွၢ်တဲ မ့ၢ်တဲအီၣ်ပှၤဂ့ၢ်သ့ၣ်မတၤတဲလၢပှၤလီၢ်ခံ, မ့ၢ်တဲသ့ၣ်မတၤတဲလၢပှၤတနၢ်ဟူဘၣ်. နမၤယဲန့ၣ် ပကဲထီၣ်ဖါတံၢ်ဒီး ပဆးလီၤမဲာ်သၣ်ဘၣ်ဝဲလဲၣ်. ဆးလီၤတဘၣ်ဒီးကဲလဲၣ်, နဖိဒိၣ်မုၣ်န့ၣ် မ့ၢ်အပျးကျဲဒီးမတၤဒုလီၤ. အိၣ်လၢနကစၢ်ဒူကစၢ်တဝီန့ၣ် ဟဲဟးအိၣ်သကိးနၤအိၣ်တဘျီဘျီယံၤဟီ, ဘၣ်လီၤနဘၣ်ကနၣ်ဃုာ်န့ၣ် မ့မ့ၢ်ဒ်သိးယဖိဒိၣ်မုၣ်န့ၣ် ဟဲမၤလၢပဟံၣ်ပူၤ ဟဲမၤစၢၤတၢ်မနုၤစၢၤတၢ်, ဃ့ကျိၣ်ဃ့စ့ဒီး ပဟ့ၣ်အီၤသးတိၤဝဲ ခီဖျိမၤစၢၤဝဲ. အံၤခါဆူမဲာ်ညါ ပဒံၣ်တအိၣ်ပဖိတအိၣ်န့ၣ် ပမ့ၢ်သးပှၢ်ထီၣ်န့ၣ် ကအံးထွဲကွၢ်ထွဲဝဲလီၤ နတသ့ၣ်ညါဧါ. မ့ၢ်အဝၤန့ၣ် အသူၣ်အ့န့သးအ့န့ယနၤ တၢ်မုာ်ပှၤကညီတဂၤလၢတဲတၢ်ဃုာ်တၢ်တမုာ်ဘၣ်, မ့ၢ်တဲန့ၣ်ကဘၣ်အ့ၣ်လိာ်သးဒီး အမါမါမါယဲန့ၣ် တကနၣ်ဃုာ်လၢယမနၤနၤ. တဘျီန့ၣ် မုၢ်ဆ့ၣ်ထီၣ်ဒီတဂီၤန့ၣ် အဝၤန့ၣ်ဘၣ်လဲၤဒီးလၢဃုာ် လဲၤလၢသံၣ် လဲၤကွၢ်တၢ်လၢအကျိၤပူၤဧါ, မ့ၢ်တၢ်သၣ်ကျိၤပူၤဧါ လၢတၢ်ဒိးကျိၤပူၤဧါနၤဧၢ. မ့ၢ်ဘၣ်ဃးဒီးလၢအဖိဒိၣ်မုၣ်န့ၣ် တၢ်တဲဝဲဒၣ်ဟဲဆီကလဲၤဒၣ်အမုၢ်ဂၤစ့မးမးလီၤ. ကျိၣ်ဖိစ့ဖိလၢန့ၢ်ဝဲဒၣ်သ့ၣ်တရၢန့ၣ် အဝဲလဲၤတၢ်ဒီးအဝၤန့ၣ် ဒ်သိးလၢတၢ်တၤကျိၣ်တၤစ့လီၤ ပမ့ၢ်တဲဒ်သိးလၢ ခ့ခါကန့ၢ်ဒီး ကဘၣ်ထီၣ် casino တကၠိကၠိယၤလၢတၢ်န့ၣ်နီၤ. အိၣ်နီၤဒ်သိးလၢကျိၣ်ဖိစ့ဖိလၢာ်န့ၣ် ဟဲက့ၤဆီကလဲၤအမုၢ်ဂၤန့ၣ် ဒီးဆံးလီၤမ့ၢ်သၣ်မဲာ်ထံတစဲးဖိတမှဲးဖိတယိၣ်စီၤန့ၣ် ပှၢ်အမုၢ်ဂၤနၤအီၤယလီၤနၤဧၢ. အိၣ်နၤဘၣ်တနံၤန့ၣ် တၢ်တဲဝဲဒၣ် ပှၢ်အဝဲဟ့ၣ်လီၤဒၣ်ဖိဒိၣ်မုၣ်န့ၣ် အဟီၣ်ခိၣ်လီၢ်ဖးလဲၢ်တက့ၢ်နၤဧၢ. ဟ့ၣ်လီၤဝဲဟီၣ်ခိၣ်လီၢ်ဖးလဲၢ်တက့ၢ်န့ၣ် တတၢၣ်ပီၣ်တၢၣ်ပီဒီးအဝၤယံၤဘၣ်. ဟီၣ်ခိၣ်လီၢ်တက့ၢ်န့ၣ် ဒ်သိးပှၤဃုာ်လီၢ်ဖးလဲၢ်ဒီးတက့ၢ်ညါ မ့ၢ်ဆါလၢကျိၣ်လၢစ့ဒီး အပှ့ၤဒုးကဘၣ်ဖးဒိၣ်ညါယံၤနၤ. တဘျီန့ၣ် တၢ်တဲဝဲဒၣ်အဝဲဟဲက့ၤ ဟဲက့ၤ ဟဲက့ၤန့ၣ် မ့ၢ်ဘၣ်ဃးလၢအဝၤန့ၣ် လဲၤဖံးလဲၤမၤဟဲက့ၤနၤဧၢ. ဟဲက့ၤန့ၣ် တၢ်တဲဝဲဒၣ်ဟဲက့ၤ ဟဲက့ၤတုၤဖဲဟံၣ်လီၤဒီး အဝၤန့ၣ်တယာ်ဒၣ်ခိၣ်တၢ်ခံတဘၣ်ဒီး အမါတဲအီၤ အၢ ပှၤဖုပှၢ် ဟဲလဲၣ်တဘျီဖိ ဟဲလဲၣ်တဘျီဖိ ကတဲနၤတၢ်တမံၤဝဲဒၣ်. ဒီးအဝၤဟဲဃီၤဘျီဒီး ဒီးဘၣ်လီၤတၢ်တဲအီၤပှၤမုၣ်ပှၢ် ဘၣ်မံၤမံၤအီၤ. တမ့ၢ်ဘၣ်အံၤ တဲဝဲဒၣ် အအံၤဒ်မ့ၢ်ဘၣ်ဃးလၢသးဖိဒိၣ်မုၣ်အီၤန့ၣ် ဒီးအဟံၣ်ဖိဃီဖိဒီမုၢ်ဝၤခဲန့ၣ် သးကွၢ်ဒီးသးသူၣ်ကညီၤသးကညီၤ, အအံၤသးဟ့ၣ်လီၤဟီၣ်ခိၣ်လီၢ်ဖဲန့ၣ်တက့ၢ်လံ တဲပျးဝဲတၢ်တက့ၢ်န့ၣ်တက့ၢ်န့ၣ်. အဝၤန့ၣ်မဲာ်သၣ်ချံကျိဒီး ဟါ နဟ့ၣ်လီၤလၢနဖိဒိၣ်မုၣ် ဒီးတၢ်တဲအီၤပှၤမုၣ်ပှၢ် တၢ်လၢဟီၣ်ခိၣ်လီၢ်တက့ၢ်န့ၣ် ပၣ်ဒီးယကပၢၤထံကန့ၢ်ယွၤယဲနီၤ, ဒီးနကမၤတၢ်တမံၤမံၤဒီး နတတၢၣ်ပီၣ်တၢၣ်ပီဒီးယၤ, နဟ့ၣ်လီၤဖဲနတၢ်ဘၣ်သး ဘၣ်သးဟ့ၣ်လီၤ နဟ့ၣ်လီၤယဲန့ၣ်လၢ ဒီးတၢ်တဲအီၤဖုပှၢ်တဘိအံၤ မ့ၢ်နပဒိးပဒ့ၣ်အကဲပှၤမုၣ်ပှၢ်ယဲလၢဟါ, ယတဲပျးနၤန့ၣ်လၢတၢ်သူၣ်အိၣ်သးအိၣ်နီၤ, ခံမံၤတမံၤန့ၣ် တၢ်လၢပှၤနီၢ်ဒီမုၢ်ဝၤန့ၣ် နတၢ်န့ၣ်ကဲယတၢ်ယဲလီၤ, တဘၣ်လိၣ်ဘၣ်တၢၣ်ပီၣ်တၢၣ်ပီလိာ်သးကိးဘျီဒီးဘၣ် ယမ့ၢ်ဝံၤန့ၣ် နကဘၣ်ဝံၤလီၤ, နတဘၣ်လိၣ်တဲအါတဲစှၤတဂ့ၤ တဘျီန့ၣ် အဝၤတဲအီၤန့ၣ် နမ့ၢ်ဟ့ၣ်နဖိဒိၣ်မုၣ်လၢအပျးကျဲန့ၣ် အဖံးအမၤခုဖံးခုမၤန့ၣ် တဘၣ်တၢ်နီတမံၤဘၣ်. နဖိဒိၣ်မုၣ်ဒီးနဖိဒိၣ်ခွါန့ၣ် အဂ့ၢ်အကျိၤန့ၣ် နတသ့ၣ်ညါဒံးအီၤ. ခံမံၤတမံၤန့ၣ် ကၠီၣ်ထံအီၤသၢ ပိာ်မုၣ်ပှၢ်ပဲာ်ထံနီၤဖးအီၤ. တမ့ၢ်လၢပကဲဒၣ်ဖိဒံဖိသၣ်လၢၤဘၣ်. တၢ်တမံၤတဂ့ၤ ပမ့ၢ်မၤလၢအဘျုးအဖှိၣ်အသၣ်မ့ၢ်ထီၣ်န့ၣ် တဘၣ်တၢ်နီတမံၤဘၣ်. နမ့ၢ်ဟ့ၣ်အဝဲသ့ၣ်သ့ၣ်ခဲန့ၣ် ကဲဒၣ်တၢ်ကလီကလီဒီး ကမၤထီၣ်ကဒီးဒ့ၣ်ကမၤထီၣ်ကဒီးမး လၢတၢ်ဘၢၣ်စၢၤန့ၣ် အဒ့ၣ်အကမၣ်ထီၣ်န့ၣ်ဒီး နဟ့ၣ်လီၤန့ၣ် နလီၢ်န့ၣ် အကမၣ်လဲၤလိၤန့ၣ် ယသ့ၣ်ညါ ယတတဲဘၣ်. နဲဒၣ်န့ၣ် နတသ့ၣ်ညါလီၤနသးဘၣ်. နဲဒၣ်နကဲလၢဖါတံၢ်တၢ်ဒီး နတၢ်ဆိကမိၣ်ဆိကမးကဘၣ်အိၣ်သၢ ပိာ်ဖုပှၢ် ဖိဒံဖိသၣ်ဒီးတဘျီခီဒီး ပှၤကမူၤကမၣ်တၢ်ကိးဂၤဒဲးလီၤ. တၢ်လၢဟီၣ်ခိၣ်ချၢန့ၣ် ပှၤလၢအဘၣ်တအိၣ်နီတဂၤဘၣ်. ပှၤကမၣ်တဂၤတဘျီန့ၣ် ကဘၣ်အိၣ်လီၤ. ပှၤကညီန့ၣ်မ့ၢ်သး မ့ၢ်ကမၣ်ဒီး နကဘၣ်ဟ့ၣ်အီၤတၢ်ခွဲးတၢ်ယာ်လၢ ပဖိဒိၣ်လီၤ ပကစၢ်လီၤဒီး ပဟ့ၣ်လီၤဟီၣ်ခိၣ်လီၢ်န့ၣ် ဒ်သိးခါဆူမဲာ်ညါကသ့ၣ်ညါဝဲပဘျုးပဖှိၣ် ကအံးထွဲကွၢ်ထွဲက့ၤဝဲလၢပသူၣ်က့သးပှၢ် ပဖံးတၢ်မၤတၢ်မ့ၢ်တကဲဘၣ်ဒီး ကအံးထွဲကွၢ်ထွဲဝဲတုၤလၢတီၤလီၤ ဒ်သိးကသ့ၣ်ညါဝဲပဘျုးပဖှိၣ်န့ၣ် အဝၤတဲမ့ၢ်န့ၣ်မ့ၢ် ဘၣ်ဆၣ်သနာ်က့န့ၣ် ယတဲနၤလံမ့ၢ်ဧါ, တၢ်လၢပှၤကညီတဂၤလၢ်လၢ်မ့ၢ်သ့ၣ်ညါပှၤဘျုးပှၤဖှိၣ်န့ၣ် နတဘၣ်လိၣ်ပှ့ၤလၢကျိၣ်လၢစ့ထဲန့ၣ်တဘၣ်. အမ့ၢ်အဲၣ်ဘၣ်နၤ အမ့ၢ်သူၣ်အိၣ်သးအိၣ်နၤန့ၣ် နတဟ့ၣ်အီၤကျိၣ် နတဟ့ၣ်အီၤစ့ဘၣ်ဆၣ်သနာ်က့န့ၣ် အံးထွဲကွၢ်ထွဲနၤတၢ်တၢ်လီၤ. နတဲအါတဲစှၤ နတဲတအါတဲစှၤရ့ၣ် ဒ်ဖိတအိၣ်ဘၣ်န့ၣ် နဂုာ်ကျဲးစၢးတန့ၢ် နတဘၣ်လိာ်တဲဃုာ်ရ့ၣ်, ယဖိဒိၣ်မုၣ်န့ၣ် ယကစၢ်ကကွၢ်ထွဲထီၣ်ဝဲဒၣ်တဲအီၤ ပှၤ အဖိဒိၣ်မုၣ်န့ၣ် အိၣ်ဖဲတၢ်ကတီၢ်ထဲန့ၣ် အတၢ်နၢ်ဟူဝဲယဲဒီး လၢကျီလၢကျါန့ၣ် ဆဲးလီၤမဲာ်ထံန့ၣ်, တၢ်တဲအီၤမုၢ်ဂၤဒီးဖါတံၢ်ဧၢ သုတဘၣ်လိၣ်အ့ၣ်လိာ်သးလၢယဃိလၢၤတဂ့ၤ, အဃိန့ၣ် မ့ၢ်ဘၣ်ဃးလၢမုၢ်ဂၤဟ့ၣ်ယၤဟီၣ်ခိၣ်လီၢ်တက့ၢ်ဒီး ယကဖံးအီၣ်မၤတၢ်မူမူနီၢ်နီၢ်, အဃိန့ၣ် ယကသူၣ်ထီၣ်တၢ်အိၣ်မူလၢအဂ့ၤဒၣ်ဝဲတဘၣ်တၢ်နီတမံၤဘၣ်. အမုၢ်ဂၤန့ၣ် ကွၢ်တၢ်တဲအီၤဖိဒိၣ်မုၣ် နတဘၣ်လိၣ်ဃ့ဝံသးစူၤဃ့ဝံသးစှၤရ့ၣ်, နဖါတံၢ်နာ်က့သ့ၣ် တမ့ၢ်လၢအဝဲအ့ၣ်န့ၢ် အအ့ၣ်န့ၢ်နၤ တမ့ၢ်လၢအဘၣ်ယံၤဘၣ်, အကစၢ်လဲၤဖံးလဲၤမၤဟဲက့ၤဒီးမံဒီးအီယလီၤတဲဝဲ, အဝၤန့ၣ်ကနၣ်အီၤဃဲ သးတဖိညါ သးမါတဂၤဒီး မုၢ်ကအိၣ်ဝဲတနံၤ ကသ့ၣ်ညါဝဲဒၣ်ဘၣ်ဃးလၢအဖိဒိၣ်မုၣ်တဂၤန့ၣ် အစုၣ်အပျၢ်ထဲလဲၣ်န့ၣ် မ့ၢ်လီၤဘၣ်တၢ်ကီတၢ်ခဲမးဒီး အဝဲဒၣ်မ့ၢ်ထံၣ်သ့ၣ်ဒိၣ်မးဒီး ကယၢၤဘၣ်ကွၢ်လီၤ. ဘျီန့ၣ် အဖါတံၢ်န့ၣ် တတဲအါတဲစှၤဘၣ်, ကၠီဒူဒူန့ၣ် သူၣ်တမုာ်သးတမုာ်ဘၣ်နၤဧၢ တဘျီန့ၣ် အိၣ်ကဒီးဖဲန့ၣ် တနံၤဘၣ်တနံၤ တသီဘၣ်တသီနၤ ကၠီဒူဒူန့ၣ် ဘၣ်လဲၤဖံးလဲၤမၤလၢကစၢ်တၢ်ဖံးတၢ်မၤန့ၣ် တၢ်မၤကဲထီၣ်သထ့ဖးဒိၣ်လၢအိၣ်ဒီးကျိၣ်အိၣ်ဒီးစ့နာ်က့သ့ၣ်န့ၣ် ကစၢ်ဖံးကစၢ်မၤလဲၤလိၤလီၤ. ခီဖျိလၢအညါဘီၣ်ဒံးအဃိန့ၣ် မ့ၢ်ဘၣ်ဃးလၢအဖိဒိၣ်မုၣ်နီၢ်ဒိၣ်ခိၣ်ဒီးအဝၤန့ၣ် တၢ်တဲဝဲဒၣ်ပှၤ မ့ၢ်ဘၣ်ဃးလၢတဲလိာ်သးလၢကမၤဂ့ၤထီၣ်အတၢ်အိၣ်မူ ကအိၣ်မူက့ၤလၢအဂ့ၤ ကဖံးအီၣ်ကမၤအီၣ်က့ၤ ကစူၤဃာ်ကျိၣ်ကစူၤဃာ်စ့ ဘၣ်ဆၣ်သနာ်က့တညီဘၣ်. တၢ်လၢတၢ်တၤကျိၣ်တၤစ့န့ၣ် နကဖျါတတဲနဖျါတသ့ဘၣ်နၤ. တဘျီန့ၣ် အဝဲလဲၤဒီးလၢတၢ်တၤကျိၣ်တၤစ့လီၤန့ၣ် အီသံးဖဲန့ၣ် အီမ့ၤဖဲန့ၣ်နၤဧၢ လဲၤဒီးဖဲတၢ်တၤကျိၣ်တၤစ့န့ၣ် ပှၤဒ့ၣ်ထီၣ်ကမၣ်ယူၤနၤဧၢ, မ့ၢ်ဘၣ်ဃးလၢပှၤတၤကျိၣ်တၤစ့သ့ၣ်တဖၣ်န့ၣ် အကစၢ်ဒုးထံၣ်ဝဲဒၣ်လၢ နီၢ်ဒိၣ်ခိၣ်ဒီးအမုၢ်ဂၤဒီးကဲဒိၣ်ကဲထီဒီးဃ့ဝဲအကျိၣ်အစ့န့ၣ်လဲၤလိာ်. အဃိန့ၣ်ဒီး အဝဲဆါလီၤဝဲစ့အ့ၣ်န့ၣ် အပှ့ၤဒိၣ်ယံၤ, ပှၤဒီမါဝၤခံဂၤန့ၣ် မ့ၢ်ဃ့ဆိဒီးစ့န့ၣ် ဟ့ၣ်ဝဲဒၣ်ပီးပီးလီၤနၤဧၢ, ဟ့ၣ်ပီးပီးနာ်က့သ့ၣ်န့ၣ် လၢန့ၣ်ခံဂၤန့ၣ် ကဘၣ်လီၢ်က့ၤလီၤ မ့ၢ်တလီၢ်ဒီးပှၤယါယံၤလၢခံဂၤန့ၣ်, ပှၤတုၤလၢဒ့ၣ်ထီၣ်ကမၣ်ယူၤနၤ အဝဲမၤဝဲတသ့လီၢ်ကမၣ်တတိၤလၢၤဘၣ်ဒီး အဝဲပီၣ်လီၤက့ၤဒီးဟီၣ်ခိၣ်လီၢ် ဆါလီၤက့ၤဒီးဟီၣ်ခိၣ်လီၢ်နၤဧၢ, ဆါလီၤဟီၣ်ခိၣ်လီၢ်နာ်က့သ့ၣ် တၢ်တဲဝဲဒၣ်ပှၤ တၢ်တိၢ်နီၣ်တအိၣ်ဘၣ် လဲၤဂဲၤလိာ်ကွဲကဒီးလီၢ်လီၢ်ဒီး ကျိၣ်ကမၣ်မ့ၢ်အဝဲကျိၣ်အစ့မ့ၢ်တအိၣ်လၢၤဘၣ် ဒ့ၣ်ကမၣ်မ့ၢ်ထီၣ်ဒီးန့ၣ် ဟဲဃ့ဒီးလၢမုၢ်ဂၤဝဲန့ၣ် တဲလီၤဝဲဒၣ်တၢ်ဂ့ၢ်ကီမ့ၢ်အလီၤသူၣ်ကညီၤလီၤသးကညီၤဒ်တဲတဘၣ်ဘၣ်နၤဧၢ အဝဲမ့ၢ်ဘၣ်ဃးလၢအဝၤန့ၣ် သ့ၣ်ညါထွဲဝဲဒၣ်ခဲလၢာ် ပှၤဒူဖိတဝီဖိနာ်က့သ့ၣ် တၢ်တဲပျးအီၤယံၤလီၤ. မ့ၢ်ဘၣ်ဃးလၢအဖိဒိၣ်မုၣ်ဒီးအဖိဒိၣ်ခွါဂ့ၢ်ကျိၤန့ၣ် တၢ်တဲပျးအီၤကဒီးတနီၤ ဒီးထံၣ်ထွဲပိာ်ထွဲပျးတနီၤယဲနၤဧၢ ပှၤနၤတဘျီန့ၣ် အဝဲဆိကမိၣ်ဒီးတၢ်ဃဲ ဃဲဃဲဃဲ တၢ်တနံၤန့ၣ် ပှၤဘၣ်ဒီးလၢအဖိဒိၣ်မုၣ်ဖီနၢမူန့ၣ် တၢ်ဟဲဟးလၢအအိၣ်နၤဧၢ, တၢ်ဆိကမိၣ်တၢ်တဟဲဟးလၢအဖါတံၢ်ဝဲဒီး အိၣ်တတီၤဖိလံ. တဘျီန့ၣ်ဟဲကၠီဟဲတၢ်သူတၢ်သၣ်ဟဲကိး အၢ ဖါတံၢ် အၢတံၢ် ဒီးမုၢ်တဂၤလီၤ, ယၤဖါနၢမူလၢတၢ်နံၤညါ ယဟဲတဂၤလီၤ တၢ်တဲအီၤတံၢ်ဧၢ, ဘၣ်ပိာ်ဘၣ်ပိာ် ဟဲအိၣ်သကိးဖါတံၢ်ဝဲက့ၤတဘျီဘျီယဲဒၣ်တံၢ်ဒဲး, ကဲဟဲထီၣ်ဟဲထီၣ် ဟဲထီၣ်လၢဟံၣ်ပူၤ, ပှၤတဘျီန့ၣ် အဝဲလဲၤထီၣ်ဝဲဟံၣ်ပူၤနၤ လဲၤထီၣ်တုၤဝဲဟံၣ်ပူၤလီၤဒီး တၢ်န့ၣ်ဘၣ်လၢအမုၢ်ဂၤတအိၣ်ယံၤဘၣ်နၤ, အမုၢ်ဂၤန့ၣ် တၢ်တဲဝဲဒၣ်ဘၣ်ဒီးကလဲၤအီၣ်ပယီၤပှဲၤလၢသုမုၢ်သကိးကျါယၤဒီး ဒ်သ့ၣ်ဖိမ့ၤဖိန့ၣ်, မ့ၢ်ကၠီဒူဒူန့ၣ် အိၣ်လၢဟံၣ်ဒီးကၠီဒူဒူဘၣ်ဃးလၢသ့ၣ်ဖိမ့ၤဖိန့ၣ် အဝဲတမၤတၢ်ဘၣ် ပှၤကညီအိၣ်ဒၣ်ယိယိသးသးလီၤ. တဘျီဒီးအဝဲကွၢ်ဃီၤဒၣ်ဖိဒိၣ်မုၣ်မတၤန့ၣ် ကဲတၢ်တဲအီၤဖိဒိၣ်မုၣ်ဖီနၢမူဧၢ တံၢ်ဒဲး, တၢ်ဘျုးတၢ်ဖှိၣ်တဆံးဘၣ် လၢညါတတီၤန့ၣ် နမုၢ်ဂၤအိၣ်တဆူၣ်အိၣ်တချ့န့ၣ် ဖါတံၢ်ဒ်ဖံးတၢ်မၤတၢ်တချုးဘၣ်, နဟဲကွၢ်ထွဲဘၣ်ဃးလၢဟံၣ်ပူၤဃီပူၤ ဖါတံၢ်တၢ်ဖံးတၢ်မၤ နဟဲကွၢ်ဒ်န့ၣ် တနွံခံနွံညါတၢ်ဘျုးဖးဒိၣ်နီၤ တၢ်တဲအီၤ, တလိၣ်ဘၣ်တလိၣ်ဘၣ်တၢ်တဲအီၤ နၤနာ်က့သ့ၣ်ဒ်သိးသးမိၢ်သးပၢ်ယံၤလီၤ တဘၣ်တၢ်နီတမံၤဘၣ် ဖုဒုးဝဲတၢ်သူတၢ်သၣ်ဝံၤလီၤဒီး တၢ်မၤကွၢ်ထီၣ်ဝဲဖါတံၢ်မဲာ်သၣ်န့ၣ် တၢ်မဲာ်တမုာ်နါတမုာ်ဘၣ်နၤ, ကဲတၢ်တဲအီၤဖျဲးဖါတံၢ်, နမဲာ်တမုာ်နနါတမုာ်တၢ်န့ၣ်ဘၣ်ဒီးကမနုၤလဲၣ်, တၢ်န့ၣ်ဘၣ်ဃးလၢနဖိဂ့ၢ်ကျိၤလီၤသၢ ဖိအိၣ်တန့ၢ်ဘၣ်ယဲန့ၣ်ဟါ မ့ၢ်န့ၣ်မ့ၢ်ဒီးတနီၤယဲနၤ တၢ်တဲအီၤတံၢ်တဲ, ဘၣ်ဆၣ်သနာ်က့ဂ့ၤဒီး တၢ်တတီၤညါန့ၣ်နးဒိၣ်န့ၢ်အလီၢ်န့ၣ် တၢ်တဲအီၤ တဲဝဲန့ၣ် အဖိဒိၣ်မုၣ်န့ၣ်အီၣ်ဘၣ်လီၤ အဖိဒိၣ်မုၣ်တဲအီၤဒီး မ့ၢ်န့ၣ်ဖါတံၢ် တမံၤမံၤတမံၤမံၤန့ၣ် သုဒံၣ်သုဖိမ့ၢ်တအိၣ်ဘၣ်ဒီး ဘၣ်မနုၤဃိလၢသုတကွၢ်ထွဲ သုတကွၢ် လုၢ်ဒိၣ်ထီၣ်ပှၤဖိဒံဖိသၣ်နီတဂၤယၤ တၢ်တဲအီၤ, ဟါ, အီ မွ့စါသးန့ၣ်ဒီး ကွၢ်ထွဲ ကွၢ်လုၢ်ဒိၣ်ထီၣ်ဖိသၣ်ယၤန့ၣ်, အၢနီၤ, သးခိၣ်နူာ်တပိာ်ဘၣ်စ့နၤ, အဖိဒိၣ်မုၣ်တၢ်တဲအီၤကဲ တၢ်တဲအီၤဖါတံၢ်, လၢပကစၢ်ဒူပကစၢ်တဝီန့ၣ် သီခါဖၠၣ်န့ၣ်အိၣ်ဖဲန့ၣ်တဖျၢၣ်နီၤဘၣ်တမံၤဧါ လဲၤမၤဘူၣ်မၤဘါမၤလီၤမၢ်, နီၤမးတဲဝဲဒၣ်, တၢ်တဲဝဲလၢအိၣ်တနံၤန့ၣ် တဲဝဲဒၣ် ဖိသၣ်ဟီၣ်ငဲဒၣ်မံၤ အမိၢ်အပၢ်မရၤလဲၣ်မရၤလီၢ်တယၤတဘၣ်ဘၣ် ဖိသၣ်ဟီၣ်ငဲန့ၣ်ဂီၤဘံလံ ဟဲပာ်အိၣ်တ့ၢ်န့ၣ် ပှၤဟဲပာ်အိၣ်တ့ၢ်လၢချၢၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် သီခါပှၢ်ဘၣ်လၢအဝဲလဲၤခွဲးပျီဒီးထံၣ်အဖိသၣ်ဟီၣ်မး, ခါခါအံၤဖိသၣ်န့ၣ်ဂီၤဘံလံန့ၣ် သီခါန့ၣ်အံးထွဲကွၢ်ထွဲတၢ်လီၤ နမ့ၢ်ဘၣ်သးကွၢ်ဒီး နလဲၤဃ့ကွၢ်လၢဖုသီခါအိၣ်ဘၣ်ဒီးဆိကမိၣ်န့ၣ်ကန့ၢ်နၤဧၢ နီၤ ကစၢ်ဆိကမိၣ်ဒီးဝဲဃဲဃဲဃဲ ဖိဒံဖိသၣ်တမ့ၢ်လၢကစၢ်သွံၣ်ထံဘၣ်ဆၣ်သနာ်က့န့ၣ် ပမ့ၢ်လုၢ်ဒိၣ်ထီၣ်လၢတၢ်အဲၣ်တၢ်ကွံလၢတၢ်နၢ်ပၢၢ် ပဟ့ၣ်အီၤပတၢ်အဲၣ်လၢလၢပှဲၤပှဲၤ ပသိၣ်ပသီလၢတၢ်ဂ့ၤတၢ်ဝါန့ၣ် ယဆိကမိၣ်ဒီး ကကဲဘျုးကဲဖှိၣ်ဒိၣ်န့ၢ်သးဖိဒိၣ်မုၣ်တဂၤဒံးမး. တဘျီန့ၣ် စံးဘျုးစံးဖှိၣ်အဖိဒိၣ်မုၣ်လီၤဒီး အဖိဒိၣ်မုၣ်န့ၣ် စံၣ်လီၤန့ၣ် အဖိဒိၣ်မုၣ်က့ၤတုၤဝဲလၢကစၢ်တၢ်လီၢ်တၢ်ကျဲန့ၣ် တဘျီန့ၣ်မ့ၢ်ဘၣ်ဃးလၢဖါတံၢ်ကၠီဒူဒူန့ၣ် ဖါပျဲၢ်အိၣ်ခိးလီၤဝဲမါခိၣ်န့ၣ် ပှၤတၢ်တဟါန့ၣ် ကစၢ်သူၣ်ဖှံသးဖှံနၤ ဆိကမိၣ်ထီၣ်ဝဲတၢ်လၢအသးပူၤန့ၣ် တၢ်တဟါညါအံၤ သးမါမ့ၢ်ဟဲက့ၤဒ်သးကတဲပၠးလၢ ပကကွၢ်ဖိန့ၢ်ပှၤဖိန့ၣ်ဒီး သးမါဒီးကသူၣ်ခုသးခုဃၣ်ဃဲနၤဧၢ ဆိကမိၣ်ဒၣ်. တဘျီန့ၣ်အိၣ်ခိး အိၣ်ခိး အိၣ်ခိးပၢၢ်တုၤလၢမုၢ်ဟါတၢၤနၤ ပၢၢ်တုၤလၢမုၢ်ဟါတၢၤလီၤဒီး ပှၤမါန့ၣ်ဟဲက့ၤလံနၤ ဟဲက့ၤန့ၣ် အမါန့ၣ် ပကတဲမူဖဲရ့ဖဲန့ၣ် တပှၤထီၣ်ယဲလံနၤ ဟဲက့ၤ ဟဲက့ၤ ဟဲက့ၤတုၤလၢဟံၣ်န့ၣ် ထံၣ်ဒီးအဝၤန့ၣ် ပှၤမါန့ၣ်သူၣ်ခုသးခုန့ၣ် တၢ်တဲအီၤပိာ်ဖုပှၤ ဝဲတၢ်တနံၤညါန့ၣ် ပှၤနၤ ယသူၣ်ဖှံသးဖှံဂ့ၤမး အဃိန့ၣ် ယကတဲပၠးနၤတၢ်ဂ့ၢ်တၢ်ကျိၤတမံၤနၤ တၢ်တဲအီၤ အဝၤနာ်ကသ့ၣ်တၢ်တဲအီၤပိာ်ဖုပှၤ သးန့ၣ်သးတၢ်ဂ့ၢ်တၢ်ကျိၤယဲလၢသးကတဲပၠးနၤန့ၣ် သးဆိကမိၣ်ဒီး နကဘၣ်စဲး နကဘၣ်သူၣ်ဖှံသးဖှံ အမါတဲအီၤန့ၣ် အမါစးထီၣ်တဲအီၤ ကဲပိာ်ဖုပှၤ တဘျီညါအံၤန့ၣ် ယဆိကမိၣ်သး ယကတ့န့ၢ်ယဖိဒိၣ်မုၣ်ဒီးယဖိဒိၣ်ခွါအဟံၣ်န့ၣ် လၢပဟီၣ်ခိၣ်လီၢ်တဘိတယံၤဒီးပဟံၣ်ခိၣ်ဟံၣ်ဃၢၤဖဲန့ၣ် ဒီးဟီၣ်ခိၣ်လီၢ်ဖးလဲၢ်တက့ၢ်န့ၣ် သးကသူၣ်ထီၣ်န့ၢ်အဟံၣ် တၢ်တဲအီၤ ဟါ အဝၤန့ၣ်မဲာ်သၣ်ချံကျိထီၣ် တၢ်တဲအီၤပိာ်မုၣ်ပှၤ မ့ၢ်နၤအံၤနခိၣ်နူာ်မၤဒီးတၢ်ယၤ မ့ၢ်နဆိကမိၣ်ထံဆိကမိၣ်ရီတၢ်ယၤ ဘၣ်မနုၤဃိနကဘၣ်သူၣ်ထီၣ်န့ၢ်နဖိဒိၣ်မုၣ်အဟံၣ်ဖဲလဲၣ် ဒီးအကစၢ်ဟံၣ်ဒီးအိၣ်လံဒီး နကသူၣ်ထီၣ်လၢပဟီၣ်ခိၣ်လီၢ်ယဲဒ်ပ့ၣ်ဝဲလီၤ တၢ်တဲအီၤ အါ တပ့ၣ်နီၤယလဲၤပိာ်ဖုပှၤ ခံမံၤတမံၤန့ၣ် သးဖိဒိၣ်မုၣ်အဟံၣ်နီၢ်ကသ့ၣ် အဟံၣ်တဖျၢၣ်န့ၣ် ကဘၣ်ဆါဝဲလီၤ ကဘၣ်ဟ့ၣ်လီၤဒီးအဒ့ၣ်ဒီးကမၢ်န့ၣ် အဃိခံမံၤတမံၤ သးကတ့ထီၣ်လၢသးဟီၣ်ခိၣ်လီၢ်ဖဲသးဟံၣ်ခိၣ်ဟံၣ်ဃၢၤန့ၣ် အတၢ်ဟဲအိၣ်ထီၣ်ဝဲဒီးသးဖဲအံၤ ပၢၢ်တုၤလၢသးမ့ၢ်သူၣ်က့သးပှၢ်ထီၣ်ဒီး ပမ့ၢ်လိၣ်ဘၣ်လဲၤဘၣ်တၢ်တမံၤမံၤဒီး အဟဲလၢပအိၣ်ကချဲဝဲ အဃိန့ၣ် ပတ့ထီၣ်ပာ်ထီၣ်လၢခါခါအံၤန့ၣ် ကိၣ်ညၣ်ဒိၣ်န့ၢ်လၢညါဒံးဧါသၢ တၢ်တဲအီၤ ကိၣ်ညၣ်ဒိၣ်န့ၢ်လၢပမ့ၢ်သူၣ်က့သးပှၢ်မီၢ် တၢ်တဲအီၤ အဝဲတဲန့ၣ် အဝဲနာ်ဝဲအဖိဒိၣ်မုၣ်လၢ တၢ်ကသ့ၣ်ညါအဘျုးအဖှိၣ် မ့ၢ်ပၢၢ်တုၤလၢသူၣ်က့သးပှၢ်လီၤဒ်န့ၣ် တၢ်က့ၤထွဲကွၢ်ထွဲအီၤယဲန့ၣ် အိၣ်အဝၤန့ၣ် သူၣ်တမုာ်သးတမုာ်ဘၣ် နတၢ်တဲအီၤပိာ်မုၣ်ပှၤ ပိာ်မုၣ်ပှၤ နဟ့ၣ်လီၤနဖိဒိၣ်မုၣ်န့ၣ်လၢညါဟီၣ်ခိၣ်လီၢ်တက့ၢ်န့ၣ် ခါခါန့ၣ် ဆါလီၤအီၣ်က့ၤဝဲဒၣ် မၤထီၣ်ကဒီးဒ့ၣ် မၤထီၣ်ကဒီးမါ အံၤန့ၣ် ပှၤကညီတဂၤပၢၢ်တုၤလၢ ဆါလီၤဝဲဟံၣ် ဆါလီၤဃီ ဆါလီၤဟီၣ်ခိၣ်လီၢ်လီၤန့ၣ် ပှၤကညီယဲန့ၣ် နနာ်အီၤသ့ဒီး ကနဲအကစၢ်တၢ်အိၣ်မူဒီးအကစၢ်မးန့ၣ် ကွၢ်ထွဲလီၤဝဲတသ့န့ၣ် နကမုၢ်လၢ်တၢ်လၢအဖီခိၣ်ဒံးဧါ. ပၢၢ်တုၤလၢနမ့ၢ်သူၣ်က့သးပှၢ်န့ၣ် မ့ၢ်နကအီၣ်ဘၣ်လၢအစုနဲၣ်ခံ မ့ၢ်ဖိတမီ ထံဖိတခွဲး ထံဖိတခွဲး နဆိကမိၣ်နကအီၣ်ဘၣ်ဒံးက့န့ၣ် အမါတဲအီၤ ဒီးပမ့ၢ်တဲပၠးနၤတၢ်တဘျီဘျီန့ၣ် တၢ်တဝၢ်နၢ်ကုပူၤနီတဘျီဘျီဘၣ်. နီၢ်ဒိၣ်မါခံဂၤဒီး ပသူၣ်တလီၤပလိာ်သးတလီၤပလိာ်သးနီတဘျီဘျီဖဲလဲၣ်. ပတဲလီၤဒီး မါမ့ၢ်ဝံၤဒီးဝၤဘၣ်ဝံၤသု, အံၤမါဝံၤလံဝၤတဝံၤဒံး, သးဖိဒိၣ်မုၣ်န့ၣ်ဒီး သးကွၢ်မဲာ်ခီၣ်ခါန့ၣ် အတၢ်ကိၢ်ညါလီၤမးဖးဒိၣ်, မၤထီၣ်ဒံၣ်မၤထီၣ်ကမၣ်နာ်က့ တမ့ၢ်လၢအအါအါဂီၢ်ဂီၢ်ဒ်သိးလၢညါလၢၤယဲဘၣ်. ဘၣ်လီၤ, အံၤဒၣ်ယဟဲက့ၤတုၤနကတဲယၤတၢ်ဂ့ၢ်တၢ်ကျိၤမတၤဒုလီၤ. ယကတဲနၤတၢ်ဂ့ၢ်တၢ်ကျိၤန့ၣ် ဆိကမိၣ်သးပကကွၢ် ဖိန့ၢ်ပှၤဖိနီတဂၤ ဖိသၣ်နီတဂၤ, ဘၣ်မနုၤပဒံၣ်ပဖိတအိၣ်ဘၣ်. ခံမံၤတမံၤ နကမုၢ်လၢ်တၢ်လၢနဖိဒိၣ်မုၣ်အဖီခိၣ်လဲၤလိာ်လၢအီၣ်တုၢ်အီၣ်ကျီၤနၤ ကဲတကဲတၢ်ဝ့ဖိသွံဒီး အံၤဒီးဖိသၣ်လၢပကလဲၤကွၢ်လုၢ်ဒိၣ်ထီၣ်တဂၤန့ၣ် ပကကွၢ်ဖိတဂၤန့ၣ် ပမ့ၢ်ကွၢ်မ့ၢ်ဝံၤန့ၣ် ပကဟ့ၣ်လီၤပတၢ်အဲၣ်တၢ်အဲၣ်ကွံ ပကသိၣ်ပကသီ ဒ်သိးခါဆူမဲာ်ညါကမ့ၢ်ဒၣ်ဖိသၣ်လၢအလုၢ်ဒိၣ်ပှ့ၤဒိၣ် ဖိသၣ်သူၣ်ဆးသးဆး က့ၤထွဲကွၢ်ထွဲမိၢ်ပၢ်ထီၣ်ဝဲ. တၢ်လၢဖိသၣ်န့ၣ် ပဖိမ့ၢ်အိၣ်နာ်က့သ့ၣ်န့ၣ် ပတဘၣ်လိၣ်မုၢ်လၢ်တၢ်အါအါရ့ၣ်, ပတဘၣ်လိၣ်မုၢ်လၢ်လၢ ယမ့ၢ်သးပှၢ်ဒီးယဖိန့ၣ် ကဘၣ်ကွၢ်က့ၤနၤကအံၤကအံၤ, နတဘၣ်လိၣ်မုၢ်လၢ်ယဲန့ၣ်တဂ့ၤ. တၢ်တဲအီၤပိာ်မုၣ်ပှၤ ဖိနာ်က့သ့ၣ်န့ၣ် အကစၢ်တၢ်အိၣ်မူန့ၣ် အကစၢ်န့ၣ် အကစၢ်ဘၣ်သူၣ်ထီၣ်ဝဲယံၤလီၤ. အသူၣ်မ့ၢ်အိၣ်သးမ့ၢ်အိၣ်နၤန့ၣ် နတဘၣ်လိၣ်မုၢ်လၢ်ထဲန့ၣ်တဘၣ်, အကွၢ်ထွဲနၤတၢ်တၢ်လီၤ. တုၤလၢတဲဝဲဝံၤန့ၣ် အမါန့ၣ်ကိၢ်လိာ်ထီၣ်နၤဧၢ, ဒီးတၢ်တဲအီၤပိာ်မုၣ်ပှၤ, နကဟးကွၢ်ဖိန့ၢ်ပှၤဖိဒံဖိသၣ်န့ၣ် မ့ၢ်ကၠီၤသူကၠီၤဝါအဖိအမနၤဖိ နတသ့ၣ်ညါ, မ့ၢ်ဘၣ်ပူၤလၢတမျၢ်ဖိမနၤဖိ, မ့ၢ်ဒိၣ်ဒီးခါဆူမဲာ်ညါ မ့ၢ်မၤအၢမၤသီဒီးတၢ်န့ၣ်ဘၣ်လီၤ. တမ့ၢ်လၢကစၢ်သွံၣ်ကစၢ်ထံဒီး, ယကွၢ်ဒံၣ်ယကွၢ်ဖိတမုာ်ဘၣ်တဝဲဒၣ် ယတမၤဃုာ်ဘၣ်, နမ့ၢ်ဘၣ်သးမၤန့ၣ်မၤနၤတဂၤန့ၣ် တၢ်မၤယဲဒၣ်လၢမ့မ့ၢ်လၢယကစၢ်ဖိဒိၣ်မုၣ်ဒီး ယပာ်ဒ်သိးယကစၢ်ဖိမုၣ်တဲာ်တဲာ်လီၤ. ဘၣ်မနုၤလဲၣ် ခါဆူမဲာ်ညါန့ၣ် သးကသူၣ်ထီၣ်န့ၢ်အဟံၣ်ဖးဒိၣ်တဖျၢၣ် ဒီးဒီမါဝၤခံဂၤန့ၣ် တဘၣ်လိၣ်ဖံးတဘၣ်လိၣ်မၤလၢနနးကျုၤကျုၤဘၣ်န့ၣ် ကအိၣ်ဘီၣ်ကအိၣ်ညီမးဝဲဒၣ် ဒီးကသ့ၣ်ညါပဘျုးပဖှိၣ်. အဃိန့ၣ်ဒီး ပမၤစၢၤခါခါန့ၣ် ဒ်သိးဒီးပသူၣ်လီၤတၢ်ဖိမဲ ပကဘၣ်လူန့ၢ်အထံ ပကဘၣ်ကဟုကယာ် ပၢၢ်တုၤလၢဒိၣ်တုာ်ခိၣ်ပှဲၤအဖီအသၣ်အချံမ့ၢ်ထီၣ်လီၤဒီး ပကအီၣ်ဘၣ်က့ၤလၢအကဒုမး တၢ်တဲအီၤ ပှၤ အဝၤန့ၣ်သးလီၤ, အဝၤန့ၣ်တၢ်တဲဝဲဒၣ်သးလၢ မၤညါဂံၢ်ဂုာ်မးခိၣ်ယဲနၤ, ဂံၢ်ဂုာ်မးခိၣ်န့ၣ် တဘျီန့ၣ်မၤတဘၣ်လီၤနၤ, အဝၤန့ၣ်သူၣ်တမုာ်သးတမုာ်ဘၣ် က့ၤထီၣ်မံဝဲ ဝဲအလီၢ်န့ၣ် က့ၤထီၣ်မံဝဲလီၢ်မံခိၣ်န့ၣ် ဆိကမိၣ်နၤ မ့မ့ၢ်ဘၣ်ဃးလၢသးမါတဂၤဒ်တသ့ၣ်ညါလီၤအသးဒံးဘၣ်. အဖိဒိၣ်မုၣ်ဒီးအဝၤခံဂၤန့ၣ် တၢ်အီၣ်ကလိၤလဲၤလိၤ ကျိၣ်ဖိစ့ဖိန့ၣ်န့ၣ် တၢ်အီၣ်တၢ်ဒီးမ့ၢ်ဘၣ်တဲဒီးလၢခံခါဒ်ကလၢၤလၢကလီလၢကကွဲၢ်လံဧါဒီး တမ့ၢ်ခီဖျိလၢအဝဲကဲဒၣ်သထ့ကျိၣ်အစ့အါကဲန့ၣ်အဃိဒီး တမ့ၢ်လၢဘၣ်ကိၢ်ဘၣ်ဂီၤထဲန့ၣ်တဘၣ်. ပှၤတဘျီန့ၣ် အဖိဒိၣ်မုၣ်ဒီးအဖိဒိၣ်ခွါန့ၣ် တၢ်တဲဝဲဒၣ် ကနၣ်ဃီၤတၢ်မုၢ်ဂၤဒီးဖါတံၢ်ဒီး တၢ်တဲအါလီၤသးယဲန့ၣ် ခံဂၤနာ်က့သ့ၣ်တခဲဘၣ်လိာ်နၤဧၢ. တဘျီန့ၣ် မ့ၢ်ဘၣ်ဃးလၢအဝဲအိၣ်အိၣ်ပၢၢ်တုၤလၢမုၢ်ဝါထီၣ်န့ၣ် အမါန့ၣ်စးထီၣ်ဝဲတၢ်ရဲၣ်တၢ်ကျဲၤလံ. စးထီၣ်ဝဲတၢ်ရဲၣ်တၢ်ကျဲၤဝံၤတဘျီဒီး တ့ထီၣ်န့ၢ်အဖိဒိၣ်မုၣ်ဒီးအဖိဒိၣ်ခွါခံဖျၢၣ်န့ၣ်ဟံၣ်န့ၣ် ပှၤသ့ၣ်ပာ်ဂီၤကၠီတပြ့ဘၣ်တဖျၢၣ်နၤဧၢ. အဝၤန့ၣ်သးလၢမၤတဘၣ်ဘၣ်, တတဲဃုာ်အမါလၢၤဘၣ်. မ့ၢ်တဲဖျၢၣ်တဲတဲန့ၣ် အမါနာ်က့သ့ၣ်တၢ်တဲဝဲနၢ်ပူၤနၢ်တ့ၤတအိၣ်ဘၣ်. တဲန့ၣ်ပှဲၤဘျီလဲၣ် ဘၣ်အ့ၣ်လိာ်သးလၢအဖိဒိၣ်မုၣ်ဃိန့ၣ်ကိးဘျီ, တမ့ၢ်ကၠီဒူဒူတအဲၣ်ဒိးအ့ၣ်လိာ်သးဒီးကခိးကွၢ်စးဒံး. အမါန့ၣ်ဘၣ်ဒီး မူခိၣ်မ့ၢ်စူၤမး ကသ့ၣ်နီၣ်ဘၣ်သဒၢမုၢ်ယဲန့ၣ်ဧါဒီး တဘျီန့ၣ်တုၤလၢခံသီသၢသီတဲဝဲဟံၣ်ဃီဝဲန့ၣ် အဖိဒိၣ်မုၣ်ဒီးအဖိဒိၣ်ခွါန့ၣ်ဟဲထီၣ်အိၣ်ဝဲနၤ. ဖိဒိၣ်မုၣ်ဒီးဖိဒိၣ်ခွါန့ၣ်ဟဲထီၣ်အိၣ်န့ၣ် တဘၣ်လိၣ်ဖံးတဘၣ်လိၣ်မၤတၢ်လၢကၢ်ဃၢၤဘၣ်. အိၣ်ဒီးဆီၣ်ဝဲဒၣ်အမုၢ်ဂၤန့ၣ် စံၣ်န့ၢ်အစုတဘျီဘျီ အခီၣ်ဘျီဘျီ, ပှၤတဲမုာ်ပၠးဝဲပၢတြၢၤပၠးဝဲနၤ, ဆီၣ်ဝဲဒ်ဆီၣ်ဝဲကဒါအမုၢ်ဂၤဒ်တသ့ၣ်ညါဝဲဖိဒိၣ်မုၣ်ဒီးဖိဒိၣ်ခွါခိၣ်နူာ်ဘၣ်. မ့မ့ၢ်လၢဖိဒိၣ်မုၣ်ဒီးဖိဒိၣ်ခွါခံဂၤန့ၣ် တၢ်တဲဝဲဒၣ် လဲၤဖံးလဲၤမၤစၢၤဒၣ်မုၢ်ဂၤဖါတံၢ်တၢ်ဖံးတၢ်မၤသ့ၣ် မၤလၢတတုၤလီၤတတီၤလီၤ, မၤတၢ်တကုာ်တကျီန့ၣ်ကံဖျိး. အဃိန့ၣ်လၢတခီကျီမနၤချီန့ၣ် တၢ်ခဲထီၣ်မနၤခဲထီၣ်အနံၤအသီအါလီၤန့ၣ် မ့ၢ်ဘၣ်ဃးလၢအဖါတံၢ်န့ၣ် ဘၣ်လဲၤမၤက့ၤလၢအဖိဒိၣ်မုၣ်ဖိဒိၣ်ခွါအဂီၢ်န့ၣ် ကဘၣ်လဲၤမၤဘၣ်က့ၤဝဲဒ်အံၤဒ်နုၤနၤဧၢ. ပှၤကစၢ်သးလၢာ်လံ. တဘျီန့ၣ် နၢ်ဟူဒီးလၢအဖိဒိၣ်မုၣ်န့ၣ် လၢအဖိဒိၣ်ခွါန့ၣ် အဝဲဒၣ်ပကတဲမးတဖံးတမၤဘၣ် တခီကျီမနၤကျီန့ၣ် အတၢ်ခဲထီၣ် အဖါတံၢ်န့ၣ်ဟ့ၣ်လီၤကျိၣ်လီၤစ့လၢ သုမၤမ့ၢ်တမုာ်ဒီးဘၣ်တၢ်နီတမံၤဘၣ်. ယလဲၤငါန့ၢ်ပှၤကညီမၢဖဲးပျီက့ၤဝဲဃုာ်ဖိသံၣ်ဖိပူၤယဲန့ၣ် ဟ့ၣ်လီၤဝဲကျိၣ်ဖိစ့ဖိဝံၤန့ၣ် အဖိဒိၣ်မုၣ်ဒီးအဖိဒိၣ်ခွါန့ၣ် အတၢ်လဲၤဒီးလၢတၢ်တၤကျိၣ်တၤစ့လီၤန့ၣ် ဟ့ၣ်လီၤန့ၣ် အဲၣ်ဒိးစါပၠးဝဲဒၣ်မ့ၢ်ဘၣ်ဃးလၢအဖိဒိၣ်မုၣ်ဒီးအဖိဒိၣ်ခွါန့ၣ် အယိၤတီၤထဲလဲၣ်. သ့ၣ်ညါဒီးဖိဒိၣ်မုၣ်ဖိဒိၣ်ခွါအသးန့ၣ်တကဲလၢာ်လံဘၣ်အီၤန့ၣ် ပှၤနၤတဘျီန့ၣ် ဘၣ်တနံၤန့ၣ် တၢ်တဲဝဲဒၣ်ပှၤကစၢ်အိၣ်ဒၣ်တၢ်ကၢၣ်တၢ်ကျူဂၤန့ၣ် နီၣ်ဘၣ်လၢအကစၢ်ဒူအကစၢ်တဝီနၤဧၢ, ကက့ၤဟးကသုၣ်ကက့ၤဟးကသီတမီၤ. တဘျီန့ၣ် တၢ်တဲအဝဲထွဲထီၣ်ခီၣ်ဒီးက့ၤဝဲလၢအကစၢ်ဒူအကစၢ်တဝီန့ၣ် မ့ၢ်ဘၣ်ဃးလၢအမါဒီးဖိဒိၣ်မုၣ်ဖိဒိၣ်ခွါဒုးအီၣ်ပယီၤပှဲၤမးမးသၢ, ဝဲဒီးသ့ၣ်ဖိမံၤဖိန့ၣ်ဖဲန့ၣ်ဘၣ်ဂီၢ်ပြး. တဘျီန့ၣ် ကၠီဒူဒူန့ၣ်က့ၤတုၤလၢ ကစၢ်တၢ်လီၢ်တၢ်ကျဲထံၣ်ဝဲအမိၢ်ဟီၣ်ခိၣ်လီၢ်အပၢ်ဟီၣ်ခိၣ်လီၢ်န့ၣ် သူၣ်ပၠးဝဲတၢ်သူတၢ်သၣ်မ့ၢ်မၤအိၣ်သၣ်မ့ၢ်တခီကျီမ့ၢ်သၣ်ကပၢၤသၣ်အကျီ ပှၤကျီဒုးတၢ်အိၣ်တၢ်ယၢၤညါန့ၣ် မ့ၢ်ဘၣ်တဲတၢ်ကတိၤလၢာ်န့ၣ် ကွၢ်တၢ်န့ၣ် ပှၤမၤပျီဝဲမုၢ်နီၢ်နီၢ်အဒ့တပှၢ်သ့ၣ်တဖၣ်န့ၣ် ပှၤဘံတံန့ၣ်ဒီး သ့ၣ်ဂံၢ်ဝၣ်ကဲဒီးပှၤတီၣ်ထီၣ်နီၣ်လဲၤနီၣ်ဆီၣ်နၤဧၢ, ကွၢ်ဃီၤဝဲဃဲ ဃဲဃဲဃဲန့ၣ် ပှၤကဲန့ၣ် အဖိဒိၣ်မုၣ်ဒီးအဖိဒိၣ်ခွါဒီးဖံးတၢ်မၤတၢ်ယဲနၤဧၢ, ဘျီန့ၣ် ဖိဒိၣ်မုၣ်ဒီးဖိဒိၣ်ခွါဖံးတၢ်မၤယါယဲဒီး အဒိၣ်ဖုအိၣ်ဒီးဖဲန့ၣ်တဂၤယဲနၤ, အဒိၣ်ဖုထံၣ်လီၤလီၤ ဟဲလီၤဒိၣ်ဖု, နဟဲက့ၤတုၤလၢမး, ဟဲက့ၤတုၤလၢ ဆိကမိၣ်သးကဟဲဟးကသုၣ်ကသီနီတစဲးဖိတမှဲၤဖိ, ဘၣ်ဖိဘၣ်ဖိ ကဲကဲကဲ ဟဲဆ့ၣ်နီၤတဲသကိးဒီးသးလၢ အံၤပှၢ်သ့ၣ်နီၣ်ဝဲနၤ ပှၢ်တလဲၤအိၣ်သကိးနီၣ်ဘၣ်ဖးယံာ်လံနၤဧၢ, မၤယါလီၤအီၣ်ကလီၤတၢ်တီညါစ့ၢ်ပံၤဧါ စ့ၢ်ပံၤဒီးကဲတစ့ၢ်ပံၤဝဲက့လီၤမး တၢ်တဲအီၤဒိၣ်ဖုဝဲဒၣ်. တဘျီန့ၣ် အဝဲကွၢ်လီၤဝဲဃဲ ဃဲဃဲ တၢ်ဟူးတၢ်ဂဲၤတၢ်ဖံးတၢ်မၤသ့ၣ်တဖၣ်အံၤ နမၤခဲလၢာ်လၢဒိၣ်ဖုဒီး, အမ့ၢ်သးမၤဝဲလဲၣ် တဲဝဲဒၣ် နဖိဒိၣ်မုၣ်ဖီနၢမူဒီးအဝၤမး ကဟုကယာ်ဝဲဒၣ်အံၤထွဲကွၢ်ထွဲက့ၤ မ့ၢ်ဘၣ်ဃးလၢနဟီၣ်ခိၣ်လီၢ်နစုလီၢ်ခီၣ်ခိၣ်သ့ၣ်တဖၣ်န့ၣ် သးဝဲဒၣ်နငါသးလၢတၢ်ဘၢၣ်စၢၤတစဲးတမှဲၤန့ၣ် သးဟဲမၤစၢၤက့ၤန့ၣ်လီၤ တၢ်တဲအီၤ. ဟါ, သးဖိဒိၣ်မုၣ်ကွၢ်ကျဲၤဝဲခဲလၢာ်လၢ်, နဖိဒိၣ်မုၣ်ကွၢ်ကျဲၤဝဲခဲလၢာ်လီၤ. ဒီးသးဖိဒိၣ်မုၣ်အတၢ်တတဲကျၢၤသးလီၤတဲဝဲ. တၢ်တဲအီၤဒိၣ်ဖု တၢ်လၢပကဲထီၣ်ပှၤကညီပမၤဂ့ၤတၢ်န့ၣ် တဘၣ်လိၣ်လၢပဘၣ်ဟးစံၣ်ညါလီၤဘၣ် တၢ်တဲအီၤ. တၢ်ဂ့ၤတဂ့ၤတၢ်ကြၢးတကြၢးတၢ်ဘၣ်တဘၣ်န့ၣ် တဘၣ်လိၣ်စံၣ်ညါလီၤဘၣ်. ကဂ့ၤန့ၣ် တၢ်လၢပှၤမၤတၢ်ဂ့ၤန့ၣ် တၢ်ထံၣ်ထွဲဝဲခံလီၤ တဘၣ်လိၣ်ဟးစံၣ်ညါလီၤတဂ့ၤ တဘၣ်လိၣ်မၤအိၣ်မဲာ်သၣ်ဘၣ်. နဖိဒိၣ်မုၣ်န့ၣ် ကဲဒၣ်ပှၤကညီတဂၤလၢ ပိာ်ထီၣ်နခီၣ်လီၢ်န့ၣ်လီၤ. ကဲဒၣ်ပှၤကညီပှၤဖံးတၢ်မၤတၢ်ဆူ နတၢ်လီၢ်တၢ်ကျဲန့ၣ် အံးထွဲကွၢ်ထွဲခဲလၢာ်ခဲဆ့လီၤ. ယဆိကမိၣ်နီၢ်တယံာ်တမီၢ်ဒီး နကအီၣ်ဘၣ်အသူးအသၣ်နဆါကန့ၢ်လီၤ. တၢ်လီၢ်တၢ်ကျဲ မ့ၢ်ဘၣ်ဃးလၢနကျိးသ့ၣ်တဖၣ်န့ၣ် အသူးအသၣ်တၢ်ဒိးတၢ်လၣ်နဆါ နကမၤအီၣ်စံးဘှါယဲတၢ်ဖံးတၢ်မၤဂ့ၢ်ကျိၤ ဖးဒိၣ်ကကဲထီၣ်ဖးဒိၣ်တခိၣ်ညါတၢ်တဲအီၤ. အဝဲကျဲၤလီၤကျဲ ကျဲ ကျဲ ကစၢ်ဒုးက့ၤဆိကမိၣ်ဒီးလၢ အကစၢ်ဖိ အမါဖိဒိၣ်မုၣ်ဒုး အဂ့ၢ်အကျိၤဒုးပှၤနၤ, မ့ၢ်သးဖိဒိၣ်မုၣ်န့ၣ် အီၣ်ကလိၤတၢ်သးမါအကျိၣ်အစ့န့ၣ်, မ့မ့ၢ်လၢသးကစၢ်ဖိဒိၣ်မုၣ်တဂၤမးန့ၣ် တဃ့ကျိၣ်တဃ့စ့နီတဘျီဘျီ, တဘျီန့ၣ် တကိးခွါန့ၣ်ကွၢ်ဒီးဖဲလဲၣ်တၢ်တဲအဒိၣ်ဖု, ဒီးနမဲာ်တမုာ်နါတမုာ်တဘၣ်မနုၤလဲၣ် ဒီးနဟဲက့ၤတဘျီညါအံၤ, တဘျီန့ၣ်တဲလီၤဝဲတၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တတီၤဘၣ်တတီၤ ခိၣ်တီတုၤလၢကတၢၢ်န့ၣ် ဒီးအဖိဒိၣ်မုၣ်ဒီးအဖိဒိၣ်ခွါလၢန့ၣ် အဂ့ၢ်အကျိၤန့ၣ် အမါဖိဒိၣ်မုၣ်ဖိဒိၣ်ခွါဂ့ၢ်ကျိၤန့ၣ်, ဝဲတဘျီန့ၣ် အဝဲဒၣ်ဒိၣ်ဖုန့ၣ် ကွၢ်ကနၣ်ဂ့ၤဂုာ်မးခိၣ်ညါနၤဧၢ, တဘျီတဲထီၣ်ဝဲဒိၣ်ဖုန့ၣ် တၢ်တဲအီၤဒိၣ်ဖုဧၢ, တမ့ၢ်လၢသးခဲလီၤဖးလီၤနမါဒ်နမ့ၢ်ဘၣ်, တမ့ၢ်လၢသးတဲဆါဒီးနမါတမ့ၢ်ဘၣ်, တၢ်မၤနမါတၢ်ပာ်သူၣ်ပာ်သးဒီး တၢ်မၤစၢၤဒၣ်ဖိဒိၣ်မုၣ်ခါဒီး ယကနၣ်ဒီးတဘၣ်ထဲန့ၣ်တဘၣ်, တၢ်လၢပှၤကညီန့ၣ် ကဘၣ်ဖံးကဘၣ်မၤ ကဘၣ်သ့ၣ်ညါ ကဘၣ်ဖံးဘၣ်မၤလုၢ်အီၣ်သးသမူက့ၤ, ကအိၣ်လၢကအီၣ်ကဒုလၢနမါကဒုလၢထီဘိ မုၢ်ဂၤကဒုလၢထီဘိန့ၣ်တသ့ဘၣ်. ခံမံၤတမံၤနမုၢ်ဂၤန့ၣ် ဘၣ်ဃးလၢနမါန့ၣ် ကဟ့ၣ်လီၤကျိၣ်ဟ့ၣ်လီၤစ့ဒ်သိးပှ့ၤဝဲတၢ်စူၢ်တၢ်နာ်လၢအဖိဒိၣ်မုၣ်လၢ အဝဲနာ်အီၤဖိဒိၣ်မုၣ်လၢတၢ်ကကွၢ်ထွဲလၢသးပှၢ်ထီၣ်ကန့ၣ်ဒီး ယဆိကမိၣ်ဒီးတကဲထီၣ်ဘၣ်တၢ်သ့ၣ်တဖၣ်န့ၣ်, တမ့ၢ်လၢနပှ့ၤလၢကျိၣ်လၢစ့တနံၣ်ညီညီဘၣ် တၢ်တဲအီၤ, ဒီးခံမံၤတမံၤမ့ၢ်တသူၣ်အိၣ်သးအိၣ်လၢကွၢ်ဖိဖိသၣ်နီတဂၤအီၤ သးသူၣ်အိၣ်သးအိၣ်မ့ၢ်က့နမၢ အိၣ်တနံၤန့ၣ် သးနၢ်ဟူမ့ၢ်သးဖိဒိၣ်မုၣ် နီၢ်ဖီမုၣ်န့ၣ်တဲပၠးသးန့ၣ် တၢ်တဲအီၤ, အၢ တဘျီန့ၣ် ကဲမံၤညါဒိၣ်ဖု သးကလဲၤဖံးလဲၤမၤဒီးတစဲးဖိနီၤ, တဲကတၢၢ်န့ၣ် အဒိၣ်ဖုန့ၣ် တကၢထီၣ်ခံဒီးလဲၤဝဲဒၣ်, တကၢထီၣ်ခံဒီးလဲၤဒၣ်ဝဲလီၤန့ၣ်, ပှၤဝဲကွၢ်ကၠိဝဲဒၣ် အဝဲဒိၣ်ဖုလဲၤခံတဒၢလီၤဒီး ထံၣ်လၢဖိဒိၣ်မုၣ်န့ၣ် ဖံးတၢ်မၤတၢ်ကတီၢ်ထံနီၤ ကိးအဖိဒိၣ်မုၣ်, လၢအံၤလၢအံၤတံၢ်ဒဲး, အဖိဒိၣ်မုၣ်ထံၣ်ဒီးဖါတံၢ်န့ၣ် သူၣ်ခုသးခုဟဲဘျၢၣ်န့ၢ်ဝဲဒဲးထံဖိနိဖိဖျိး တၢ်တဲအီၤဖါတံၢ် ဒီးနဟဲက့ၤတုၤစ့လီၤ ဘၣ်သ့ၣ်ညါလီၤ, ဒီးနတတဲကျၢၤယၤတဲဝဲ တဲကျၢၤနၤဝဲလၢဒီး သးဟဲက့ၤဟးကသုၣ်ဟဲက့ၤဟးကသီယလီၤ, ဒီးတၢ်တဲအီၤဖိဒိၣ်မုၣ် တၢ်ခဲလၢာ်ခဲဆ့သ့ၣ် နကွၢ်ထွဲဘၣ်ခဲလၢာ်လၢတံၢ်ဒဲး, ကွၢ်ထွဲဘၣ်ခဲလၢာ်လီၤမး, တၢ်တဲအီၤဖါတံၢ် တၢ်ပဖံပဖုအဟီၣ်ခိၣ်လီၢ်န့ၣ် ကဲတၢ်နတၢ်နစုလီၢ်ခီၣ်ခိၣ်အံၤလီၤ, ဖံဖုတအိၣ်လၢၤဘၣ်ဒီး ကဲဒီးနတၢ်ခဲလၢာ်လီၤ, ကဲဒီးနတၢ်နၢ်သ့ၣ်ဒီးတၢ်နကစၢ်တအိၣ်ဒီး ပကဘၣ်အံးထွဲကွၢ်ထွဲနၤ ပကဘၣ်ဖံးဘၣ်မၤအီၣ်ဝဲန့ၣ် တၢ်တဲအီၤဖါတံၢ် ဒီးဖါတံၢ်န့ၣ်မဲာ်ထံလီၤ, ဒီးတၢ်တဲအီၤဖိဒိၣ်မုၣ် ဘၣ်မနုၤဃိလၢလီၤတိၢ်လီၤကးဒီး ဘၣ်မနုၤဃိကျိၣ်ဖိစ့ဖိန့ၣ်တဃ့လၢဖါတံၢ်အိၣ်ဘၣ်လဲၣ်. သးတဘၣ်လိၣ်ဃ့ဘၣ် တၢ်တဲအီၤဖါတံၢ်, သးတအဲၣ်ဒိးမၤကိၢ်မၤဂီၤနၤဘၣ်. နၤနာ်က့သ့ၣ်ဒ်သိးသးကစၢ်ဟံၣ်ဖိဃီဖိလီၤ, သးမိၢ်သးပၢ်တအိၣ်လၢၤဘၣ် ဘၣ်ဆၣ်သနာ်က့န့ၣ် သးပာ်နၤဒ်သိးမိၢ် ဒ်သးပာ်နၤဒ်သိးမါပၢ်, အဃိနၤနာ်က့သ့ၣ်နပာ်ဒ်သိးသးကဲနဖိမုၣ်တဂၤယလီၤ, နကွၢ်ထွဲသးလၢတၢ်နီၢ်ဆံးခါန့ၣ်လံၤလံၤလံၤ တဘၣ်တၢ်နီတမံၤဘၣ်, သးအဲၣ်ဒိးမၤကိၢ်မၤဂီၤနၤဘၣ်. ပှၤမ့ၢ်ဘၣ်ဃးလၢအဖါတံၢ်န့ၣ် ကနၣ်ဃီၤဝဲဒၣ်ဃဲ ဃဲ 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 ပှၤတၢ်အိၣ်သးဝဲဒုး ဘၣ်ကပ့ၢ်ဒီးဧါ. လၢန့ၣ်တကပၤန့ၣ် သးအဲၣ်သးကွံသးကဟုကယာ်လဲၤလိၤ, ပှၤတထံၣ်သးတၢ်အဲၣ်ဘၣ်, ပှၤတထံၣ်သးတၢ်ကိၢ်တၢ်ဂီၤဘၣ်. တၢ်မၤလၢသးဖိဒိၣ်မုၣ်တဂၤန့ၣ် သးတဆိကမိၣ်လၢတၢ်ကအဲၣ်ကကွံသးကနၢ်ပၢၢ်သးထဲန့ၣ်တဘၣ်. ဘၣ်ဆၣ်သနာ်က့ အဝဲတၢ်နၢ်ပၢၢ်သးဖးဒိၣ်ညါမး. စးထီၣ်မုၢ်တနံၤတခါဆူညါဒီး သးကအဲၣ်က့ၤပှၤကညီလၢအဲၣ်သး, သးကနၢ်ပၢၢ်က့ၤပှၤကညီလၢနၢ်ပၢၢ်ယၤလီၤမးဒ်အံၤ. ကဲတၢ်တဲအီၤဖိဒိၣ်မုၣ် လၢအဝဲဒၣ်ဖိသၣ်ဖဲနတဲပှၤဟဲပာ်လၢသီခါဖၠၣ်တဂၤန့ၣ်မး အိၣ်ဒံးအခါအံၤ တၢ်အိၣ်မးတဝဲဒၣ်, လဲၤထီၣ်သ့ တၢ်မၤသးတချုးတဝၢ်ဘၣ် တၢ်တဲအီၤဖါတံၢ်. ဘၣ်နီတမံၤဘၣ်နီတမံၤဘၣ် သးကလဲၤထီၣ်ဒၣ်ဝဲ မၤလၢနကစၢ်တၢ်ဖံးတၢ်မၤန့ၣ်တံၢ်တဲ, ဘၣ်ဒီးနကစၢ်တၢ်ဖံးတၢ်မၤ မၤအီၣ်မၤအီတခီ, ကျိၣ်ဖိစ့ဖိဒီး မ့ၢ်န့ၣ်ဆါမ့ၢ်န့ၣ် ပာ်လၢနကစၢ်ဂီၢ်န့ၣ် ဖါတံၢ်ဒ်တၢ်ဂ့ၢ်ကီထီၣ်ဘၣ်တံၢ်တဲ. တဲကတၢၢ်န့ၣ် ဖါတံၢ်ကၠီဒိဒိန့ၣ် လဲၤထီၣ်ဝဲလၢသီခါဖၠၣ်နၤဧၢ, လဲၤထီၣ်သီခါဖၠၣ်လီၤန့ၣ် လဲၤထံၣ်ဝဲဖိသၣ်တဂၤန့ၣ်, ဖိသၣ်တဂၤဒီး ပကတဲမးပှၤနၤ, အတၢ်သးနံၣ်အိၣ်ဖဲန့ၣ် 2 နံၣ် 3 နံၣ်လံနၤဧၢ, 2 နံၣ် 3 နံၣ်လီၤန့ၣ် လဲၤထီၣ်တုၤန့ၣ် ပှၤထံၣ်နီၤတဲသကိးလၢဖုသီခါလၢကအံးထွဲကွၢ်ထွဲဖိသၣ်န့ၣ် ဖုသီခါနၢ်ပၢၢ်, တၢ်မၤခါခါတၢ်ညါဘီၣ်တလၢဒံး ခီတုၤလၢမ့ၢ်အိၣ်ဒီးမၤသးမ့ၢ်ညါပှၢ်ထီၣ် 4 နံၣ်အ 5 နံၣ်မး ခါခါအံၤ 3 နံၣ်န့ၣ်တၢ် တကျၢထဲန့ၣ်တၢ်ဘၣ်, ဘၣ်မနုၤဃိန့ၣ်ဒၣ်နအိၣ်လၢနတၢ်ဖံးတၢ်မၤအိၣ်မး, ဘၣ်မနုၤတဲပၠးဝဲသီခါလၢတၢ်ဂ့ၢ်တၢ်ကျိၤယဲန့ၣ် သီခါန့ၣ် သူၣ်တမုာ်သးတမုာ်ဖၠးခံဘၣ်, သီခါတဲအီၤတၢ်တမံၤတမံၤ ဘၣ်စၢၤထံပဲာ်ထံနီၤဖးမ့ၢ်မုာ်နီၤ တၢ်တဲအီၤတကးဖုပှၢ် ဒ်သိးဒီးပှၤသူၣ်က့သးပှၢ်တၢ်ဖံးအဒံးအတဲအသိးန့ၣ် တၢ်လၢတၢ်စူၢ်တၢ်နာ်တၢ်သူၣ်အိၣ်သးအိၣ်န့ၣ် နကပှ့ၤလၢကျိၣ် နကပှ့ၤလၢစ့ဒီးတန့ၢ်ဘၣ်, နကစၢ်ဒီးနကစၢ်လီၤ, နကဘၣ်ဆၢတဲာ်အီၤ, မ့ၢ်ပှၤဂုၤပှၤဂၤဒ်ဆၢတဲာ်န့ၢ်နၤတသ့ဘၣ်, ခီဖျိလၢနကစၢ်ဟံၣ်ဖိဃီဖိဒီးနကစၢ်ဟံၣ်ဖိဃီဖိလီၤ, တဲအီၤ, ကနၣ်ဃီဘၣ်ထီၣ်ယဲနၤ, ကဲတၢ်တဲအီၤဖုသီခါ တၢ်မၤဖိသၣ်တၢ်အိၣ်ဒီးဆိဘၣ်စၢၤဖဲနအိၣ်အံၤနဟါ, တၢ်မၤမ့ၢ်ဘၣ်ဃးလၢကျိၣ်ဖိစ့ဖိန့ၣ် သးကဆှၢထီဘိလီၤ သးကကွၢ်လုၢ်ဒိၣ်ထီၣ်ဝဲ, ပှဲၤတုၤလၢနၣ်ရံၣ်ဆၢကတီၢ်မ့ၢ်တုၤမးဒီး သးမ့ၢ်ဘၣ်ဟဲဟံးဒီးသးကဟဲဟံး တၢ်တဲအီၤ, တဘျီန့ၣ်ဟ့ၣ်လီၤဝဲဖုသီခါကျိၣ်ဖိစ့ဖိလၢ ကအံးထွဲကွၢ်ထွဲဖိသၣ်န့ၣ်, တကးဘၣ်တနီၤနီၤလၢပှၤသဒီယါမးနီၤ ပှၤဃ့အီၣ်ဃးအီၣ်တၢ်သ့ၣ်တဖၣ်တနီၤ အီၣ်မ့ၤအီထံမ့ၢ်နီၤ ဟဲထီၣ်အီၣ်လၢသီခါဖၠၣ်အိၣ်ယဲ ဘျီန့ၣ်ဟ့ၣ်ပာ်ဝဲသီခါစ့လၢကဘူၣ်အီၣ်ဘူၣ်အီတၢ်ပှၤသ့ၣ်တဖၣ်န့ၣ်, ပှၤတၢ်တဲဝဲဖါတံၢ်ကၠီဒိဒိန့ၣ် မၤစၢၤတၢ်လၢတၢ်သူၣ်အိၣ်သးအိၣ် မၤဘူၣ်မၤဘါမုာ်ဘၣ်နီၤ တဘျီန့ၣ်အဝဲဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတုၤလၢကစၢ်ဟံၣ်ကစၢ်ဃိလီၤန့ၣ်, ဝဲမ့ၢ်ဘၣ်ဃးလၢအမါန့ၣ် တၢ်တဲဝဲဒၣ် သူၣ်ဖှံသးဖှံထီဘိ, တဘျီန့ၣ်ဟဲက့ၤအိၣ်ဒၣ်က့ၤန့ၣ် ခံသီသၢသီ, ဝဲဘၣ်တနံၤန့ၣ် ဘၣ်လၢအမါန့ၣ်ဆ့ၣ်နီၤ, ဘၣ်လၢအမါန့ၣ်ခွဲးတၢ်လၢဟံၣ်ဖးလၢ်န့ၣ် ကြဲးကြဲးကြဲး အဖိဒိၣ်မုၣ်န့ၣ် အဖိဒိၣ်ခွါဟဲလံ တၢ်တဲအီၤမုၢ်ဂၤ, တဟါညါယအီၣ်ပှီၤပှဲၤဒီးယၤနၤ, ဟါ, မ့ၢ်ဘၣ်ဃးလၢလံာ်ပ့းဖိမနၤဖိဒီး နဖိဒိၣ်ခွါကွၢ်ကျဲၤပြးလဲၣ် တၢ်တဲအီၤ, ပှၤဖါတံၢ်န့ၣ်ကနၣ်ဆါနၢ်လီၤယၤ, သုကအီၣ်ပၠီၤပှဲၤညါ ခဲန့ၣ်ခံသီသၢသီန့ၣ် သုအီၣ်ဖဲမဟါတဟါလီၤဒီး သုအီၣ်ပၠီၤပှဲၤတဘျဲဘၣ်နသုဒံးအီၤ, သုကအီၣ်ညီကိးမုၢ်နံၤကိးမုၢ်ဟါညီလီၤဧါ, တၢ်တဘျဲဘၣ်နသုဒံးယၤ. တဘျီန့ၣ် အဝၤအမါန့ၣ် ကွၢ်ထီၣ်မဲာ်သၣ် တၢ်တဲအီၤ ပှၤဖိခွါ, နမ့ၢ်တဘၣ်သးအီၣ်သ့အီၣ်မ့ၤဘၣ်န့ၣ် တဘၣ်လိၣ်တဲပိၢ်တဲအါရ့ က့ၤထီၣ်မံလၢနကစၢ်လီၢ်နကစၢ်ကျဲန့ၣ်, ယဖိဒိၣ်မုၣ်န့ၣ် ကစၢ်န့ၣ် ယကွၢ်ကျဲၤသ့လီၤ နတဘၣ်လိၣ်သိၣ်နဘၣ်လိၣ်သီနီတစဲးရ့, ခံမံၤတမံၤန့ၣ် ယဖိဒိၣ်မုၣ်န့ၣ် ပအီၣ်ပၠီၤပှဲၤန့ၣ် ကဲပသူၣ်ဖှံသးဖှံလီၤ. အဝၤတဲအီၤ သူၣ်ဖှံသးဖှံ သူၣ်ဖှံသးဖှံ, နဖိဒိၣ်မုၣ်ဒီးနဖိဒိၣ်ခွါန့ၣ် တၢ်ဟူးတၢ်ဂဲၤမနုၤလဲၣ်ဟါ, လၢဃုာ်ပူၤလၢသ့ၣ်ပူၤန့ၣ် အလဲၤဖဲလဲၣ်မး တလဲၤဖဲလဲၣ်မးဘၣ်, ဖဲတခီကျီန့ၣ် နီၣ်ခဲထီၣ်မနၤခဲထီၣ် တၢ်ဖံးတၢ်မၤတမံၤမံၤန့ၣ် သးကဘၣ်လဲၤကွၢ်ကျဲၤလၢအလီၢ်လၢအကျဲလဲၣ်လဲၣ်, အိၣ်တနံၤန့ၣ် ယဟ့ၣ်လီၤကျိၣ်ဟ့ၣ်လီၤစ့လၢ ဖံးတၢ်မၤတၢ်မ့ၢ်တမုာ်တဘၣ်တၢ်နီတမံၤဘၣ်, လဲၤငါန့ၢ်ပှၤကညီန့ၣ် ပှၤဟဲဖဲးပျီမၤပျီဝဲသ့လီၤ. သးဟ့ၣ်လီၤကျိၣ်လဲၤဟ့ၣ်လီၤစ့န့ၣ် ဒ်သိးလၢကလဲၤငါပှၤကညီအဂီၢ်, ဘၣ်ဆၣ်သနာ်က့န့ၣ် တငါဝဲဒၣ်ဘၣ်. ခံဂၤန့ၣ်လဲၤလၢတၢ်တးကျိၣ်တးစ့အလီၢ်န့ၣ် တၢ်န့ၣ်ပှၤတဲဝဲကညီလၢအဂ့ၤအပျၢ်ကျါန့ၣ် ဟါ, ပှၤနီၢ်ဒီမါဝၤလၢန့ၣ်ခံဂၤန့ၣ် နီၢ်ဒိၣ်ခိၣ်ဒီးဝၤတဲက့ၤတၢ်တဘၣ်လီၤဒီး, အဝၤတၢ်တဲအီၤ ဟ့ၣ် တၢ်လၢဖိဒံဖိသၣ်ဒိၣ်ထီၣ်သီန့ၣ် ကဘၣ်သူၣ်ဖှံသးဖှံဝဲ, ကျိၣ်ဖိစ့ဖိ 10 20 ဒီး နပာ်မၤအရ့ဒိၣ်မးတဘၢဘၢန့ၣ်ဒ်မ့ၢ်ဝဲလီၤ. အရ့ဒိၣ်ဒီးရ့ဒိၣ်ထဲန့ၣ်တဘၣ် တၢ်တဲအီၤပှၤမုၣ်ပှၢ်န့ၣ် သးပ့ၤနီၣ်ဒ်မ့ၢ်ဝဲလဲၣ်. လၢညါခီၣ်ထံးခီၣ်ဘိပထီၣ်ပှၢ်သီသီန့ၣ် တမ့ၢ်လၢပကျိၣ်ပစ့အိၣ်ဘၣ် ကန့ၢ်တဘၣ်ဘၣ်န့ၣ် ပကဘၣ်ဖံးတၢ်မၤတၢ်နးနးကျၢၤကျၢၤ ပကဘၣ်ဟ့ၣ်လီၤသး. အံၤဒီးနဖိဒိၣ်မုၣ်ဒီး ဟဲဃ့နကျိၣ်ဟဲဃ့နစ့န့ၣ် နကဟ့ၣ်ညါလၢအဝဲတၢ်ဘၣ်သး ဃ့တပီၢ်န့ၣ် ကဟ့ၣ်တပီၢ် ဃ့ခံပီၢ်န့ၣ် ကဟ့ၣ်ခံပီၢ် တမ့ၢ်လၢကလဲၤသူၣ်ဒီးတၢ်အိၣ်မူလၢအဂ့ၤတမံၤ လဲၤလၢတၢ်တးကျိၣ်တးစ့လၢတၢ်တဂ့ၤတဝါလၢအဘျုးတထီၣ်အသၣ်တထီၣ်ဒီး တဲအတဲကန့ၣ် နအီၣ်သ့အီၣ်မ့ၤမ့ၢ်တဝံၤအီၤဆိ ယဖိဒိၣ်မုၣ်န့ၣ် ယကစၢ်န့ၣ် ယကွၢ်ကျဲၤသ့လီၤ. ကဲဖိဒိၣ်မုၣ်အံၤ လဲၤပှ့ၤန့ၢ်သ့ဖိမ့ၤဖိ မုၢ်တဲ တဘၣ်လိၣ်ကနၣ်ဃုာ်နဖါတံၢ်ရံ ဒီးမိၢ်ဝၤခံဂၤန့ၣ် မိၢ်လံ မိၢ်လံ မိၢ်လံနီၤ. တဘျီန့ၣ် အဝၤန့ၣ် တူၢ်ဆါသးလံ တူၢ်ဆါသးန့ၣ် တၢ်တဲဝဲဒၣ်ပှၤ တဘျီတခီၣ်န့ၣ် သးအ့န့ၢ်နီၢ်ဒၣ်က့ တဲဒီးကဲဒၣ်ပှၤကညီလၢတအဲၣ်ဒိးဆိၣ် တအဲၣ်ဒိးထု တအဲၣ်ဒိးမၤဒုးမၤဒၢတၢ်ဘၣ် အိၣ်ဝဲဒ်ကျိၤဒ်ကျါန့ၣ် တဘျီန့ၣ် အိၣ်ဒီးဖဲတနံၣ်ဧါခံနံၣ်ဖဲန့ၣ် ကပှဲၤထီၣ်ဖဲန့ၣ်ခံနံၣ်န့ၣ် တၢ်တဲလၢတၢ်တတိၢ်သူၣ်ပာ်သးန့ၣ် အမါန့ၣ်မၤဝဲတၢ်တခါအံၤန့ၣ် ပှၤ လၢအဟီၣ်ခိၣ်လီၢ်လၢဖဲတကပၤန့ၣ် အကဲဒၣ်အမိၢ်ဟီၣ်ခိၣ်လီၢ်န့ၣ် အိၣ်ဖဲတက့ၢ်ဖိယံၤန့ၣ် အတဲပိာ်စၢ်န့ၣ် အကစၢ်လဲၤဖံးလဲၤမၤန့ၣ် တၢ်တဲဝဲဒၣ် နၢ်ဟူလၢပှၤဒူဖိတဝီဖိတဲပၠးယလီၤ. တၢ်တဲအီၤဖိဒိၣ်ဧၢ, ဖဲနမိၢ်ဟီၣ်ခိၣ်လီၢ်ဖဲအံၤတက့ၢ်န့ၣ် နမိၢ်န့ၣ်ဟဲပှ့ၤပာ်လၢညါန့ၣ် နကစၢ်တၢ်လီၢ်တက့ၢ်န့ၣ် နီၤဘၣ်ဒီးဖဲန့ၣ်, နီၤဘၣ်မုာ်မုာ်ဂၤတဲဝဲဘၣ်လီၤ. နဟီၣ်ခိၣ်လီၢ်တက့ၢ်န့ၣ် အအံၤဒ်မ့ၢ်ဘၣ်ဃးလၢ နမါဒုးအဟ့ၣ်လီၤဝဲဒၣ် နဖိဒိၣ်မုၣ်ဒီးနဖိဒိၣ်ခွါလံ, အဖိဒိၣ်မုၣ်ဖိဒိၣ်ခွါလံ, လၢန့ၣ်ခံဂၤန့ၣ် ဒ့ၣ်ထီၣ်ကမၣ်ယိာ်လီၤလံ. ပှၤကစၢ်သးအ့န့ၢ်ဒီးကစၢ်ဟဲက့ၤလံ, ဟဲက့ၤမၤပြီပြီပြီ ဟဲက့ၤတုၤဝဲဟံၣ်လီၤန့ၣ် တၢ်တဲအီၤ ပှၤမုၣ်ပှၢ်, ပှၤမုၣ်ပှၢ်, ဘၣ်လၢပှၤမုၣ်ပှၢ် ဒီးနဟဲက့ၤဒီးနကိးပသူနကိးပတီၤညါဘၣ်လီၤ. အယဲ ယနၢ်ဟူဘၣ်တဲ ယမိၢ်ဟီၣ်ခိၣ်လီၢ်တက့ၢ်န့ၣ် နဟ့ၣ်လီၤနဖိဒိၣ်မုၣ်နဖိဒိၣ်ခွါ, ယဟ့ၣ်လီၤဝဲယၤဘၣ်လီၤ. ဟီၣ်ခိၣ်လီၢ်တက့ၢ်ဒီး နဘၣ်သူၣ်ကိၢ်သးဂီၤမး ဘၣ်ဘၣ်န့ၣ် ဟီၣ်ခိၣ်လီၢ်အိၣ်ဒီးဒီဒူၣ်ဒီထၢညါဒီး ဟီၣ်ခိၣ်လီၢ်အိၣ်ဒီဒူၣ်ဒီထၢနာ်က့သ့ၣ်ဂ့ၤ, ဟီၣ်ခိၣ်လီၢ်တက့ၢ်န့ၣ် ယဆိကမိၣ်သး ယကဟ့ၣ်လီၤလၢယကစၢ်ဖိဒိၣ်မုၣ်ဒီး နလဲၤဟ့ၣ်လီၤနဖိဒိၣ်မုၣ်ဖိဒိၣ်ခွါလံ, နဖိဒိၣ်မုၣ်ဖိဒိၣ်ခွါ နဟ့ၣ်လီၤတက့ၢ်လၢညါဖးလဲၢ်ဒီး ဆါအီၣ်ကဒီးဝဲလၢာ်လံ နတသ့ၣ်ညါဒံးဧါ. ဟဲ နကမၤနၤနဖိဒိၣ်မုၣ်န့ၣ်, နဖိဒိၣ်မုၣ်တမ့ၢ်ဟဲကွၢ်နမဲာ်သၣ်နဘျီ ဟဲမၤစၢၤနၤတဘျီဘျီဒီး ကလိကအီတုကအီကလီၤနၤလဲၤလဲၤလီၤဒီး နကျိၣ်နစ့မ့ၢ်ဒီး နဖိဒိၣ်မုၣ်န့ၣ် တဟဲမၤစိာ်နၤဘၣ်. ယကဟ့ၣ်လီၤလၢယဖိဒိၣ်မုၣ်သ့ၣ်ဘၣ်လီၤဧါ, နတၢ်တဲအါမနုၤလီၤ. တၢ်တဲအါဒုးတၢ်တဲအီၤနီတမံၤဘၣ် တၢ်တဲအီၤပှၤမုၣ်ပှၢ်, တမံၤမံၤမ့ၢ်မ့ၢ် နကမၤတၢ်ဒီးပနီၢ်ဒီမိၢ်ဝၤဒီး ပကဘၣ်တၢၣ်ပီၣ်တၢၣ်ပီသးဒီး နမၤဖဲနတၢ်ဘၣ်သးလဲၤလဲၤဒ်သ့ဝဲလဲၣ်, တၢ်သ့ၣ်တရၢၣ်န့ၣ်ဒီး ကျိၣ်ဖိစ့ဖိသ့ၣ်တဖၣ်န့ၣ် တမ့ၢ်လၢနမၤတဂၤယံၣ်ဘၣ်. ပမၤဃုာ်ဒၣ်က့ၤလၢပကပၢၤထံကန့ၢ်ယွၤလီၤဒီး ပအိၣ်ဘီၣ်အိၣ်ညီန့ၣ် လၢပတၢ်ဂုာ်ကျဲးစၢးလီၤ တၢ်တဲအီၤ. တဘၣ်လိၣ်တဲအါတဲစှၤန့ၣ်, ဒ်သိးယတဲနၤအသိးလီၤ, ယဖိဒိၣ်မုၣ်န့ၣ် ယကဘၣ်ထီၣ်ဆိလၢကျိၣ်ထီၣ်လၢကၠိဒီးက့, တုၤလၢပသူၣ်က့သးပှၢ်ဒီး ကအံးထွဲကွၢ်ထွဲက့ၤဝဲဒၣ်ဝဲ. အဃိန့ၣ် နအိၣ်လၢယၤမ့ၢ်တမံၤ နအ့ၣ်ကၠိၣ်အံၤန့ၣ် နဖုပှၢ်တဘိအံၤ, နပီလၢယၤမ့ၢ်တမံၤယိ မၤလီၤဖးသးန့ၣ်ဝံၤလီၤတဝဲဒၣ်. နမ့ၢ်မၤလီၤဖးသးလၢယၤဒီး ခါဆူမဲာ်ညါ နဖိဒိၣ်နက့ၤကွၢ်နဖိဒိၣ်မုၣ်မဲာ်သၣ်, နမ့ၢ်လီၤဘၣ်တၢ်ကီတၢ်ခဲဒ်လဲၣ်တက့ၢ် နတဘၣ်ဟဲက့ၤကွၢ်ထီၣ်ယမဲာ်သၣ်နီတစဲးဘၣ်. နဟဲက့ၤကွၢ်ထီၣ်ယမဲာ်သၣ်ဒီး ယတကနၣ်ဃုာ်နၤလၢၤဘၣ်. မၤလီၤဖးက့ၤနသးန့ၣ် တဘျီန့ၣ် အဝၤန့ၣ်မဲာ်ထံလီၤ, မၤဒုးအဲၣ်ဒုးအဲၣ်နၤ, တၢ်မၤသိၣ်သီလဲၤလိၤ နၢ်ပူၤနၢ်တ့ၤတအိၣ်ဘၣ်. တၢ်မၤပၢၢ်တုၤလၢဃ့လီၤဖးဝဲဒၣ်ဆိဘျီဒီး အဝၤနာ်က့တၢ်ဃုထၢလိာ်လၢၤဘၣ်. တဘျီန့ၣ် ကွၢ်ထီၣ်မါမဲာ်သၣ်န့ၣ် တၢ်တဲအီၤ ပှၤမုၣ်ပှၢ်ဧၢ, တၢ်လၢပကဲထီၣ်ပှၤကညီန့ၣ် ခါခါဒ်ပသးန့ၣ်ညါပှၢ်တၢ်ဖီလံ ပှၤကညီ 30 ဘျဲၣ်လံ, ပဒံၣ်ပဖိတအိၣ်ဒ်မ့ၢ် ပဖိဒိၣ်ကၢ်လံၤဒ်ပအဲၣ်ဒ်မ့ၢ်, အဃိန့ၣ် ပကဘၣ်အဲၣ်လၢအကြၢးကြၢးလၢသနၢၣ်သနၢၣ်ယံၤလီၤ. နအဲၣ်တလၢကၠီၤကွၢ်ဒ်တသ့ဘၣ်. အဃိန့ၣ် ကြၢးလၢနကဘၣ်ပီၢ်ယၢ်လီၤသး နတၢ်သူၣ်က့ၣ်သးကါသ့ၣ်တဖၣ်န့ၣ် မၤလီၤစှၤက့ၤအီၤ. အဝဲဒၣ် နကဘၣ်အိၣ်ဒီးတၢ်ဒိကနၣ်က့ၤ, နတၢ်ကနူၤနတၢ်ကနၣ်မ့ၢ်တအိၣ်ဘၣ်န့ၣ် နမ့ၢ်ထံၣ်သ့ၣ်ဒိၣ်န့ၣ် နကဘၣ်ယၢၤဘၣ်ကွၢ်တၢ်ဟီ, သ့ၣ်ထံၣ်သ့ၣ်ဒိၣ်ထံၣ်သ့ၣ်ဒၣ်သ့ၣ်ညါဘၣ် ယဲၢ်ထီၣ်ကွံာ် ယဲၢ်ထီၣ်ကွၢ်နၢ်တပၢၢ်ဘၣ်တဲဝဲဒၣ်, နအိၣ်ဒီးယၤမ့ၢ်နမုာ် နမ့ၢ်ဘၣ်သးမၤလီၤဖးန့ၣ် မၤလီၤဖး ပှၤတဘျီန့ၣ် အဝဲန့ၣ်ဆၢတဲာ်လီၤသးတဘျီညါဒ်ကမၤလီၤဖးက့ၤသးဒီးအမၤလီၤနၤ, က့ၤထီၣ်ဝဲဟံၣ်ပူၤန့ၣ် က့ၤဟံးန့ၢ်ဝဲတၢ်ဘိၣ်တၢ်စၢၤထၢၣ်ဖိမီၤဖိန့ၣ်, ကျိၣ်ဖိစ့ဖိန့ၣ် ကစၢ်တကၠီၤဝဲနီတဘျီဘၣ်, ဟံးလီၤက့ၤအမါခဲလၢာ်လီၤ. ဘၣ်မနုၤဃိလဲၣ် ဒွးလၢအကျိၣ်အမါန့ၣ် ကျိၣ်စ့အိၣ်ဖျဲၣ်အိၣ်န့ၣ် အီၣ်မ့ၢ်တသ့အီၤန့ၣ် မုၢ်တနံၤန့ၣ် ကဘၣ်လၢာ်တၢ်တၢ်လီၤ. အဃိန့ၣ်ဒီး တက့ၤကၠီၤဝဲနီတဘျီဘၣ်ဘၣ်. တဘျီန့ၣ် ထွဲထီၣ်ခီၣ်န့ၣ် ဟဲက့ၤဟဲက့ၤန့ၣ် အမါန့ၣ် ကလၤကၠီဝဲလီၢ်ခံန့ၣ် ဝးတကျီပျုၤတကျီစၢၤ, ဝးလၢသူၣ်က့သးကါ တအဲၣ်ဒံၣ် တအဲၣ်ဖိ တအဲၣ်ဖိ တအဲၣ်မါ တအဲၣ်ဖိဒိၣ်ကၢ်လံၤသူၣ်က့သးကါ, တအံးလီၤက့ၤလၢဟံၣ်ပူၤန့ၣ် အတဃိဖိ, မၤဘိးမၤတံၢ်ယၤလၢတက့ၢ်, နကဲထီၣ်ပိာ်ခွါတၢ်ဒီး နတၢ်ဆိကမိၣ်တၢ်ဆိကမးတအိၣ်, နမါတၢ်ဘၣ်သးဒီးနမၤလၢပှဲၤတန့ၢ်, နမါတၢ်ဘၣ်သး နမါမ့ၢ်မၤဒီးနအ့ၣ်ကၠိအ့ၣ်န့ၣ်, ဟဲလီၤက့ၤတက့ၢ်နဟါ, နဟဲက့ၤဒီးလၢနခံတဘျီဒီး ယကထီၣ်တီရိၣ်ပူၤနၤန့ၣ် ပှၤတၢ်တၢ်ဖဲပှၤဒူဖိတဝီပှၤနၢ်ဟူလၢတၢ်ခိတၢ်ဃၢၤန့ၣ် ကနၣ်န့ၣ်ဂံၤဂုၤမးခိၣ်ယနၤ တၢ်မၤပှၤတလဲၤမၤစိလၢၤဘၣ်. တဘျီန့ၣ် အဝၤန့ၣ်ဟဲက့ၤ ဟဲက့ၤ ဟဲက့ၤတုၤဖဲလၢအကစၢ်ဟံၣ်ကစၢ်ဃီဖိဒိၣ်မုၣ်န့ၣ် အဖိဒိၣ်မုၣ်န့ၣ် တုၤလီၤခီဆၢအီၤမူၤနီၢ်နီၢ်. ကွၢ်တဘျီညါဒီး ဖါတံၢ်န့ၣ်ဟဲက့ၤကၠီၤဒီးတၢ်ဘိၣ်တၢ်စၢၤသံခွါသံဒိးဝဲဖါတံၢ်လီၤန့ၣ်, အဖါတံၢ်န့ၣ်တဲပၠးတၢ်ဂ့ၢ်တၢ်ကျိၤတတီၤဘၣ်တတီၤ တီၤဘၣ်တီၤန့ၣ်မဲာ်ထံလီၤ. တၢ်တဲအီၤဖါတံၢ်ဧၢ, တဘၣ်လိၣ်ဆိကမိၣ်ဆိကမးလၢၤတဂ့ၤ, တၢ်လၢပတၢ်ဟဲဝံပဟဲကၠီၤန့ၣ် ပှၤဝံန့ၢ်ဝဲတန့ၢ်ဘၣ်, ပကစၢ်ဒီးပကစၢ်ပကဘၣ်ဝံလီၤ, ပကစၢ်ဘၣ်တူၢ်လီၤ. အဃိန့ၣ်တလိၣ်ဘၣ်, နမါမ့ၢ်တသ့ၣ်ညါနဘျုးနဖှိၣ်နတၢ်အဲၣ်တၢ်ကွံအီၤန့ၣ် တဘၣ်လိၣ်သူၣ်ဆံးသးဆံးတဂ့ၤ, လၢနဖိဒိၣ်ကၢ်လံၤအိၣ်ဒံး တၢ်တဲအီၤတဘၣ်လိၣ်သူၣ်ကိၢ်သးဂီၤတဂ့ၤ. ကဲ, လၢအဝဲဒၣ်ဖိသၣ်တဂၤန့ၣ်ဒ်ခါခါဒ်ပှဲၤဒီးယဲၢ်နံၣ်လံ, ကျဲကိးမိၢ်ကျဲကိးပၢ်သ့ၣ်ညါဒီးတၢ်မူးမူးနီၢ်နီၢ်လံ. အံၤနကလဲၤကွၢ်ထွဲက့ၤဝဲ တၢ်တဲအီၤဖါတံၢ်, မ့ၢ်လဲၤကွၢ်ထွဲဒီးနအိၣ်တဂၤကဲကဲဒီး တၢ်သူၣ်ယုၢ်သူၣ်ညိကအိၣ်ဘၣ်ဖုးဒီးနၤ, နမ့ၢ်လဲၤကွၢ်ထွဲဖိသၣ်န့ၣ် ကသူၣ်ဖှံသးဖှံမး, တၢ်သူၣ်ဘၣ်ဖှီၣ်သးဘၣ်ဖှီၣ်ဒီးကသးပ့ၤနီၣ်က့ၤဝဲ. မ့ၢ်နၤနၤနီၤ, ကဲမ့ၢ်မံၤမံၤမ့ၢ်ညီန့ၣ် မၤယံာ်မၤနီၢ်သးဘၣ်တံၢ်တဲ, ပကလဲၤထီၣ်လၢသီခါဖၠါလီၤ. တဘျီန့ၣ် အဝဲသ့ၣ်တပှဲၤန့ၣ်လဲၤထီၣ်ဝဲသီခါဖၠါန့ၣ် လဲၤထီၣ် လဲၤထီၣ်လဲၤထီၣ်တုၤလၢသီခါဖၠါလီၤဒ်န့ၣ်, တၢ်ဖိသၣ်န့ၣ် တၢ်တဲ ဖုသီခါဝဲဒၣ် ထံၣ်ဒီးဝဲဒၣ်ကၠီဒူဒူဟဲက့ၤလီၤန့ၣ် တၢ်တဲအီၤတၢ်လံၤ လၢန့ၣ်တၢ်တဲအီၤနဖါတံၢ်ဟဲတုၤလံ, နဖါတံၢ်လၢကအံးထွဲကွၢ်ထွဲလၢကကွၢ်လုၢ်ဒိၣ်ထီၣ်နၤတဂၤန့ၣ် ဟဲတုၤလံ. ဖဲနီၢ်နီၢ်ဆံးခါန့ၣ် ဟ့ၣ်လီၤကျိၣ်ဟ့ၣ်လီၤစ့လၢကဘၣ်အံးထွဲကွၢ်ထွဲနၤမး, ခါခါဟဲက့ၤတဘျီညါယဆိကမိၣ်န့ၣ် ကက့ၤကွၢ်ထွဲက့ၤနၤလီၤ တၢ်တဲအီၤ. ကွၢ်ဝဲသူၣ်ခုသးခု လဲၤစံၣ်တူၢ်တူၢ်တူၢ်လဲၤစံၣ်တူၢ်န့ၣ် ဖါတံၢ်ဧၢဖါတံၢ်, လဲၤဖီၣ်ဃုာ်ထီၣ်ဝဲဖါတံၢ်န့ၣ် ပှၤဖါတံၢ်ကၠီလ့လ့မ့ၢ် ဖါတံၢ်ကၠီလ့လ့ဝဲလဲၣ်, ဖါတံၢ်အဝဲဒၣ်ကၠီဒူဒူန့ၣ်မဲာ်ထံလီၤ. မၤယံၤနၤ ပှၤတၢ်ဖိသၣ်န့ၣ်ထွါန့ၣ်မဲာ်ထံန့ၣ် တၢ်တဲအီၤဖါတံၢ်ဧၢ တဘၣ်လိၣ်သူၣ်ဘၣ်ဖှီၣ်သးဘၣ်ဖှီၣ်သူၣ်ဆံးသးဆံးတဂ့ၤ တဲဝဲဒၣ်. ပှၤလၢကျိၤလၢကျါန့ၣ် ယဲၢ်နံၣ်နာ်က့သ့ၣ်န့ၣ် တၢ်တဲလၢအကျၢဆိဆၢကျၢယံၤလီၤနၤ. တဘျီန့ၣ် ပှၤကၠီဒူဒူန့ၣ်မဲာ်ထံလီၤ လၢန့ၣ်ဂၤသူၣ်ခုသးခုန့ၣ် ကၠီဝဲဖိသၣ်လၢဟဲဝဲလၢဖုသးခီန့ၣ် ယီၢ်ပာ်ကဲဟ့ၣ်လီၤ ဘါလီၤဝဲဝံၤလီၤဒီး တၢ်ဒီးကဲဖါတံၢ်ဧၢ တဘျီညါသးကဟဲကွၢ်လုၢ်ဒိၣ်က့ၤဖိသၣ်တဂၤလီၤ သးကမၢက့ၤအိၣ်ဒီးသး တၢ်တဲအီၤ. ဒီးလိၣ်ကိးလၢဖါတံၢ်လၢဖိဒိၣ်လၢဝဲလဲၣ် တုၤလၢနက့ၤကွၢ်လုၢ်ဒိၣ်ထီၣ်ဘျီဒီး ကဲထီၣ်ဒီးနကစၢ်ဖိဒီးနကဘၣ်ကိးလၢဖိခွါလီၤ. ကဲတၢ်လံၤ တၢ်တဂၤန့ၣ် တလိၣ်ကိးလၢတံၢ်လၢၤဘၣ်နီၤ ဖုတဲ နကဘၣ်ကိးက့ၤလၢပၢ် ခီဖျိနကဘၣ်က့ၤအိၣ်ဒီးအီၤ အကက့ၤကွၢ်လုၢ်ဒိၣ်ထီၣ်နၤ တၢ်တဲအီၤ. မ့ၢ်လီၤ တဲတၢ်တဲအီၤဖုဧၢ မ့ၢ်တဘျီညါယပၢ်အိၣ်လံန့ၣ် တဲဝဲဒၣ်. သးနာ်က့သ့ၣ်ဒ်သးအဲၣ်ဒိးအိၣ်ဒီးသးပၢ်ဖးယံာ်ယဲၢ်လံ. ပှၤတဘျီန့ၣ် ဖိသၣ်န့ၣ်ဟီၣ်မးယၤသးလီၤဒီးအဝဲဟီၣ်ဝဲဒၣ်န့ၣ်, ဟီၣ်တဘျီန့ၣ်န့ၣ် ပှၤကၠီဒူဒူနာ်က့သ့ၣ်ဟီၣ်မးယံၤလီၤနၤ. ဟီၣ်န့ၣ် ကွၢ်လီၤသးခံဂၤလၢဖိသၣ်မဲာ်သၣ်န့ၣ်, နထွါန့ၢ်လီၤသးမဲာ်ထံ ယထွါန့ၢ်သးမဲာ်ထံ, တုၤလၢဝဲဟီၣ်ဝဲဒၣ်ဘျဲၣ်လီၤန့ၣ် စံးဘျုးစံးဖှိၣ်ဖုသီခါလီၤဒီး, မၤဘူၣ်မၤဘါလီၤဝဲကျိၣ်ဖိစ့ဖိဖဲန့ၣ် တနီၤဖျီန့ၣ် အဝဲခံဂၤန့ၣ်ဟဲက့ၤနၤ, ဟဲက့ၤဒီးဖိဒိၣ်မုၣ်ဒီးအဝဲဒၣ်အဖိခွါဖဲမှံစါသးတဂၤန့ၣ်ဒီး, တဘျီန့ၣ် အဖိဒိၣ်မုၣ်န့ၣ် ကွၢ်ထီၣ်န့ၣ် တၢ်တဲအီၤဖါတံၢ် တဘျီညါန့ၣ် တအိၣ်သယုၢ်သညိဘၣ်လၢၤဘၣ်, နကအိၣ်ဒီးနဖိခွါဖိတဂၤအံၤ ကွၢ်လုၢ်ဒိၣ်ထီၣ်အီၤ, သိသီလၢတၢ်အဲၣ်တၢ်ကွံလၢတၢ်သူၣ်ဆးသးဆး, ခါဆူမဲာ်ညါဒီး ကစၢ်ဖံးအီၣ်တၢ်မၤအီၣ်မ့ၢ်သ့ဆၢထီၣ်ကစၢ်ခီမ့ၢ်န့ၢ်ဒီး, ကကိးညါလီၤဖဲအကစၢ်ဂီၢ်န့ၣ် တၢ်တဲအီၤ မ့ၢ်လီၤတဲဝဲဒၣ်သးဝဲဒၣ်သးလုၢ်ဒိၣ်ထီၣ်ဖိသၣ်န့ၣ်သ့ၣ် သးတမုၢ်လၢ်လၢခါဆူမဲာ်ညါသးမ့ၢ်သးပှၢ်န့ၣ် တဘၣ်လိၣ်အံးထွဲကွၢ်ထွဲသးဘၣ်, အကစၢ်ဂီၢ်ကစၢ်ဟံၣ်ဖိဃီဖိန့ၣ် မၤဝဲမ့ၢ်န့ၢ်အီၣ်ဝဲမ့ၢ်သ့န့ၣ်ကဲလံ. တဘျီန့ၣ်ဟဲက့ၤတုၤဝဲဟံၣ်န့ၣ် ကစၢ်အိၣ်ဝဲဒၣ်တနံၤဘၣ်တနံၤ, တသီဘၣ်တသီလုၢ်ဒိၣ်ထီၣ်ဝဲအဖိခွါန့ၣ်, အဖိခွါနာ်က့သ့ၣ်တၢ်တဲဝဲဒၣ်အပၢ်န့ၣ် ဟ့ၣ်အီၤတၢ်အဲၣ်တၢ်ကွံလၢလၢပှဲၤပှဲၤ, ဟ့ၣ်အီၤတၢ်အဲၣ်တၢ်ကွံလၢလၢပှဲၤပှဲၤ တမ့ၢ်လၢလိၣ်ဘၣ်ကျိၣ်လိၣ်ဘၣ်စ့ 10 ဒီးအပၢ်ဟ့ၣ်အီၤ 10, 20 ဒီးအပၢ်ဟ့ၣ်အီၤ 20 တမ့ၢ်ဘၣ်. အပၢ်ဟ့ၣ်အီၤန့ၣ် အပၢ်တအ့ၣ်ကၠိအ့ၣ်န့ၢ်ဘၣ်. ခံမံၤတမံၤန့ၣ် ဖိသၣ်န့ၣ် အတၢ်နၢ်လိၤလီၤ. ပှၤတဘၣ်အ့ၣ်ကၠိအ့ၣ်န့ၢ်ကလး ပှၤတဘၣ်တီၢ်နီတဘျီဘျီယဲၢ်ဘၣ်. တသ့ဖဲသ့န့ၣ် မၤစၢၤဝဲအပၢ်န့ၣ် ဖဲစုထံးခီၣ်ထံး, အဝဲအိၣ် အိၣ်အိၣ်အိၣ်ပၢၢ်တုၤလၢ အဖိခွါန့ၣ် ပှဲၤထီၣ်ဝဲ 8 နံၣ်, ပှဲၤထီၣ်ဝဲ 8 နံၣ်လီၤဒီး အတၢ်ဟဲဖှီၣ်ထီၣ်သးဒီးဖးဒိၣ်လံ. တဘျီန့ၣ် မ့ၢ်ဘၣ်ဃးလၢအစံးဘှါယံၤဂ့ၢ်ကျိၤန့ၣ် တၢ်တဲမၤအီၣ်သ့အီၣ်သ့လံ, လဲၤထီၣ်လဲၤထီကျိၣ်ဖိစ့ဖိဟဲကဲဒိၣ်ထီၣ်ကဒီးလံနၤ. ပှ့ၤအါထီၣ်ကဒီးဟီၣ်ခိၣ်လီၢ်နၤ, ပှ့ၤအါထီၣ်ကဒီးဟီၣ်ခိၣ်လီၢ်န့ၣ် ငါဒီးပှၤကူပှၤကညီန့ၣ် ဘၣ်သူၣ်လီၤမ့ၢ်လါမ့ၢ်ယဲထူၣ်ဧါ မ့ၢ်သၣ်ကပၢၤသၣ် မ့ၢ်မၤအိၣ်သၣ် မ့ၢ်ကိၣ်ကံထူၣ်ဧါသ့ၣ်ညါမး, သူၣ်ဝဲဒၣ်မၤအါထီၣ်န့ၣ် အဖိခွါန့ၣ် အိၣ်ဃိးနံၣ်န့ၣ် မၤစၢၤထီၣ်လဲၤလိၤ တဘျီန့ၣ် သဲၣ်လိနဲၣ်လိဝဲလံာ်ဖိလဲၣ်ဖိ ဒ်သိးလၢလဲၤထီၣ်ဝဲမၤလိလံာ်လၢသီခါဖၠါသ့ၣ်မတၤ ဒီးသီခါန့ၣ် သဲၣ်လိဒီးလၢဖၠါတယါလၢတၢ်သူၣ်ဆးသးဆးတၢ်လၢပကဲထီၣ်ပှၤကညီအံၤန့ၣ် ပကဘၣ်သ့ၣ်ညါယဲ ပှၤဘျုးပှၤဖှိၣ် ထဲပအီၣ်ဘၣ်ပှၤမ့ၤတမီၢ်န့ၣ် ပှၤဘျုးပှၤဖှိၣ်န့ၣ် ပတဘၣ်လိၣ်သးပ့ၤနီၣ်ဘၣ်. သီခါန့ၣ် သဲၣ်လိနဲၣ်လိထီဘိ အဖိခွါနာ်က့သ့ၣ်တၢ်တဲဝဲဒၣ် ဒိကနၣ်ပုၢ်နီၢ်လၢသးပူၤလီၤနၤ. တဘျီန့ၣ် အဝဲမၤဝဲယံာ်ထီၣ်ယံာ်ထီၣ်တလါခံလါန့ၣ် ဘၣ်တနံၤန့ၣ် ကၠီဒူဒူန့ၣ် ကဘၣ်လဲၤဆါဝဲတၢ်သူတၢ်သၣ်တၢ်ဒိးတၢ်လၣ်ဒ်လ့ၣ်ဒ်တဘျုးခိၣ်ညါ ကဘၣ်လဲၤဆါဝဲလၢ အမါတဝီတဖျၢၣ်န့ၣ်နၤဧၢ, တၢ်ပှၤမၢလီၤတၢ်လၢန့ၣ်အိၣ်ဒီး ပှၤတဘျီန့ၣ် ကွဲးထီၣ်လၢကၠီဒူ ကွဲးထီၣ်လၢအဖိခွါန့ၣ် ကဲဖိခွါ, နကလဲၤပျးပၢ်ခံဂၤဘၣ်တဲ လၢတဝီဖးဒိၣ်လၢန့ၣ်တဖျၢၣ်န့ၣ် ပၢ်ကလဲၤဆါတၢ်လၢန့ၣ်, လဲၤဝဲလဲၤဝဲပၢ်တဲဝဲဒၣ် ပကဘၣ်လဲၤမၤစၢၤနၤလၢတၢ်လၢစုထံးခီၣ်ထံးဒံးဒီး ဒီဖိပၢ်ခံဂၤန့ၣ် ငါဒီးပှၤကညီဒၢးလ့ၣ်လီၤဒီး အဝဲလဲၤ လဲၤတုၤလၢအမါအဒူအတဝီဘျီန့ၣ်န့ၣ် တဲဝဲဒၣ်ပှၤလဲၤပာ်လီၤဝဲလ့ၣ်မတၤလ့ၣ်န့ၣ် ပှၤဒူဖိတဝီဖိဒီးမၢလီၤဝဲဒၣ်တၢ်ဒိးတၢ်လၣ်တၢ်သူတၢ်သၣ်န့ၣ်, ဘၣ်မနုၤဃိလဲၣ် ပှၤတမၢလီၤဝဲဒၣ်အမါအိၣ်လၢၤဘၣ်. အမါန့ၣ် တၢ်တဲဝဲဒၣ် ပှၤဒူဖိတဝီဖိန့ၣ် တအဲၣ်ဒိးကနၣ်ဃုာ်လၢၤဘၣ်မး. တဘျီန့ၣ် ပှၤတၢ်တဲဝဲဒၣ် ဆါဝဲဒၣ်ဒီဖိပၢ်ခံဂၤန့ၣ် သူၣ်ခုသးခု တပျၢ်ဖိန့ၣ် ဘၣ်လၢအမါန့ၣ် ဟဲလီၤစၢ်ဒၣ်ယလီၤ ကဟဲပှ့ၤအီၣ်ပှ့ၤအီတၢ်ယၤ. တဘျီန့ၣ် ထံၣ်ဝဲဒၣ်လၢတၢ်ဖိသၣ်တဂၤန့ၣ် အိၣ်ဒၣ်ဖဲအဝၤခီၣ်ထံးဒ်သ့ၣ်ညါဝဲဒၣ်လံ. သးဝၤဒီးကဘၣ်ကွၢ်ထွဲဖိသၣ်တဂၤလီၤ ဟဲဃီၤပြးပြးဖီလာ် ပှၤဖုပှၢ် တဘျီညါန့ၣ် ကွၢ်ထွဲလၢဖိသၣ်တဂၤမး, နီၢ်ဒိၣ်ထီၣ်ဖးဒိၣ်လံမး, မ့ၢ်ဖိသၣ်တဂၤအံၤဒီး မ့ၢ်ပျးကျဲဧါတပျးကျဲဧါ မ့ၢ်ဘၣ်ဒီးတမျၢ်ဖီဒီးသ့ၣ်ညါဘၣ်နၤဒၣ်အံၤ. အဝၤန့ၣ်ကွၢ်ထီၣ်မဲာ်သၣ်န့ၣ် တၢ်တဲအီၤ ပိာ်မုၣ်ပှၢ်ဧၢ, နတဘၣ်လိၣ်တဲသးဖိခွါယဲန့ၣ်တဂ့ၤ, တၢ်လၢဖိသၣ်န့ၣ် ကဲဒၣ်တၢ်ကံးညာ်လၢအဝၤတက့ၢ်လီၤ. နတဲသးဖိခွါယဲန့ၣ် သးဖိခွါဒီးတၢ်ဘၣ်ဒိဘၣ်ထံးအသးသူၣ်တမုာ်သးတမုာ်ဘၣ်. သူၣ်တမုာ်သးတမုာ်ယဲလီၤ, တမ့ၢ်နကစၢ်သူၣ်နကစၢ်ထံဒီး နဟးကွၢ်လုၢ်ဒီးပှၤဖိ မ့ၢ်ဘၣ်တမျၢ်ဖိမနုၤဖိနကသ့ၣ်ညါ. တိၢ်နီၣ်ဃာ်ယတၢ်ကတိၤနၤဟါ, ပတုၤလၢနဖိခွါမ့ၢ်ဒိၣ်တုာ်ခိၣ်ပှဲၤအၢ မ့ၢ်ကဲတမျၢ်ပှၤအၢပှၤသီမး ပှၤမ့ၢ်ဒွဲၣ်ဒၣ်နဟံၣ် ပှၤမ့ၢ်မၤအၢမၤနးမၤဒူမၤဒၢနၤမး နကသ့ၣ်ညါလီၤနသး. ဝဲဝဲတဲဝဲကလၤတဲဆါယၤတၢ်ဖဲန့ၣ်, ပှၤမုၢ်ဂၤတၢ်ကတီၢ်ထဲန့ၣ် ကနၣ်တကဲဒၣ်အ့ဟ့ဒၣ် တၢ်တဲအီၤဖိဒိၣ်မုၣ်, နအိၣ်ဃိဒိၣ်ဝဲဃဲး နတအါထီၣ်နကိာ်ပူၤဧါ မ့ၢ်နကိာ်ပူၤကတိၤ နကိာ်ပူၤကညးဒိၣ်မ့ၢ်ဝဲလီၤဧါ. နဝၤဒီးဟဲဆါတၢ်လၢတၢ်သူၣ်အိၣ်သးအိၣ်ဒီး, က့ၤက့ၤက့ၤ နမ့ၢ်ကနၣ်ဃုာ်အကွၢ်တၢ်မ့ၢ်မုာ်ဧါန့ၣ်က့ၤ, ဘၣ်လီၤဟဲမၤတံာ်တာ်နဝၤလၢတဂ့ၤ, နသုလီၤဖးဝံၤလံဟဲမၤတံာ်တာ်ဟဲလီၤသးယဲန့ၣ် ယကွၢ်တမုာ်ဘၣ် က့ၤက့ၤနတၢ်လီၢ်တၢ်ကျဲန့ၣ်, မ့ၢ်ဘၣ်ဃးလၢနဖိဒိၣ်မုၣ်ဖဲလီၤ အပျးကျဲမ့ၢ်ယၤ ခါခါအံၤဆါလီၤဒီးနဟီၣ်ခိၣ်လီၢ်တဘျုးက့ၤလီၤလံမး, နကျိၣ်ဖိစ့ဖိန့ၣ် ဖဲမဟါတဟါမ့ၢ်မ့ၢ်နသ့ၣ်ညါယၤ, လဲၤမၤထီၣ်ဒီးဒ့ၣ် လဲၤမၤထီၣ်ဒီးကမၣ်လံ, နက့ၤကွၢ်နမ့ၢ်တနာ်ဝဲန့ၣ် က့ၤကွၢ်. တဲကတၢၢ်လီၤန့ၣ်, ဝါ, မ့ၢ်ဘၣ်ဃးလၢကၠီဒူဒူအမါန့ၣ် ပှ့ၤဒီးတၢ်နၤ, တကၢၢ်ဒီးခံန့ၣ်က့ၤညါ, က့ၤပဒိးပဒ့ၣ်နၤဧၢ. တဘျီန့ၣ်မုၢ်ဂၤန့ၣ်ကွၢ်ဃီၤဝဲဒၣ်, အဝဲဒၣ်ကၠီဒူဒူမဲာ်သၣ်န့ၣ် တၢ်တဲအကဲဖိဒိၣ် တဘၣ်လိၣ်ဆိကမိၣ်ဆိကမးနီတမံၤလၢၤတဂ့ၤ, ခံမံၤတမံၤနလီၤဖးနမၤလီၤဖးသးဒီးအီၤန့ၣ် အဂ့ၤဖးဒိၣ်ညါ တၢ်တဲအီၤ. ခါခါအံၤနအိၣ်ဒီးနဖိခွါလၢအံးထွဲကွၢ်ထွဲလၢနဖိန့ၣ်လီၤ, မ့ၢ်ပသွံၣ်ပထံဂ့ၤ တမ့ၢ်ပသွံၣ်ပထံဘၣ်သ့ၣ်န့ၣ် ကဲဒၣ်ဟီၣ်ခိၣ်ဖိတဂၤလီၤ. အဃိန့ၣ် ပကဘၣ်အဲၣ်ပကဘၣ်ကွံလိာ်ပသး မ့ၢ်လီၤ တၢ်တဲမုၢ်ဂၤတၢ်ဘျုးလီၤ. ဘၣ်ဆၣ်သနာ်က့ဒီး သးသူၣ်ကိၢ်သးဂီၤလၢသးမါတဂၤန့ၣ်အဂီၢ်ယံၤ, သးဆၢမုၢ်လၢ်သးဃ့ထုကဖၣ်သးကမဲာ်ဒ်သိးလၢ အဝဲကသ့ၣ်ညါက့ၤ ကသ့ၣ်ညါပီၢ်ယၢ်လီၤက့ၤသး ဒီးကနၢ်ပၢၢ်က့ၤတၢ်မး, ဒ်သိးဆၢတဲာ်ဝဲကဘၣ်န့ၣ် မုၢ်ဂၤန့ၣ် တၢ်တဲအီၤ တၢ်လၢပှၤနၢ်ပူၤနၢ်တ့ၤအိၣ်န့ၣ် နကတဲဖျဲးတဲတဲန့ၣ် အနၢ်ပူၤနၢ်တ့ၤတအိၣ်ဒီး နၢ်ပူၤနၢ်တ့ၤတအိၣ်ဘၣ်လီၤ တၢ်တဲအီၤ. တုၤလၢမၤဝဲဝံၤ ဖံးတၢ်မၤတၢ်ဆါတၢ်ဝံၤလီၤဒီး ဒီဖိပၢ်ခံဂၤန့ၣ် ဟဲက့ၤဝဲန့ၣ်နၤ ဟဲက့ၤ ဟဲက့ၤ ဟဲက့ၤတုၤလၢကျဲန့ၣ် ပှၤပၢ်တၢ်တဲအီၤကွၢ်လီၤဖိခွါန့ၣ် တၢ်တဲအီၤဖိခွါဧၢ, တဘၣ်လိၣ်သူၣ်ဒိၣ်သးဖျိးဒီးမုၢ်ဂၤတဂၤန့ၣ်တဂ့ၤ တၢ်တဲအီၤ, လၢအတဲဆူးတဲဆါနၤန့ၣ်, တလိၣ်ဘၣ်ပၢ်တဲဝဲသးသူၣ်ဒိၣ်သးဖျိးဘၣ်, ကဲဝဲဒၣ်ပှၤကညီလၢအကစၢ်သူၣ်ဒိၣ်သးဖျိးန့ၣ် အကစၢ်တၢ်အိၣ်မူလီၤအကစၢ်လီၤ. ပှၤကညီလၢသူၣ်က့သးကါသူၣ်ဒိၣ်သးဖျိးယဲန့ၣ် ဒ်သိးအဝဲဒွဲၣ်ဒီးနီၢ်ကစၢ်သးဒီးမ့ၣ်အူလီၤ. ကွၢ်ဖဲကစၢ်ကျဲ ကွၢ်ဖဲကစၢ်မၤတၢ်န့ၣ် တမ့ၢ်လၢအဝဲဟဲမၤကီမၤခဲယၤဘၣ်, တၢ်ကတိၤန့ၣ်တဲဒၣ်ဝဲကွၢ်ဖဲဘၣ်သးတဲတဲန့ၣ် အပၢ်ကနၣ်ဃီၤဃဲ ပှၤနၤသးဖိခွါအိၣ်တၢ်ဃိးနံၤလီၤနၤ တၢ်ကျၢၢ်မုၢ်နီၢ်နၤ. တဘျီန့ၣ်က့ၤက့ၤတုၤလၢကစၢ်ဟံၣ်ကစၢ်ဃီန့ၣ် ကစၢ်အိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤဧၢ. ပှၤအိၣ်အိၣ်န့ၣ် ပှၤမၤသ့အီၣ်သ့ကဲဒိၣ်ကဲထီထီၣ်ကွ့ၢ်ကွ့ၢ်, တဘျီန့ၣ်ပၢၢ်တုၤလၢအဖိခွါန့ၣ်အိၣ်ဒၣ်အနံၣ်န့ၣ် သးနံၣ်န့ၣ်အိၣ်ဒၣ်အနံၣ် 20, ဝဲအိၣ်ဒၣ်နံၣ် 20 လီၤန့ၣ် တၢ်ပကတဲမး ဒိၣ်တုာ်ခိၣ်ပှဲၤလံမး ဖဲန့ၣ်ခံခဲန့ၣ်ဆၢကတီၢ်ခါ, မ့ၢ်ဘၣ်ဃးလၢအဖိခွါန့ၣ် အတၢ်မၤအိၣ်ဒီးတဂၤဒါက့နၤဧၢ, အမါနာ်က့သူၣ်ဂ့ၤသးဝါလီၤ အဖိခွါန့ၣ်န့ၢ်အမါန့ၣ်, ဝဲကစၢ်ဖံးကစၢ်မၤတၢ်လၢဃၢပူၤလၢသ့ၣ်ပူၤလၢစရီမနၤစရီပှၢ်ကွၢ်ကျဲဝံၤလီၤကၠီ မုၢ်ဘၣ်လီၤဘျီ ဟဲက့ၤလၢပၢ်န့ၣ် အၢပၢ်ဧၢပၢ် အံၤပၢ်မ့ၢ်ဘၣ်ဃးလၢနစရီဒီး ပှၢ်တၢ်တနံၣ်ညါဒီး မူခိၣ်ကလံၤသီၣ်ဂီၤဂ့ၤမး သူၣ်တၢ်ဖျးသၣ်မတၤန့ၣ် မဲထီၣ်ဖီထီၣ်သၣ်ထီၣ်ဂ့ၤမး အဃိန့ၣ် မ့ၢ်ဘၣ်ဃးလၢတၢ်ဟဲနုာ်န့ၣ် ပှၢ်တၢ်တနံၣ်ညါဒီး ဟဲနုာ်ဂ့ၤမးန့ၣ် အၢပၢ်အံၤ နကွၢ်လၢစရီလံတဝဲ ကွၢ်လဲၣ်ကွၢ်လဲၣ် တဘျီန့ၣ် အပၢ်န့ၣ်ကွၢ်လီၤဝဲဃဲဃဲဃဲအၢ မ့ၢ်နီၤယဲ ဒီးတၢ်တဲအပၢ်တဲ နတဘၣ်လိၣ်ဂုာ်ဖံးဂုာ်မၤထဲန့ၣ်တၢ်ဘၣ် နကဘၣ်ဟ့ၣ်တၢ်ဆၢကတီၢ်လၢနဟံၣ်ဖိဃီဖိယ့ၣ် တၢ်နဖံးတၢ်မၤတၢ်ဒီးမုၢ်နၤဒီးမုၢ်ဆါ နဖံးတၢ်မၤတၢ်ဆူၣ်မးတဘၢဘၢအံၤဒီး နမၤတက့ၢ်န့ၢ်ဘၣ်ဖုးနၤ ပၢ်တဲ သးမါန့ၣ်တလိၣ်ဘၣ် တၢ်တဲအီၤပၢ် နဒဲမုၣ်န့ၣ် အသူၣ်ဂ့ၤသးဝါလီၤ. နဒဲမုၣ်န့ၣ်တဲဒ်သးဒ် နဖံးတၢ်မၤတၢ်မၤမ့ၢ်သ့န့ၣ် မၤစၢၤနပၢ်တခီမုၢ်နၤတၢ်ခံးန့ၣ် ကွၢ်ဖဲနမၤမ့ၢ်ကဲန့ၣ် မၤတတ့အီၤတဲဝဲဒၣ်. ဘၣ်မနုၤဃိလဲၣ် ကွၢ်လုၢ်ဒိၣ်ထီၣ်နၤလၢနီၢ်ဆံးခါ ဒီးပၢၤထံကန့ၢ်ယွၤတမ့ၢ်လၢကစၢ်ဒံကစၢ်ဖိန့ၣ် ကွၢ်လုၢ်ဒိၣ်နၤလၢတၢ်သူၣ်အိၣ်သးအိၣ်ဒံး အဃိန့ၣ် သးမါန့ၣ်သ့ၣ်ညါဝဲဒၣ်လီၤ နဘျုးနဖှိၣ်န့ၣ် တတဲအါသးဘၣ်. ဝါ မ့ၢ်ဘၣ်ဃးအပၢ်န့ၣ်မဲာ်ထံလီၤ သးခုပှၢ်တၢၢ်န့ၣ်မဲာ်ထံလီၤနၤ. တကၠိဖိလီၤဒီး အဒဲမုၣ်န့ၣ်ကလုၢ်သီၣ်လံ. အၢပၢ်, အၢပၢ်, အၢပၢ် ယဲယဲကၠီနၤ ဖီအီၣ်တၢ်ကသူတကပၤဝံၣ်မးပၢ်တဲဝဲဒၣ် ပကအီၣ်သကိးမ့ၢ်အီၣ်သကိးထံဒ်သိး အဝဲဟဲထီၣ်တုၤဖဲဝံၤလီၤ အီ ဖျီၣ်ပာ်ဖုပှၢ် နအိၣ်ဖဲယဲဒၣ် တၢ်မၤပျၢ်လံဧါ. တၢ်မၤပျၢ်လံဧါ တၢ်မၤမ့ၢ်ပျၢ်ဒီး ပဒီဖိပၢ်သၢဂၤဒီး ပကအီၣ်သကိးမ့ၢ်အီၣ်သကိးထံတဲဝဲဒၣ်. ပှၢ်တဘျီန့ၣ် အဝဲအီၣ်သကိးမ့ၢ်အီၣ်သကိးထံန့ၣ် အီၣ်သကိးမ့ၢ်အီၣ်သကိးထံလီၤဒီး အဖိဒိၣ်မုၣ်န့ၣ်ဟဲယဲလီၤ. အဖိဒိၣ်မုၣ်န့ၣ် အဖိမုၣ်ဖိခွါအိၣ်ဒီးယဲနၤ ကိးအၢတံၢ်, မၤမနုၤလီၤ. အီၣ်မ့ၤအီထံဒီး ဖိဒီဒံၣ်ဒီဖိယဲလီၤတၢ်တဲအီၤ ကဲထီၣ်ထီၣ်ဘၣ်ပိာ် အီၣ်သကိးမ့ၢ်အီၣ်သကိးထံဒ်သိးသိးတဝဲ. တဘျီလဲၤထီၣ်န့ၣ် လဲၤထီၣ်တုၤဘျီဒီး ဝဲနၤတဘျီန့ၣ် အဖိခွါအမါန့ၣ် ကွၢ်ထီၣ်ဝဲဖျီၣ်တၢ်တဲအီၤနီၤ, အီၣ်မ့ၤအီထံ အီၣ်မ့ၤအီထံတဝဲဒၣ်, ဘူးလီၤကိာ်ပူၤ ဝဲ တဲဒၣ်အဝဲသ့ၣ်န့ၣ် အိၣ်ဝဲပှဲၤဒီးတၢ်သူၣ်ဖှံသးဖှံ, မ့မ့ၢ်ဘၣ်ဃးလၢအပၢ်ကၠီဒူဒူန့ၣ် ဆိကမိၣ်ဒၣ်ဃဲဃဲ, တုၤလၢသးသူၣ်က့သးပှၢ်တၢ်တဘျီညါန့ၣ် သးအိၣ်ဘီၣ်အိၣ်ညီဘၣ်က့ၤ သးသူၣ်ဖှံသးဖှံထီၣ်က့ၤ, တဘျီညါဒီးတၢ်လၢပှဲၤလၢသးဂီၢ်ဒီးခဲလၢာ်လံမး, တၢ်မၤလၢသးမါတဂၤဒီး မ့ၢ်တၢ်အိၣ်မူကဲလဲၣ်ကဲလီၢ်ဒီးတယာ်တဘၣ်နၤ, အဃိန့ၣ် ပမ့ၢ်က့ၤတဲဒီးလၢအမါကဒီးတကပၤန့ၣ် တၢ်တဲဝဲဒၣ်, စးထီၣ်မ့ၢ်လၢအဝဲစံၣ်လီၤက့ၤလၢဟံၣ်ပူၤဝံၤန့ၣ် ပှၤထ့အီၤတအိၣ်လၢၤဘၣ်, ကျိၣ်ဖိစ့ဖိနာ်က့သ့ၣ်န့ၣ် တဘျီန့ၣ် အဖိဒိၣ်မုၣ်န့ၣ် အဖိဒိၣ်ခွါန့ၣ် တၢ်တွဲဆါလီၤဝဲက့ၤဝဲဟီၣ်ခိၣ်လီၢ်န့ၣ် တက့လ့တက့လ့န့ၣ် တက့လ့တက့ ဆါလီၤနာ်က့သ့ၣ် တၢ်တွဲတတဲပၠးဝဲအမုၢ်ဂၤဘၣ်. အမုၢ်ဂၤနာ်က့သ့ၣ် တၢ်တဖံးတမၤတၢ်ထဲန့ၣ်တၢ်ဒွးလၢဟီၣ်ခိၣ်လီၢ်အိၣ်လံ ကျိၣ်ဖိစ့ဖိအိၣ်လံယဲန့ၣ် တၢ်ကိၢ်တၢ်ဂီၤတအိၣ်ဘၣ်မး အဖိဒိၣ်မုၣ်ဒီးဖိဒိၣ်ခွါန့ၣ် တၢ်ကျိၣ်တၢ်စ့န့ၣ် ဖၠးတန့ၢ်ဘၣ်နၤ. ကျိၣ်စ့မ့ၢ်လၢာ်န့ၣ် ဟဲက့ၤဆီကဒံ ဟဲက့ၤဆီကဒါဒီး မုၢ်ဂၤန့ၣ် ဆံးလီၤဒီးမဲာ်ထံ မၤလီၤမှဲဒီးမဲာ်သၣ်န့ၣ် တဲကဒံတဲကဒါ မုၢ်ဂၤန့ၣ် သးလီၤဟ့ၣ်ဒီးကျိၣ်ဟ့ၣ်ဒီးစ့နၤ. မၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် အကျိၣ်အစ့နာ်က့သ့ၣ် စှၤလီၤစှၤလီၤလံ ဘူးထီၣ်ဘူးလီၤလၢကလၢာ်လံနၤ. တဘျီန့ၣ် အဖိဒိၣ်မုၣ်ဒီးအဖိဒိၣ်ခွါန့ၣ် ဆါလီၤဝဲဟီၣ်ခိၣ်လီၢ်န့ၣ် တက့ၢ်ဝံၤတက့ၢ် တက့ၢ်ဝံၤတက့ၢ်န့ၣ် ဘၣ်တနံၤန့ၣ် တၢ်တဲဝဲဒၣ် အဝဲသ့ၣ်သ့ၣ်အဖိဒိၣ်မုၣ်ဒီးဖိဒိၣ်ခွါခံန့ၣ် ဆၢထၢၣ်တဲသကိးနၤဧၢ, နီၢ်ဒိၣ်ခိၣ်န့ၣ် တဲဝဲအဝၤန့ၣ် ဖဲလဲၣ်တၢ်တဲအီၤပှၤဖုဖး ဒီးနတၢ်အံၤဒီးနလဲၤဆါတၢ်ဒီး န့ၢ်ကျိၣ်န့ၢ်စ့နဟဲက့ၤဟ့ၣ်ယၤတစဲးလၢၤဧါ. နဟ့ၣ်နၤတစဲးဝဲသ့ တၢ်တဲအီၤပှၤမုၣ်ပှၢ်, တၢ်အံၤယကဘၣ်ဟးဃုညါတၢ်လိၣ်ပှၤကပှ့ၤဟီၣ်ခိၣ်လီၢ်တဂၤတမံၤညီညီယဲဘၣ်. သးဟးဃုပှၤကညီဘၣ်ဒီးသးဘၣ်န့ၢ်အါဝဲဒၣ်တဲဝဲဒၣ်. ပှၤဝဲတဲန့ၣ် အမုၢ်ဂၤန့ၣ်ဟဲနၢ်ဟူချုးနၤဧၢ, ဒီးဖဲလဲၣ်တၢ်တဲအီၤဖိဒိၣ်မုၣ်ဖိဒိၣ်ခွါ, သုဆါလီၤဟီၣ်ခိၣ်လီၢ်မနၤဟီၣ်ခိၣ်လီၢ်လဲၣ်ဟါ သုမၤမနုၤလဲၣ်. အါ တၢ်တဲအီၤမုၢ်ဂၤ လိၣ်တဲအါတဲစှၤနၤဧၢ ဖိဒိၣ်မုၣ်တဲအီၤ, ဟီၣ်ခိၣ်လီၢ်ဒီးပဆါလီၤဒီးတက့ၢ်ဒီးလီၤတဲဝဲဒၣ် ဘၣ်နီတမံၤဘၣ် နီၢ်ခိၣ်လီၢ်ဒီးအိၣ်ဒံးတဘျုးက့ညါဒီး အမုၢ်ဂၤန့ၣ် ပှၤကၠီၣ်ထံမးဧၢ, တၢ်တဲအီၤဖိဒိၣ်မုၣ်ဖိဒိၣ်ခွါဧၢ, မုၢ်ဂၤဒီးဟ့ၣ်န့ၢ်သုကျိၣ်ဟ့ၣ်န့ၢ်သုစ့တဘၣ်ဒံးအီၤ, သုမၤဒီးတၢ်တၤကျိၣ်တၤစ့တခါန့ၣ်, အံၤဒီးသုဆါလီၤဟီၣ်ခိၣ်လီၢ်မနၤလီၢ်ဒီး လၢပှဲၤက့လၢပှဲၤခီလံလီၤ. အဖိဒိၣ်မုၣ်ဒီးအဖိဒိၣ်ခွါတဲညါလိၤလိၤယဲနၤ, ဟီၣ်ခိၣ်လီၢ်ဒီးဆါလီၤတဘျုးက့လံ နွံက့ဃိးက့လံတဲဝဲ, ဟါ, နွံက့ဃိးက့လံန့ၣ် သုတတဲကျၢၤသးလၢ်, နတၢ်အံၤဒီးသုအီၣ်သးဘျုးသးဖှိၣ်ဒီးသုတသ့ၣ်ညါယဘျုးယဖှိၣ်ယဲလဲၣ်. သးဘျုးသးဖှိၣ်ဒီးသုကဘၣ်သ့ၣ်ညါယဲသ့, မၤစၢၤနသုလဲၤလိဒီးကျိၣ်ဖိစ့ဖိန့ၣ်, သုတသ့ၣ်ညါပှၤဘျုးပှၤဖှိၣ်ယဲလီၤ. အါ တၢ်တဲအီၤမုၢ်ဂၤ, နမၤဘျုးမၤဖှိၣ်ဒီးနဘၣ်လိၣ်ရီထဲန့ၣ်တၢ်ဘၣ်, လိၣ်မးတဝဲကျိၣ်ဖိစ့ဖိခါန့ၣ် ပလဲၤလိာ်ကွဲမ့ၢ်န့ၢ်ယဲန့ၣ် ပကလီၢ်က့ၤနၤကိးဘၣ်ဒဲးလီၤ. သုတဘၣ်လိၣ်လၢလီၢ်က့ၤကိးဘၣ်ဒဲးနီတစဲးတဂ့ၤ, ယဘျုးယဖှိၣ်န့ၣ် လၢညါခီၣ်ထံးခီၣ်ဘိခါသုတဲယဲလီၤဟါ, ယမ့ၢ်သူၣ်က့သးပှၢ်သုက့ၤထွဲကွၢ်ထွဲက့ၤယၤတမ့ၢ်အီၤ, ဒီးနကွၢ်နီၢ်သုမၤတၢ်သုသးအံၤမး အါ တၢ်တဲအီၤဖါတံၢ်တၢ်န့ၣ် ဖးယံာ်ကံလံလၢပနီၢ်ဆံးခါလံ ယတဲဆံးဆံးမီၢ်ယတနီၣ်လၢၤဘၣ်တဲဝဲဒၣ်, တဲအါတဲစှၤရဲ ပှၤဖုပှၢ် ပဖျိးတခီတဲဝဲ, တဲကတၢၢ်လၢန့ၣ် ဖါပျဲၢ်ကွဲသးဒီမုၢ်ဝၤခဲန့ၣ်လဲၤ ဒီးလၢတၢ်တၤကျိၣ်တၤစ့လီၢ်န့ၣ်, ဝဲနၤမုၢ်ဂၤန့ၣ် ပှၤဆ့ၣ်နီၤထၢလီၤသးန့ၣ် ပှၤတုၤတုၤဃီဒီးပညါ, အဖိဒိၣ်မုၣ်လၢတပျၢ်ကျဲဧၢ ထွံၣ်တရံးဆါဖိသ့ၣ်, သုအီၣ်ယကပၢၤထံကန့ၢ်ယွၤ သုအီၣ်စဘျုးယဖှိၣ်န့ၣ် သုတသ့ၣ်ညါစဘျုးယဖှိၣ်ဘၣ်. သုဆါလီၤဒီးယဟီၣ်ခိၣ်လီၤမနုၤလီၤ အံၤလၢာ်ဒီဒူၣ်ဒီထၢလံ ဒီးကျိၣ်ဖိစ့ဖိဒီးတအိၣ်အါအါလၢၤဘၣ်. ထွံၣ်တရံးဆါဖိ ဒီးဆိၣ်ဒီးထူပၠးဖဲန့ၣ်, ဖိဒိၣ်မုၣ်ဖိဒိၣ်ခွါဒ်တခဲဘၣ်. တဘျီန့ၣ်အတၢ်က့ၤ အဝဲမၤတဘၣ် အတၢ်လဲၤဂဲၤလိာ်ကွဲဒီးန့ၣ်, တဘျီန့ၣ်ကစၢ်ဟဲက့ၤထီၣ်လၢဟံၣ်ပူၤန့ၣ် ကွၢ်ဝဲဒၣ်အကျိၣ်ဖိစ့ဖိဒီးတအိၣ်ဝဲနီတဘၣ်ဘၣ်လၢၤဘၣ်န့ၣ်, အဖိဒိၣ်မုၣ်ဒီးအဖိဒိၣ်ခွါန့ၣ် တၢ်ဃုဝဲလၢာ်ကၠီ ခံမံၤတမံၤန့ၣ် မ့ၢ်ဘၣ်ဃးလၢတၢ်လုၢ်ဒိၣ်ပှ့ၤဒီးဝဲဟံၣ်ပူၤမနုၤလဲၣ်မနုၤလဲၣ် အိၣ်ဒံးအိၣ်ဒံးတမျိးဝဲခံမျိးဒံးက့မး ပှၤနၤ, တဘျီန့ၣ် ကစၢ်ဆိကမိၣ်တၢ်ဃဲ ဃဲဃဲ ယဝၤဒုးတဲတၢ်ဘၣ်လီၤမး, ယဖိဒိၣ်မုၣ်တဂၤဒီး ယကပှ့ၤအီၤလၢကျိၣ်လၢစ့ထဲလဲၣ်ထဲလဲၣ်န့ၣ်သ့ၣ်မတၤန့ၣ်, တလၢထီၣ်ပှဲၤထီၣ်ဘၣ်, တၢ်လၢတၢ်လိၣ်ဘၣ်ပှၤကရၤ တၢ်လိၣ်ဘၣ်နကပှ့ၤလၢကျိၣ်လၢစ့ဒီး တလၢပှဲၤလၢတၢ်ခဲလၢာ်မံၤဘၣ်, မ့ၢ်လီၤမး, တဘျီညါမၤတဘၣ်နဘျီဆိကမိၣ်ဆိကမးန့ၣ် ဒီးဆိက့ဆါဘီတအီၣ်ဘၣ်တအီဘၣ်လၢၤဘၣ်, နမၤဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပှၤတၢ်ဆိက့ဆါဘီဒီးတၢ်ညၣ်ဃိထီၣ်ယဲနၤ ဘၣ်တနၤန့ၣ် တၢ်တဲဝဲဒၣ်ကဘၣ်ဒီးလၢမူခိၣ်စူၤဒီးယဲနၤ, ဘၣ်ဒီးမူခိၣ်စူၤန့ၣ် တၢ်ဆိက့ဆါဘီန့ၣ် ဖိဒိၣ်မုၣ်ဖိဒိၣ်ခွါတၢ်တဟဲကွၢ်ဘူးကွၢ်တံၢ်အီၤက့ဘၣ်. တဘျီန့ၣ် ဘၣ်ဖဲအဝဲမံအဖၢမုၢ်န့ၣ် ပှၤဟဲထီၣ်ဃုာ်ဒီးခံဂၤနၤ, ပှၤဟဲထီၣ်ဃုာ်ဒီးခံဂၤန့ၣ် တမ့ၢ်လၢပှၤဂုၤပှၤဂၤယဲဘၣ်, ဘၣ်ဒီးဝဲဖိဒိၣ်မုၣ်ဒီးဖိဒိၣ်ခွါန့ၣ် က့ၤထီၣ်ဃုာ်ဒီးဟံၣ်ပူၤန့ၣ် သီၣ်ကျုကျုကျါကျါ အမါဒိၣ်ခိၣ်န့ၣ် တၢ်တဲအီၤဖျဲၣ် ဖီမုၢ်ပှၢ် သီၣ်ဒိၣ်ဒိၣ် သီၣ်ဖးဒိၣ်တဂ့ၤထၢ လၢန့ၣ်တၢ်သးပှၢ်ကနၢ်ဟူဒီးဒီး အဝဲတဲအီၤတၢ်သးပှၢ်နၢ်ဟူဒီးနၢ်ဟူဘၣ်လီၤ, မ့ၢ်တဲအါတဲဆါ ယကခးပာ်အုးနီၢ်ကၠိဒဲးတဲဝဲ, ပှၤဝဲတဲန့ၣ် ဘၣ်လၢအမုၢ်ဂၤန့ၣ် ဂဲၤထၢၣ်ဘၣ်ဒီးကလဲၤအီထံဧါ လဲၤဆံၣ်ဆါတကၠိကၠိယဲ, နီၢ်နီၢ်သးနၢ်ဟူလၢအဖိဒိၣ်မုၣ်ဒီးဖိဒိၣ်ခွါခံဂၤန့ၣ် အတၢ်ကတိၤတၢ်ယါန့ၣ် တၢ်တဲအီၤတရံးဆါဖိသ့ၣ်ဧၢ, သုတသ့ၣ်ညါပှၤဘျုးပှၤဖှိၣ်ဘၣ်, ဘၣ်မနုၤသုဘၣ်ကတိၤယါန့ၣ်လဲၣ်, ယအံးထွဲကွၢ်ထွဲသုဒ်သိးယဒ်ဒ်သိးယဖိတၢ်လၢ အန့ၣ်မးန့ၣ် ယဝၤန့ၣ် တဲယမးယတကနၣ်ဘၣ်, ပၢၢ်တုၤလၢယဘၣ်မၤလီၤသးဖးသးလၢယဖိဒီးယမါ ယဖိယဝၤန့ၣ်, နသုခံဂၤသုတဲသုကအံးထွဲကွၢ်ထွဲယၤ, ကဲစံၣ်လီၤက့ၤလၢဟံၣ်ပူၤန့ၣ်, စံၣ်လီၤက့ၤလၢဟံၣ်ပူၤဘၣ်, တဘျီန့ၣ် အဖိဒိၣ်မုၣ်ဖိဒိၣ်ခွါခံဂၤန့ၣ် ဟံးဝဲတၢ်လုၢ်ဒိၣ်ပှ့ၤဒိၣ်န့ၣ်ခဲလၢာ်, တၢ်တဲအီၤ ဟံးတဂ့ၤ ယတၢ်အိၣ်ဒီးပှဲၤပှဲၤနီၤ ယကျိၣ်ဖိစ့ဖိတအိၣ်လၢၤက့ဘၣ် တဲဝဲဒၣ်, တဲအါတဲဆါန့ၣ် သးပှၢ်သံန့ၣ် အိၣ်လၢသးပှၢ်လီၢ်န့ၣ် တဲကတၢၢ်န့ၣ် ဖးပျဲၢ်အမါန့ၣ် တဲဝဲဆီလီၤဃံဝဲဒၣ်အမုၢ်ဂၤန့ၣ် ပြူၤ လၢဆီလီၤဃံအမုၢ်ဂၤပြူၤန့ၣ် ဖိဒိၣ်ခွါန့ၣ် ခးပာ်အုးဒီးဖဲချၢဃံန့ၣ် ဖီ ပှၤချၢဃံက့ၤမး, တဘျီနီၢ်ဘိမါခံဂၤန့ၣ် စံၣ်လီၤန့ၣ်လွဲၢ် ပှၤနၤတဘျီန့ၣ် မ့ၢ်ဘၣ်ဃးလၢအမုၢ်ဂၤန့ၣ် ပှၤခးပၢၤဝဲမၤဒၣ်န့ၣ် အဝဲသးပ့ၤနီၣ်ဝဲသးနၤ, တချုးသးပ့ၤနီၣ်သးဝဲန့ၣ် တၢ်သီၣ်တထုးသီၣ်တထီဘျီဒီး ပှၤဒူဖိထီဖိမူခိၣ်စူၤမနၤစူၤ မတၤဒုးသီၣ်တထုးသီၣ်တထီလီၤ ပှၤဟဲန့ၣ်, ပှၤဟဲလီၤ ပှၤတထံၣ်ထွဲလၢဖိဒိၣ်မုၣ်ဖိဒိၣ်ခွါခံလၢ ပှၤထံၣ်ဝဲလၢအီၤန့ၣ် အတၢ်သးပ့ၤနီၣ်သးနၤ, တၢ်မ့ၢ်ပှၤဒူဖိတဝီဖိတအဲၣ်ဒိးမၤဃုာ်မၤတံာ်တာ်တၢ်ယံၤဘၣ်, ဘၣ်ဆၣ်သနာ်က့ဒီး ကွၢ်က့ၤဝဲတၢ်သူၣ်ကညီၤသးကညီၤယဲနၤ, တဘျီဘျီဒီးတနီၤနီၤတဲဒၣ် တၢ်လၢထံထီၣ်သ့န့ၣ်ထံလီၤသ့လီၤမၢ်, တၢ်လၢပကဲထီၣ်ပှၤကညီအံၤ ပကဲဒိၣ်ကဲထီန့ၣ်သ့ ပလီၤဖှီၣ်န့ၣ်လီၤ. ခံမံၤတမံၤန့ၣ် သးတဆိကမိၣ်နီတကဲးကဲးဘၣ်နၤ, လၢဖိဒိၣ်မုၣ်တဂၤအံၤ လၢဒိၣ်မုၢ်ပှၢ်တဂၤအံၤအဃိန့ၣ် လၢညါဘီခါလံၤလံၤဒီး ကဲထီၣ်သထ့မုၢ်ပှၢ်သထ့ပူၤပှၢ်နၤ, မၤသ့အီၣ်ညီ, ယတဆိကမိၣ်နီတကဲး အပၢၢ်တုၤလၢညါပှၢ်ဒီးကလီၤဖှီၣ်လီၤလၢအဖိဒိၣ်မုၣ်အဃိယဲ တၢ်လၢပှၤဟီၣ်ခိၣ်ဖိအံၤကဲလီၤမၢ်, တဘျီန့ၣ်ကွၢ်ထွဲဒၣ်ဘၣ်ဃးလၢ ကၠီဒူဒူအမါန့ၣ်, ပှၤဒူဖိတဝီဖိန့ၣ် တၢ်တဲဝဲဒၣ်ပှၢ်စံၣ်အီၤလဲၤအီၤမၤစၢၤအီၤမူမူနီၤ ပၢၢ်တုၤလၢမုၢ်ဝါထီၣ်မးလၢအဝဲနီၢ်သး, လၢန့ၣ်ဒီးအဝဲသးပ့ၤနီၣ်သးန့ၣ် ပှၤပျဲအီၤလၢကသ့ၣ်ကပၢ်ဝံၤလံ တုၤလၢနီၢ်သးလီၤန့ၣ် ပှၤဒူဖိတဝီဖိတဲပၠးတၢ်ဂ့ၢ်တၢ်ကျိၤလီၤန့ၣ် ကစၢ်သးပှံၢ်ထီၣ်တၢ်က့ၤ မဲာ်ဆှးလီၤကစၢ်သးက့ၤ သးအ့န့ၢ်လီၤကစၢ်သးက့ၤနၤ, တဘျီန့ၣ် တၢ်တဲအဝဲဆိကမိၣ်ဒီးပှၢ်တၢ်န့ၣ် ကိးပသူညါ ကိးပသူန့ၣ် တၢ်တဲပှၤတဘျီန့ၣ် အဝဲပျုၢ်ထီၣ်လီၤနၤ ဒ်သိးပှၤသွံၣ်တယၢလီၤန့ၣ်, က့ၤလီၤဒီးလၢဟံၣ်ပူၤန့ၣ် ဟးစံၣ်တမှံဟးစံၣ်ကၠီၤကျိၤဝဲန့ၣ် ပှၤဒူဖိတဝီဖိမၤစၢၤတသ့လၢၤဒီးနၤ, တဘျီန့ၣ်ဘၣ်ဟးဃ့အီၣ်က့ၤတၢ်လၢကျဲကပၤနၤ, ပှၤမ့ၢ်သူၣ်ကညီၤသးကညီၤဒီးပှၤပျဲအီၤ, တနီၤနီၤပှၤမ့ၢ်သးကညီၤဒီးတပျဲအီၤက့ၤဘၣ်, မ့ၢ်ဘၣ်ဃးလၢအဟံၣ်လၢအလီၢ်အိၣ်တီၢ်က့ၤတဖျၢၣ်န့ၣ် ဖိဒိၣ်မုၣ်ဖိဒိၣ်ခွါန့ၣ် ဆါလီၤက့ၤကျါတၢ်တမံၤမးတအိၣ်လၢၤဘၣ်နၤ, တဘျီန့ၣ်တၢ်ဆၢကတီၢ်န့ၣ်လဲၤတရံးအသးတနံၣ်ဘၣ်တနံၣ် တနံၣ်ဘၣ်တနံၣ်နၤ, ပမ့ၢ်တဲက့ၤလၢဖါတံၢ်ကၠီဒူဒူဒီးတကပၤန့ၣ်, တဘျီညါအဖိခွါထီၣ်ပှၢ်ယံာ်တနံၣ်ဒီးတနံၣ်လီၤန့ၣ် အဖိခွါန့ၣ်အဖိအိၣ်ဝဲတဂၤပိာ်ခွါဖိ, ခံနံၣ်ခါန့ၣ် အတၢ်ကအိၣ်ဒၣ် 5 နံၣ် 6 နံၣ်လံ. တၢ်တနံၣ်န့ၣ် တၢ်တဲဝဲဒၣ် ပှၤမၤဘူၣ်မၤဘါကဒီးတၢ်လၢအမါအဒူအတိၤလၢနၤ, ဖၠၣ်ဖးဒိၣ်လၢန့ၣ်တဖျၢၣ်န့ၣ် ပှၤအိၣ်လၢသဝီယံၤသဝီဘိ ပှၤလဲၤမၤဘူၣ်မၤဘါ ပှၤလဲၤဘါသီခါလၢန့ၣ်နၤ. ပှၤတဘျီန့ၣ် တၢ်တဲဝဲဒၣ်မ့ၢ်ဘၣ်ဃးလၢအမါန့ၣ် တချုးပျုၢ်ဘၣ်ခါန့ၣ် တၢ်တဲအကျိၣ်ဖိစ့ဖိဒီးဖိဒိၣ်မုၣ်မၤစိဂီၤတၢ်သ့ၣ်လီၤကီထွဲက့ၤဝဲက့ၤ တၢ်မၤနီၣ်ဘၣ်က့ၤလၢညါအီၤဒီးအဝၤန့ၣ် မၤဘူၣ်မၤဘါလၢသီခါဖၠၣ်န့ၣ် အဝဲလီၤကီက့ၤဝဲကျိၣ်လီၤကီက့ၤဝဲစ့သ့ၣ်ထီၣ်န့ၣ် ခီဖျိတၢ်ဆိကမိၣ်တဂ့ၤတဝါဘၣ်ဒီး အဝဲဆိကမိၣ်တၢ်ယဲ အဝဲပျုၢ်ထီၣ်လိာ်ယဲန့ၣ်နၤ. ပှၤမ့ၢ်ဘၣ်ဃးလၢအဝၤန့ၣ် ကိးထီၣ်ဒီးအဖိဒိၣ်ကၢ်လံၤဒီးအလံၤခွါတဂၤန့ၣ် ကဲဒၣ်တဲအီၤဖိခွါ, တမံၤမံၤမ့ၢ်ဒီး ပလဲၤမၤဘူၣ်လဲၤမၤဘါလၢဖၠၣ်လ့န့ၣ် တကပၤယၤ တၢ်တနံၣ်ညါဒီး ပှၤပှဲၤကံပှဲၤကီး ပှၤမၤဘူၣ်မၤဘါတၢ်မုၢ်မုၢ်နီၢ်နီၢ်လီၤ. ခါခါဒီးမ့ၢ်ဘၣ်ဃးလၢကၠီဒုဒုဒု ပှၤကညီ 50 ဘျဲၣ်ဘူးထီၣ်လၢ 60 လံ, ပကတဲမးလၢသးကွၢ်တၢ်န့ၣ်မး လီၤလၢဖုလံဒီး ခိၣ်တၢ်ဃ့ဆူၣ်ဝါဒီးဝါဒီးဒီဒိၣ်လံနၤ. ဒီးအဖိဒိၣ်မုၣ်တဖှဲး ဟံၣ်ဖိဃီဖိတဖှဲးဒီးအဖိဒိၣ်ကၢ်လံၤန့ၣ် ပျၢ်သးခံန့ၣ်လဲၤ, လဲၤ လဲၤလဲၤလဲၤတုၤဖဲတဝီပူၤန့ၣ် ကၢတ့ၢ်ဃာ်ဝဲအလ့ၣ်အကျီၢ်ဝံၤလီၤ လဲၤစါကွၢ်တၢ်ယၢ်ဟီ, ယၢ်ဟီယၢ်ဟီနၤ. တဘျီန့ၣ် အဝဲလဲၤ လဲၤလဲၤတုၤလၢ သီခါဖၠၣ်ကရၢၢ်ထံးမဲာ်ညါအိၣ်ဒီးကြဲးဖးဒိၣ်ဖဲန့ၣ်တဘ့ၣ်န့ၣ် တၢ်တဲအိၣ်ဒီးဖံသးပှၢ်ကဒီးဖဲန့ၣ်တဂၤက့နၤ. ဖံသးပှၢ်န့ၣ် အသးနံၣ်န့ၣ် တၢ်တခွ့တခွါဒီးကၠီဒူဒူန့ၣ် တၢ်မၤဒီးခိၣ်သးဃံဖုရူနၤဖုရူဘၣ်အၢဘၣ်သီ ပာ်ဖဲတၢ်မဲာ်ညါဒီးဃိးသးကုတကုဒီးသဒီစါဃ့တၢ်သိးန့ၣ် လိၤဒီးဘၣ်အၢဘၣ်သီဒီတဂၤ ကၠီသူကၠီဝါမး နကွၢ်က့ၤနတယာ်တဘၣ်လၢၤဘၣ်နၤ. တဘျီန့ၣ် ပှၤလဲၤထီၣ်တဒူၣ်ဝံၤတဒူၣ်, တဒူၣ်ဝံၤတဒူၣ်နၤ, မ့ၢ်ဘၣ်ဃးလၢကၠီဒူဒူအလံၤခွါန့ၣ် တၢ်တဲဝဲဒၣ်, ကွၢ်ဃီဖံသးပှၢ်န့ၣ် အဝဲသးကညီၤဝဲက့ၤ အစုလိၤန့ၣ် ကိၣ်ဖိနီဖိအိၣ်ယ့နၤ, တၢ်သူတၢ်သၣ်ပာ်ယ့နၤ, တဲဝဲဖုဖု, ဘၣ်လီၤတၢ်လံၤဖုတဲ, တမ့ၢ်ဘၣ်ဖုတဲ ယကွၢ်ဖံသးပှၢ်န့ၣ် လီၤသးကညီၤညါ ယကပျဲအီၣ်တၢ်အီၣ်တၢ်အီတခါအံၤမ့ၢ် နကအဲၣ်ယၤဖု ဒီးနမ့ၢ်ဘၣ်သးပျဲအီၣ် နပျဲအီၣ်မးဖုတဲ နမ့ၢ်သူၣ်အိၣ်သးအိၣ်လၢနသးအိၣ်မၤစၢၤဒီး အဂ့ၤတဆံးဘၣ် တၢ်တဲအီၤဖုတဲ, မၤဘူၣ်မၤဘါတခီ တဘၣ်တၢ်နီတမံၤဘၣ် တၢ်လၢပကဲထီၣ်ပှၤဟီၣ်ခိၣ်ဖိန့ၣ် မၤစၢၤမ့ၢ်သ့န့ၣ် မၤစၢၤတခီ တဲဝဲဒၣ်. တဘျီအလံၤခွါလဲၤဃီၤဖြီဖြီဖြီန့ၣ် ဖံဖံ, တၢ်အီၣ်တၢ်အီဖံတဲဝဲ, က့ၤန့ၣ် 5 နံၣ် 6 နံၣ်, ဝဲဖံသးပှၢ်န့ၣ် တဲဝဲဒၣ် ဘၣ်ဃးကၠီဒူဒူအမါန့ၣ် ကွၢ်ဃီၤန့ၣ် တၢ်အီၣ် တၢ်ဘျုး, တၢ်ဘျုး တၢ်ဘျုး တၢ်လံၤတၢ်ဘျုးဖးဒိၣ်ဖံတဲတၢ်ဘျုးလီၤနီၤ. အံၤဒ် တဲဘၣ်နံၤပဲပဲဟီၣ်ပဲပဲ, တဘျီညါယကျိၣ်ယစ့ဒီးလီၤမၢ်လၢာ်လံ, ယဖိဒိၣ်မုၣ်ဒီးလီၤမၢ်လံ, ဃုယစ့ကၠီၤယစ့လၢကၠီၤလံ, ဟီၣ်ပဲပဲနံၤတပဲပဲနၤ. တဘျီန့ၣ် ကၠီဒူဒူန့ၣ် ကွၢ်ဃီၤအ့ၣ် ပှၤရၤကလုၢ်လီၤဃာ်လၢသ့ၣ်ညါနၤဧၢ. တဘျီဝဲလဲၤဃီၤဖြီဖြီကွၢ်ထံကွၢ်ဆါဝဲဃဲ ဃဲဃဲန့ၣ် အဝဲဖုၣ်မၤဆၢဖုနၤ, ကွၢ်ထံတုၤလၢကွၢ်ထံကွၢ်ဆါမဲာ်သၣ်ဖျါမုၢ်မုၢ်နီၢ်နီၢ်လၢပှၤတဂၤတမ့ၢ်လၢပှၤယံၤပှၤယီၤမး, ဘၣ်ကဒီးလၢသးမါလီၤမး, ပှၤတဘျီန့ၣ် အဝဲမဲာ်ထံလီၤမးယမး, လီၤဖးဖဲလဲၣ်လီၤဖးနာ်က့ တၢ်မၤမ့ၢ်က့ၤဆိကမိၣ်က့ၤလၢညါခီၣ်ထံးခီၣ်ဘိဒီး သူၣ်ထီၣ်တၢ်အိၣ်မူဒ်သိးသိး အဲၣ်လီၤသးကွံလီၤသးမုၢ်မုၢ်နီၢ်နီၢ်လီၤ. အဃိန့ၣ်ဒီး တသးပ့ၤနီၣ်ဝဲအမါယဲၢ်ဘၣ်, ကွၢ်လီၤန့ၣ် ဒီဖိဝဲဒၣ်ဒီဖုလံၤခဲန့ၣ် ကွၢ်လီၤဝဲဃဲ ဃဲဃဲဘျီန့ၣ် ပှၤဒူဖိတဝီဖိလၢတၢ်ဘၢၣ်စၢၤန့ၣ်ကွၢ်, လၢဖါတံၢ်အမ့ၢ်ဖုဂၤအံၤ ဆၢထၢၣ်ကွၢ်တၢ်လံၤဒီး ကွၢ်တၢ်တၢ်ဖးယံာ်ဒီး ပှၤဟဲလၢကျါဖြီဖြီဖြီ တၢ်တဲအီၤဖု, မ့ၢ်ဘၣ်ဃးလၢဖံတဂၤဒီး အပျုၢ်လီၤလံ တဲဝဲဒၣ်, ခါခါန့ၣ် မၤတသ့အီၣ်တသ့လၢၤဘၣ် တဘျီတခီၣ်န့ၣ် ဟဲအိၣ်ဝဲဒၣ်ဒီးဖံသူဖံဝါလၢသီခါဖၠၣ်အံၤ ဟဲအီၣ်ဝဲဒၣ်သီခါမ့ၤဖိထံဖိ, အကစၢ်န့ၣ် တၢ်တဲမ့ၢ်ဘၣ်ဃးလၢအဖိဒိၣ်မုၣ်အဖိဒိၣ်ခွါဒီး တၢ်တပျးကျဲလၢၤဘၣ် တၢ်လံၣ်အီၤကျိၣ်စ့ဒီးဟီၣ်ခိၣ်လီၤခဲလၢာ် တၢ်မၤဒုးမၤဒၢၣ်ပျးအီၤ, အဃိန့ၣ် အဝဲဆိကမိၣ်ဆိကမးတၢ်ဒီးအခိၣ်နူာ်ဘၣ်ဒိဒီးအဝဲပျုၢ်က့ၤန့ၣ်လီၤ တၢ်တဲအီၤဖု, နသ့ၣ်ညါအီၤက့ၤအီၤ တၢ်တဲအီၤ မ့ၢ်ဖုဒုးတတဲလၢၤဘၣ် နကျဲကျးခိၣ်ကျဲကျဲ ဘျီဒုးပှၤဒူဖိတဝီဖိန့ၣ် ပှၤလဲၤတလၢက့ၤဝဲတဒူၣ်ဝံၤတဒူၣ် တဒူၣ်ဝံၤတဒူၣ်နၤ, တဘျီန့ၣ် မ့ၢ်ဘၣ်ဃးလၢအဖိဒိၣ်မုၣ်န့ၣ် ကွၢ်ထီၣ်ဝဲဖါတံၢ်န့ၣ် ဟဲဖီၣ်ဝဲဖံဘၣ်ခိၣ်ဃဲ တၢ်တဲအီၤတံၢ်, တမံၤမံၤတမံၤဘျီနမၤတသ့တဘၣ်လၢၤဘၣ် တၢ်လၢပှၤကညီပှၤဟီၣ်ခိၣ်ဖိအံၤ မၤတၢ်ဒ်န့ၣ်ဒုးတူၢ်ဘၣ်ဒ်န့ၣ်လီၤ တၢ်တဲအီၤ, တဂၤလၢတၢ်ဒဲးတိၢ်တၢ်ဒဲးဘး တၢ်ဟဲဝ့ဟဲကၠီၤဒုးမၤစၢၤလီၤသးတသ့ဘၣ် တဂၤကစၢ်ကဘၣ်တူၢ်လီၤ, မၤစၢၤမ့ၢ်သ့ဒုးမၤစၢၤသ့ဖဲကျိၣ်ဖိစ့ဖိလီၤ တၢ်တဲအီၤ, တဲကတၢၢ်လီၤန့ၣ် ကၠီဒူဒူန့ၣ် ထုးထီၣ်ဖဲလၢထၢၣ်ပူၤလၢဟဲကၠီၤကျိၣ်ဟဲကၠီၤစ့ အိၣ်သ့ၣ်တရၢၢ်န့ၣ်, ထုးထီၣ်ဝဲခဲလၢာ် ဟ့ၣ်လီၤဝဲအမါန့ၣ် ပုၢ်နၢဖဲဃီသၣ်ကုပူၤန့ၣ်, ကွၢ်ထီၣ်ဝဲအမါမဲာ်သၣ်န့ၣ် တၢ်တဲအီၤပိာ်မုၣ်ပှၢ်ဧၢ အအံၤဒုးနတၢ်ဟဲဝံဒီးနကစၢ်လီၤ မၤတသ့မၤတဘၣ်လၢၤဘၣ် တၢ်တဲအီၤ, အအံၤဒီးကျိၣ်ဖိစ့ဖိလၢန့ဆၢၣ်န့ၣ် သူအီၤမ့ၢ်သ့မ့ၢ်ဘၣ်, သးဝဲဒၣ်သးသူၣ်ကညီၤသးကညီၤနၤ သးကမၤစၢၤနၤလၢကၢ်ဃၢၤဒီးမၤစၢၤတသ့ဘၣ်, တဲမဲာ်ထံလီၤ, အမါန့ၣ်ကွၢ်ထီၣ်မဲာ်သၣ်ဖျးလံၤလံၤဖျးကၠီကၠီ အမါန့ၣ် ကွၢ်နီၣ်ဝၤတဘၣ်လၢၤဘၣ် တၢ်အပျုၢ်ထီၣ်လံဒီး အနံၣ်ယံာ်လါအါသးပှၢ်လၢကွၢ်နီၣ်သးတဘၣ်လၢၤက့ဘၣ်နၤ, မ့ၢ်အဝၤဒုးကွၢ်နီၣ်ဘၣ်, တဘျီန့ၣ် အဝဲကွၢ်မါအဝၤမဲာ်သၣ်န့ၣ် ပာ်ဝဲအဝၤဃီသၣ်ဃ့ကျၢၤ, တၢ်ဘျုးတၢ်ဘျုး, အဝၤဒီးတတဲအါတဲစဲးလၢအဝၤန့ၣ်မဲာ်ထံလီၤ, ဘျီန့ၣ်ကွဲးထီၣ်သးဖိဒိၣ်မုၣ်ဒီးအဖိခွါဒီးအဒဲမုၣ်ဒီးအလံၤခွါန့ၣ် လဲၤထီၣ်ဝဲလၢသီခါဖၠၣ်န့ၣ်, တုၤလၢဘၣ်ဝဲသီခါမၤဘူၣ်မၤဘါဝံၤလီၤန့ၣ် အဝဲဃ့အဖိဒိၣ်မုၣ်စ့လၢ ဟဲကၠီၤဘၣ်ဝဲသ့ၣ်တရၢၢ်န့ၣ် ဒီးအဖိခွါစ့န့ၣ် ဟ့ၣ်လီၤဝဲဖုသီခါန့ၣ် တဲပာ်ဖုသီခါလၢဒ်သိးလၢကမၤဘူၣ်မၤဘါ ဒ်သိးတနီၤနီၤလၢပှၤဟးဃ့အီၤဒၣ်န့ၣ် ကျိၣ်ဖိစ့ဖိသ့ၣ်တဖၣ်န့ၣ် မၤစၢၤအီၤ တၢ်တဲဖုသီခါဧၢ, မ့ၢ်ဘၣ်ဃးလၢတၢ်ကူတၢ်ကၤသ့ၣ်မတၤ တၢ်အီၣ်တၢ်အီသ့ၣ်မတၤန့ၣ် တသ့ဖဲသ့တလါတဘျီ တလါတဘျီန့ၣ် သးကဟဲမၤဘူၣ်မၤဘါတၢ်ထီဘိလီၤ တၢ်တဲအီၤ. ဘၣ်မနုၤကစၢ်ဆိကမိၣ်ဒီးလၢတကပၤဒီးမၤဝဲကဲန့ၣ် ကဲဘျုးကဲဖှိၣ်လၢအမါဂီၢ်တကပၤက့ၤ, မ့ၢ်ဟ့ၣ်အီၤလၢအမါစ့ဒီးအမါန့ၣ် အပျုၢ်န့ၣ် ဘၣ်သ့ၣ်သ့ၣ်ဒီးသူကျိၣ်သူစ့တသ့ဘၣ်. အးလီၤဝဲဖုသီခါအစုပူၤဒီး ဖုသီခါန့ၣ် အံးထွဲကွၢ်ထွဲပှၤလၢဘၣ်ကီဘၣ်ခဲသ့ၣ်တဖၣ်န့ၣ်, တဘျီန့ၣ်ကစၢ်န့ၣ် ဟဲက့ၤန့ၣ် ဟဲက့ၤဒီးဖဲကြဲးမဲာ်ညါလီၤတထံၣ်အမါလၢအမါန့ၣ် ဟးစံၣ်ဂဲၤလၢဖိသၣ်သီလၢန့ၣ် ဟးဂဲၤလိာ်ကွဲပာ်ကွံာ်, လၢဟီၣ်ဒီးယဲၢ်ဘၣ်ဘျီဒီးပှၤဖိသၣ်ဒီးမၤဒုးမၤဒၢၣ်အိၣ်က့ၤ, ဘျီဒီးပှၤဖိသၣ်ဒီး အဲၣ်အီၤဒီးအိၣ်တနီၤက့ၤယဲန့ၣ်ဒ်ဧါ. တဘျီန့ၣ် အဝဲဟဲက့ၤ ဟဲက့ၤ ဟဲက့ၤတုၤလၢကစၢ်ဟံၣ်ကစၢ်ဃီန့ၣ် ကစၢ်ဆိကမိၣ်န့ၣ် အမါဂ့ၢ်ကျိၤန့ၣ် သူၣ်တမုာ်သးတမုာ်ယံၤဘၣ်. ဘၣ်ဆၣ်မၤတဘၣ်ဘၣ်. တဘျီန့ၣ် အဝဲသ့ၣ်ဟံၣ်ဖိဃီဖိတဖုန့ၣ် တၢ်တဲဝဲအိၣ်ဝဲမုာ်ခုၣ်ခုၣ်, အိၣ်ဃုာ်ဆၢဃုာ်ထီၣ်ဒံၣ်ထီၣ်ဖိဒီးကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးတၢ်တဲလၢ တၢ်တဲဝဲဒၣ် ပှၤလၢတၢ်ဒိကနၣ်တအိၣ် တၢ်တဲတဖျၢၣ်ဒီးကတၢၢ်ဝဲဒၣ်ဖဲလီၤနၤနီၤ. မ့ၢ်ကနၣ်က့ၤထံထံဒီးဟ့ၣ်ပှၤတၢ်သိၣ်လိဒီးတစှၤယံၤဘၣ်. တၢ်လၢပကဲထီၣ်ပှၤကညီန့ၣ် ပှၤမ့ၢ်သိၣ်မ့ၢ်သီဝဲ ပကဘၣ်ဒိကနၣ် မ့ၢ်အဘၣ်တဘၣ် မ့ၢ်တဘၣ်ဘၣ်တၢၢ်က့ၤ တဘၣ်လိၣ်သူၣ်ဒိၣ်သးဖျိးရ့ လၢအဘၣ်သ့ၣ်တဖၣ်န့ၣ် ဟံးန့ၢ်က့ၤအီၤ. ခံမံၤတမံၤန့ၣ် တၢ်လၢပှၤကညီတၢ်နကနၣ်အီၣ်န့ၢ်အီၤန့ၣ် နကပှ့ၤလၢကျိၣ်လၢစ့ဒီးတသ့ယံၤဘၣ်. တၢ်လၢကျိၣ်လၢစ့ဒီး ကဲဒၣ်ဒီး မၤစၢၤနၤသ့ဒီဒူၣ်ညါ တၢ်မ့ၢ်နကသူလၢတၢ်ခဲလၢာ်ခဲဆ့ဒီး တသ့ခဲလၢာ်ယံၤဘၣ်မးဒ်ဧါ. လၢအသနၢၣ်ဒီးသနၢၣ်ယံၤလီၤ. အဃိန့ၣ် သမူသကိးတၢ်ဒွးလၢ မၤစၢၤလၢကျိၣ်လၢစ့ဒီဒူၣ်ဒီထၢ ကသ့ၣ်ညါနဘျုးနဖှိၣ် တနီၤနီၤဒီးအိၣ်တနီၤမးနီၤ. လၢတသ့ၣ်ညါဘၣ်န့ၣ် တၢ်မ့ၢ်လၢသ့ၣ်ညါဒီးအိၣ်လီၤမး တၢ်မ့ၢ်ပကတဲလၢအအၢသီသီတဲခဲလၢာ်ဒီးတဲတသ့ဘၣ်. ဒ်န့ၣ်အသိးလီၤ ဒ်သိးဝဲဒၣ်ကၠီဒူဒူဖါတံၢ် ကၠီဒူဒူအမါနကသ့ၣ်န့ၣ် ခီဖျိအဝၤန့ၣ်သိၣ်သီလဲၤလိၤ ပှၤဒူဖိတဝီဖိန့ၣ် ပှၤတဲလဲၤလိၤ နၢ်ပူၤနၢ်တ့ၢ်ခီဖျိနာ်အီၣ်ဝဲဒၣ်ပှၤကညီလၢ အဖိဒိၣ်မုၣ်တဂၤအဃိန့ၣ်ဒီး တၢ်ကဲထီၣ်သးဒီးအီၤက့လီၤနၤနီၤ. အဃိန့ၣ် တၢ်တဲတဖျၢၣ်ဒ်န့ၣ် ကနၣ်ဒီးလၢခံဒီးလီၤသးကညီၤယဲတၢ်မၤမၤတဘၣ်ဘၣ်. တၢ်တဲအိၣ်ယဲဒီးဘၣ်တဲက့လီၤနၤ ဒီပုၢ်ဒီဝဲၢ်သ့ၣ် မ့ၢ်သုကနၣ်ဒီး မ့ၢ်ဟ့ၣ်သုတၢ်သိၣ်လိသ့ဒ်လဲၣ်န့ၣ် သု comment ဖဲတၢ်ဖးလၢ်န့ၣ် အဲၣ်ဒိးထံၣ်က့ၤ. တဘျီတခီၣ်ယဲယတဲနာ်က့သ့ၣ်ဂ့ၤန့ၣ် ယတဲဝံၤတၢ်မံၤလီၤ. မ့ၢ်ယတၢ်ပဲာ်ထံနီၤဖးန့ၣ် အိၣ်ဒီးလီၤတဲာ်အိၣ်ကမၣ်အိၣ်မးဒ်ဧါ. အဃိန့ၣ် သုမ့ၢ်ပာ်ဖျါသုတၢ်ပဲာ်ထံနီၤဖး သုတၢ်ထံၣ်တၢ်သိၣ်လိဒီး ဘၣ်သ့ၣ်သ့ၣ်ဒီး ယကမၤလိဘၣ်က့ၤလၢသုအိၣ်တနီၤကသ့မးဒ်ဧါနီၤ. အဃိန့ၣ် တၢ်တဟါညါဒ်ပတၢ်ဆၢကတီၢ်ဒုးလၢာ်လံ ပကမၤပတုာ်ဆိဘၣ်ယဲပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါမူယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.